ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးအသးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲလီၤပျံၤလၢအဂၤတပိဒီး တၢ်တဲလီၤပျံၤတပိအံၤဒုနီၤ မ့ၢ်အဝဲလီၤပျံၤဧါတလီၤပျံၤဧါဒုတသ့ၣ်ညါဘၣ်နီၤ, တၢ်ဃိသတးန့ၣ်ဒီး ဃ့ဝံသးစူၤသုလီၤ မ့ၢ်တလီၤပျံၤဘၣ်ဒုန့ၣ် တၢ်ဃိသတးန့ၣ်ဒီး ပတမၤယံာ်မၤနီၢ်သးဘၣ်နီၤ ပကလဲၤဆူတၢ်တဲလီၤပျံၤန့ၣ်လီၤနီၤ. တၢ်တဲတပိအံၤနီၤ ဝဲဒၣ်န့ၣ် ဘၣ်စၢၤယုၢ်န့ၢ်ဝဲဒၣ်အမံၤလၢ တၢ်ခံတိာ်ကဲထီၣ်တဲာ်ပြဲၢ်, တၢ်ခံတိာ်ကဲထီၣ်တဲာ်ပြဲၢ်န့ၣ်လီၤနီၤ. ကဲ တၢ်လၢတၢ်ခံတိာ်ကဲထီၣ်တဲာ်ပြဲၢ်န့ၣ်နီၤ အဂ့ၢ်ကမၤသးဒ်လဲၣ်န့ၣ် ကဲ ပတမၤယံာ်မၤနီၢ်သးဘၣ်နီၤ ပကလဲၤဆူတၢ်တဲမုာ်နၢ်န့ၣ်လီၤ. ပှၤပှၤတဲဝဲဒၣ်နၤဧၢ လၢညါန့ၣ် တဝီအိၣ်ဝဲဒၣ်တဖျၢၣ်, တဝီအိၣ်ဝဲဒၣ်တဖျၢၣ်န့ၣ်နီၤ အဝဲဒၣ်အယုၢ်န့ၢ်ဝဲဒၣ်အမံၤလၢ တဝီထံခီဝါ, တဝီထံခီဝါနီၤ. တဝီထံခီဝါဒီး ဟံၣ်ခိၣ်သဲးအိၣ်ဝဲဒၣ်ဒီဒူၣ်လီၤ. မ့ၢ်ဘျီဒီး ဟံၣ်ခိၣ်ဒုးအိၣ်ဝဲဒၣ်ဒီဒူၣ် ပှဲၤတိၢ်ပှဲၤတိၢ်ဒုး ပှၤတတဲပျဲယၤက့ၢ်ဘၣ်, ပှၤလၢအဟ့ၣ်ယၤတၢ်တဲမုာ်နၢ်တဘိတဂၤအံၤ တၢ်တဲဖိတပိာ်အံၤဂၤအံၤန့ၣ် အဝဲတကိးပျဲယၤ အဝဲ အဟံၣ်နီၣ်ဂံၢ်သဲး ပှၤကညီနီၣ်ဂံၢ်ဒီးယံၢ်ဘၣ်, တၢ်ဃိသတးန့ၣ်ဒီး ယၤနာ်က့ ယကတဲဒ်သိးအဝဲတဲပျဲယၤန့ၣ်လီၤနီၤ. ပှၤအဝဲတဲဝဲတၢ်လၢတဝီထံခီဝါန့ၣ်နီၤ လၢညါခါန့ၣ်လီၤ တဲသးပှၤကညီနီၣ်ဂံၢ်ဒုးကအိၣ်စှၤလီၤ ဟံၣ်ခိၣ်ဒုးကအိၣ်ဘျုးတိၢ်ညါအံၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ဝဲဒၣ်ပှၤမိၢ်ဒၢတဂၤအဖုဖၢဆါနီၤ မ့ၢ်အအိၣ်ဖဲလဲၣ်အလဲၤဖဲလဲၣ်အက့ၤဖဲလဲၣ် ပှၤတထံၣ်သ့ၣ်ညါနီတဂၤဂၤဘၣ်. တၢ်ပိၢ်ထီၣ်တၢ် ပှၤထံၣ်ဝဲဒၣ်လၢတၢ်တဝီကတီၢ်ဒ်သိးလ့ၣ်ကျိၤအကတီၢ်ယဲန့ၣ်မ့ၢ်နီၤ အဘူးဒီးပှၤသွၣ်ခိၣ်ဖိတစဲးန့ၣ်, ဘူးဒီးပှၤသွၣ်ခိၣ်ဖိတစဲးဘျီဒီး အဘၣ်လၢအဝဲန့ၣ်အိၣ်ဖျဲၣ်လီၤအဖိဒီး ဘၣ်ဒီးအတၢ်န့ၣ်အဖိအဝၤဒီးယံၢ်ဘၣ် အဖုဖၢဆါဒီး အဝဲဟဲအိၣ်ဖျဲၣ်ထီၣ်ဝဲဒၣ်လၢပှၤသွၣ်ခိၣ်န့ၣ်နီၤ. ဖဲန့ၣ်ခါန့ၣ် ပှၤတထံၣ်ပစိၤနီတဂၤဂၤဘၣ်. ဒီးတၢ်န့ၣ်အဘူးပၠးလၢမုၢ်ဟါလီၤပၠး ပံၣ်လ့ပံၣ်လ့ပံၣ်လ့ယဲန့ၣ်ဘျီန့ၣ်ဒီး ပှၢ်တကၠိၢ်ဘျီဒီး ပှၤကွၢ်ကျီၢ်ဖိဟဲက့ၤတဂၤအံၤ မုၢ်ဃ့ၢ်လီၤပံၣ်လ့ပံၣ်လ့ ပှၤကွၢ်ကျီၢ်ဖိတဂၤန့ၣ် ဟဲက့ၤနီၣ်ထီၣ်ကျီၢ်လၢတဝီပူၤန့ၣ်နီၤ. ဟဲက့ၤနီၣ်ထီၣ်ကျီၢ်လၢတဝီပူၤဘျီဒုန့ၣ်နီၤ နၢ်ဟူဒၣ်လၢပှၤသွၣ်ခိၣ်န့ၣ် ဖိသၣ်ဟီၣ်သီၣ်ငွ့ငွ့ ငွ့ငွ့ ဟီၣ်ဟ့ ဟီၣ်ဟ့နီၤ. ဒီးဆိကမိၣ်ဝဲဒီးတၢ်အီၤဒီး အဝဲလဲၤကွၢ်ကျီၢ်ညီနုၢ်ဖဲန့ၣ်နီၤ ပှၤကွၢ်ကျီၢ်ဖိတဂၤန့ၣ် တဘၣ်တၢ်ကိးပၠးဝဲဒၣ်အမံၤက့ၢ်ဘၣ်နီၤ. ပှၤတကိးပၠးယၤအမံၤက့ၢ်ဘၣ်. တၢ်ဃိသတးန့ၣ်ဒီး ပှၤကွၢ်ကျီၢ်ဖိတဂၤန့ၣ် ဆိကမိၣ်ဝဲ မနုၤဒုးဟီၣ်သီၣ်လၢပှၤသွၣ်ခိၣ် အိၣ်ဟ့ အိၣ်ဟ့ အိၣ်ဟ့တခါလဲၣ်နီၤ. တၢ်ဃိသတးန့ၣ်ဒီး အဝဲတဲဝဲ ယဟဲကွၢ်ကျီၢ်ဖဲ ယဟးထီၣ်ဟးလီၤဝဲဒၣ်ပှၤသွၣ်ခိၣ်ကတီၢ်တလိၣ်အံၤဒီး တဘျုးဘျီလံဒီး တနၢ်ဟူတၢ်ဟီၣ်တၢ်ကိးတၢ်လီၤတၢ်ကဲနီတဘျီဘျီဒီး တၢ်ဃိသတးန့ၣ်ဒီး အဝဲဆိကမိၣ်ဝဲ တၢ်အံၤဒုးယဘၣ်လဲၤကွၢ်မ့ၢ်တဘၣ်လဲၤကွၢ်ဘၣ်လဲၣ်နၤ. ပှၢ်အဝဲဆိကမိၣ်ဆိကမိၣ်တကၠိၢ်ဘျီဒုဒီး တၢ်အလီၤဃာ်လၢဖိသၣ်ဟီၣ်သီၣ်နၤ. တၢ်ဃိသတးန့ၣ်ဒီး အဝဲနီတလၢက့ၤအကျီၢ်လၢပှၤသွၣ်ခိၣ်ဝၢ်ဃီတပၤလီၤဒီး အဝဲဟးက့ၤအီၤကဒါလၢလီၢ်ခံန့ၣ်နီၤ. ဟးက့ၤ ဟးက့ၤ ဟးက့ၤတုၤလၢလီၢ်ခံတပၤဒီး လဲၤထံၣ်ဝဲဒၣ်လၢဖိသၣ်ဟီၣ်လီၢ်န့ၣ်နီၤ. ထံၣ်ဝဲဒၣ်ဒီး တၢ်မုၢ်ပှၢ်ဖဲအအိၣ်ဖျဲၣ်လီၤအဖိတဂၤန့ၣ်အီၤဒုး တဃိးတဲဂ့ၤဒီးလၢဖိသၣ်တဂၤဒီးဟီၣ်ဒီးတၢ်သွံၣ်တၢ်သွံၣ်အဒ့အီၤဒီးတတဲာ်ဘၣ်မနုၤန့ၣ် အဝဲလဲၤဖီၣ်ထီၣ်ဝဲဘျီဒုဒီး ပှၢ်ပံပာ်တံၢ်န့ၢ်ဝဲအဒ့လီၤဒီး ကၢတံၢ်ဝဲဒၣ်အံၤနီၤ. က့ၤဖဲန့ၣ်အီၤဒီးတၢ် ပှၤကွၢ်ကျီၢ်ဝဲနာ်က့ၤ တၢ်အလီၤလ့န့ၣ် အဘံဝဲထိန့ၣ်ကိးဘံလီၤမ့ၢ်နီၤ. တၢ်ဃိသတးန့ၣ် အဝဲဃ့ၢ်လီၤဝဲဒၣ်အလီၤလ့ကိးဘံလီၤ အဝဲဘံတံၢ်န့ၢ်ဝဲဒၣ်တၢ်ဖိသၣ်တဂၤန့ၣ် အဒ့ဘျီဒုန့ၣ်ဒီး ထုးတဲာ်ဝဲဒၣ်န့ၣ်နီၤ. ထုးတဲာ်ဘျီဒီး ကွၢ်ဝဲဒၣ်ဒီး လၢအမိၢ်တဂၤဒီးသံလံ တၢ်ဘၣ်မၤကကလဲၣ်နီၤ. တၢ်တၢ်မုၢ်ပှၢ်တဂၤန့ၣ် အိၣ်ဟဲတမှံကျဲဖဲလဲၣ် ပှၤတသ့ၣ်ညါဘၣ်နီၤ. ပှၤထံၣ်တဘျီဃီလၢ အဝဲဖိသၣ်ဟီၣ်သီၣ်တဘျီဃီဒီး အမိၢ်ဒီးသံ အဖိဒီးအိၣ်ဖျဲၣ်လီၤန့ၣ် အဃိသတးန့ၣ်ဒီး အဝဲဟးက့ၤကၠီၤဝဲဒၣ်တၢ်ဖိတဂၤန့ၣ်လၢတဝီပူၤန့ၣ်လီၤနီၤ. ဟးက့ၤကၠီၤနုာ်ဝဲဒၣ်လၢတဝီပူၤနီၣ်လီၤအကျီၢ်ပူၤလီၤဒီး အဝဲဟးက့ၤတဘျီဃီလၢတဝီသးပှၢ်အအိၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ် ပှၤကွၢ်ကျီၢ်ဖိတဂၤန့ၣ် လဲၤတဲဝဲဒၣ်တဝီသးပှၢ်န့ၣ် တဝီသးပှၢ်ဧၢ, ယလဲၤကွၢ်ကျီၢ်ဖဲမုၢ်ဟါဂီၤ ယဟးက့ၤအီၤန့ၣ်မး ဖဲမုၢ်ဘၣ်လီၤအံၤ ယဟးက့ၤအီၤန့ၣ်အံၤ ယဟးလဲၤလိၤလဲၤလိၤဒီး ပှၤသွၣ်ခိၣ်တလိၣ်န့ၣ် တနၢ်ဟူတၢ်ဟီၣ်သီၣ်နီတဘျီဘျီဘၣ်နၤ. ခဲခါအံၤဒီး နၢ်ဟူလၢတၢ်ဟီၣ်သီၣ်ဘျီ ယလဲၤကွၢ်ဒီးထံၣ်ဝဲဒၣ်လၢဖိသၣ်တဂၤနီၤ မ့မ့ၢ်လၢအမိၢ်န့ၣ် လီၤဃာ်ဒ်သိးအိၣ်ဖျဲၣ်လီၤဖိသီသီလီၤ. မ့မ့ၢ်လၢအမိၢ်ဒီး ယကိးလဲၤလိၤ တကိးဆၢယၤလၢ ယမၤဟူဒီးတဟူးလၢၤ ဘၣ်ဒီးအဝဲအိၣ်ဖျဲၣ်လီၤဖိဝံၤ အဝဲသံလီၤအံၤ လၢအဖိတဂၤအံၤဟီဒုန့ၣ် အိၣ်ဖျဲၣ်လီၤဒီးအဟီၣ်သီၣ်အိၣ်ငဲအိၣ်ငဲအဃိသတးဒီး ယဟးက့ၤကၠီၤန့ၢ်အီၤလံလီၤ. ပှၢ်စးထီၣ်ဖဲန့ၣ်လီၤဒီး တဝီသးပှၢ်န့ၣ် ကိးဖှိၣ်ဝဲဒၣ်ပှၤတဝီဖိန့ၣ်နီၤ ဒိထီၣ်မိၢ်န့ၣ် ဒိထီၣ်တကျိးန့ၣ် ကျိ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  ဒိထီၣ်ကျိးန့ၣ်မ့ၢ်နီၤ ဒိထီၣ်တၢ်ကျိကျိန့ၣ် ကျိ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 ဒီး ပှၢ်ပှၤတဝီဖိသ့ၣ်တဖၣ်န့ၣ် ဟဲထီၣ်ကနၣ်ဝဲဒၣ်ဒီဒူၣ်န့ၣ် ဟဲထီၣ်အိၣ်ဖှိၣ်လီၤဒီး တဝီသးပှၢ်တဲဝဲဒၣ် ကဲကဲကဲ လၢဘၣ်အံၤနီၤ ပှၤကွၢ်ကျီၢ်ဖိတဂၤအံၤ လဲၤကွၢ်ကျီၢ်န့ၣ် ဟးက့ၤဝဲဒၣ်ဒီး ထံၣ်ဝဲဒၣ်လၢဖိသၣ်တဂၤအံၤ အိၣ်လၢပှၤသွၣ်ခိၣ်န့ၣ် အမိၢ်အိၣ်ဖျဲၣ်လီၤအသီသီလီၤ. မ့မ့ၢ်လၢအမိၢ်ဒုးကိးတဟူလၢၤဘၣ်နီၤ အမိၢ်န့ၣ်သံလံ တၢ်ဃိသတးန့ၣ်ဒီး ကဲ တမံၤဂ့ၤတမံၤဂ့ၤ ကၠီၤထီၣ်ဝဲဒၣ်ပိာ်တူပိာ်ပျၢ်ဒီး ပကလဲၤထီၣ်ဒီတဝီဒီး ပကလဲၤခူၣ်လီၤအံၤဝဲဒၣ်ပှၤသံကၠိၣ်တကၠိၣ်န့ၣ်ယါ တၢ်ဃိသတးန့ၣ်ဒီး စးထီၣ်ဖဲန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် လဲၤထီၣ်ဝဲဒၣ်ဒီဒူၣ် ဒီးမုၢ်ဃ့ၢ်လီၤလံဘျီဒီး လဲၤကၠီၤဒီးအိၣ်ဆီဒၢတနီၤ လဲၤကၠီၤလၢအိၣ်ဆီဒၢ လဲၤကၠီၤဒီးစိတနီၤဒီး လဲၤကၠီၤဒီးစိနီၤ တၢ်လၢစိန့ၣ် ပှၤကျီဝဲဒၣ်ဝၣ်လၢအဃ့တက့တက့ ပှၤကဒိၣ်ထီၣ်တံၢ်ဝဲဒၣ် ပှၤဒွဲၣ်ထီၣ်ဒွဲၣ်ထီၣ် ပှၤလဲၤဝဲဒၣ်န့ၣ်နီၤ. ပှၤလဲၤတုၤလၢပှၤသွၣ်ခိၣ်လီၤဒီးထံၣ်ဝဲဒၣ်ဒ်သိး ပှၤကွၢ်ကျီၢ်ဖိတဂၤန့ၣ် တဲဝဲဒၣ်န့ၣ် အဝဲသ့ၣ်ထံၣ်ဝဲဒၣ်န့ၣ်လီၤနီၤ. ပှၤထံၣ်ဝဲဒၣ်ယဲလီၤဒီးမၤတဘၣ်ဘၣ် နမ့ၢ်အိၣ်ဟဲဖဲလဲၣ်မနုၤဒုးဟဲဖဲလဲၣ် အတၢ်ဂီၤတၢ်ဖီၣ်လၢတအိၣ်နီတမံၤ အလဲၤလဲၣ်အီၤဒီးတအိၣ်နီတမံၤ မ့ၢ်အိၣ်ဟဲဖဲလဲၣ်လဲၤဖဲလဲၣ်တဝီဖဲလဲၣ် ပှၤတသ့ၣ်ညါ. အဃိသတးန့ၣ်ဒီးပှၤ အဃိသတးန့ၣ် ပှၤပှၤပာ်ဝဲဒၣ် တၢ်ပူၤတဆူမး ပှၤဖျးလီၤတၢ်ပူၤတဆူမးနီၤ. ပှၤဖျးလီၤတၢ်ပူၤတဆူကဘၣ်ဒ်သိးလွံၢ်ပျၢ်တထါ ဒ်သိးပညီနုၢ်အသိးန့ၣ်နီၤ. ဒ်သိးပသ့ၣ်ညါညီနုၢ်အသိး ပှၤသံတဂၤန့ၣ် ပှၤဘၣ်ကူၣ်လီၤဝဲလွံၢ်ပျၢ်တထါဒီး ပှၤကူၣ်လီၤဝဲလီၤဒီး ပှၤမၤဂ့ၤမၤဝါ ပှၤဘိၣ်ထီၣ်ဘံထီၣ်လၢချီၣ်ထူပူၤလီၤဒီး ပှၤပာ်လီၤဝဲဒၣ်ဖဲတၢ်ပူၤတဆူဖဲ ပှၤကူၣ်လီၤဖဲပှၤသွၣ်ခိၣ်န့ၣ်ဃဲနီၤ. အဃိသတးန့ၣ်ဒီး စးထီၣ်ဖဲန့ၣ်ဘျီဒီး ပှၤဟးက့ၤတုၤလၢတဝီပူၤလၢာ်ကၠီပျီဒီး ပှၤတၢၣ်ပီၣ်တၢၣ်ပီဝဲဒၣ်သးလၢာ်ကၠီပျီန့ၣ်နီၤ. ပှၤတဝီဖျၢၣ်နာ်က့ တၢ်ဒုၣ်တၢ်ထူအိၣ်က့ၢ်လီၤ လၢကျိာ်န့ၣ်တစဲးတမှဲၤ. ဒ်သိးဖိသၣ်တဂၤ အိၣ်ဖျဲၣ်လၢပှၤသွၣ်ခိၣ်ဒီးတသ့ၣ်ညါအိၣ်အထူအထံးအဘူးအတံၢ်အဆွေမျိုးနီတဂၤဂၤဘၣ်ဒီး ပမ့ၢ်ကွၢ်ဖိဒီး ပကွၢ်ဖိကဘူးက့ၢ်ဧါ မ့ၢ်ဘၣ်ဒီးပှၤဂ့ၤပှၤဝါအဖိဧါ ပှၤအၢပှၤသီအဖိဧါ ပတသ့ၣ်ညါဘၣ်. တၢ်အဃိသတးန့ၣ်ဒီး တဝီသးပှၢ်တဲဝဲဒၣ် ကဲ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  မ့ၢ်ကဲန့ၣ်လၢဘၣ်အံၤ ကဲ ဖိသၣ်တဂၤအံၤဒုး ခဲခါအံၤ ဒ်သိးပသ့ၣ်ညါအသိးလီၤ အမိၢ်အပၢ်လၢပတသ့ၣ်ညါဘၣ်. မတၤတဂၤကကွၢ်ဖိဝဲဒၣ်လဲၣ်နီၤ. ပှၤဝဲတဂၤမးကွၢ်ဖိတဘူၣ်ဘၣ်နၤဧၢ ဘၣ်န့ၣ် အိၣ်တစ့ဖိဘျီဒုန့ၣ်နီၤ ပှၤတဝီသးပှၢ်တဲဝဲ ဖိသၣ်တဂၤအံၤ သုကွၢ်ဖိမ့ၢ်တဘူၣ်ဘၣ်ဒီး ပကဘၣ်လဲၤဆှၢလၢသီခါဖၠးလီၤနၤ. ပမ့ၢ်တလဲၤဆှၢလၢသီခါဖၠးဘၣ်ဒီး ပှၤတဂၤမးတကွၢ်ဘၣ်. တၢ်အဃိသတးန့ၣ်ဒီး ကဲ ဝဲဒၣ်ယဲဒၣ်ယကဲတဝီသးပှၢ်နာ်က့ ယတဝံၤခဲလၢာ်ဘၣ်နီၤ. ဖုသီခါ သီခါဖးဒိၣ်မ့ၢ်တဲလၢဝံၤမးဒီး ပကဘၣ်ဝံၤလီၤ. တၢ်အဃိသတးန့ၣ်ဒီး ပှၤလဲၤထီၣ်ကၠီၤဒီးလၢသီခါဖၠးန့ၣ် ပှၤလဲၤထီၣ်ဝဲဒၣ်ဒီဒူၣ်ဒီထၢန့ၣ် ဒီးပှၤတဝီဖိသ့ၣ်တဖၣ်န့ၣ် လဲၤတုၤလၢသီခါဖၠးလီၤဒီး ဘါလီၤဝဲဒၣ်သီခါကျီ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  ဘါလီၤဝဲဒၣ်သီခါဝံၤလၢာ်ကၠီပျီဒီး သီခါတဲဒီး သုဟဲမးလၢကအိၣ်ဒီးဒီဒူၣ်ဒီထၢဘၣ်ဒီးမနုၤဒုလဲၣ် တကးမၤကံတကးမုၣ်ခွါသ့ၣ် တမ့ၢ်ဘၣ် ဖုသီခါဧၢ လၢဘၣ်အံၤ တၢ်တဟါညါအံၤဒီး ပှၤကွၢ်ကျီၢ်ဖိတဂၤအံၤ လဲၤကွၢ်ကျီၢ်ဒီးဟးက့ၤကိးနံၤကိးနံၤအံၤ တနၢ်ဟူတၢ်ဟီၣ်တၢ်သဲတၢ်သီၣ်တၢ်သဲနီတမံၤဘၣ်လၢပှၤသွၣ်ခိၣ်န့ၣ် တၢ်တနံၤညါအံၤဒီး ဟးက့ၤဒီးထံၣ်ဝဲဒၣ်နၢ်ဟူဝဲဒၣ်လၢ တၢ်ဟီၣ်သီၣ်တခါဒီး ကွၢ်ဝဲဒၣ်ဒီး လဲၤထီၣ်ကွၢ်ဝဲဒၣ်န့ၣ် လဲၤထီၣ်ကွၢ်ဘျီဒီး ဘၣ်ဝဲဒၣ်လၢ ပှၤမုၣ်ပှၢ်တဂၤဒီး အိၣ်ဖျဲၣ်လီၤအဖိဝံၤဒီး အကစၢ်အီၤဒီးသံအဃိသတးန့ၣ်ဒီး အံၤဖိသၣ်တဂၤ ပှၤဟးက့ၤကၠီၤလၢတဝီပူၤလီၤနီၤ. မ့ၢ်မတၤတဂၤကကွၢ်ထွဲ မတၤတဂၤကကွၢ်ထွဲ ပှၤကွၢ်ထွဲတဘူၣ်နီတဂၤဂၤဘၣ်ဒီး တၢ်ဃိသတးန့ၣ်ဒီး ကစၢ်ပျဲၢ်ကစၢ်မုၣ်ကစၢ်ခွါသ့ၣ်တဖၣ်အံၤဒီး ပဟဲထီၣ်ဝဲဒၣ်လၢဖုသီခါအအိၣ်ဒီး ဒ်သိးဖုသီခါကဆၢတဲာ်ဝဲဒၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး ပှၤကၢတဲာ်တဂၤတဂၤတဂၤတဘၣ်ဘၣ်ဘျီဒီး ဖုသီခါတဲဝဲဒၣ် သုမ့ၢ်တကွၢ်ဖိဘၣ်ဆိ ဖိသၣ်တဂၤအံၤပာ်တီၢ်ဖဲဖၠၣ်အံၤ ဖုသီခါကကွၢ်ဒိၣ်ထီၣ်ဒၣ်ဝဲနီၤ. ဖၠၣ်န့ၣ် ဖုသီခါဖၠၣ်ဒီးအိၣ်ဝဲဒၣ်ဒီးတဝီဖၠၣ်သးပှၢ်ဖးဒိၣ်တဂၤအံၤ ကပံာ်အမီနီၤ တဝီဖၠၣ်သးပှၢ်ဖးဒိၣ်တဂၤအံၤ. တၢ်ဃိသတးန့ၣ်ဒီး ကဲ ဖုသီခါတဲဝဲဒၣ်တဝီဖၠၣ်ဧၢ နဲဒၣ်န့ၣ် နအိၣ်တဂၤလီၤ. တၢ်ဃိသတးန့ၣ်ဒီး ခဲခါဒုးကမၤအါထီၣ်န့ၢ်နတကိးဖိတဂၤယါနီၤ. တမံၤဂ့ၤတမံၤဂ့ၤကွၢ်ဒိၣ်ထီၣ် အဝဲဒၣ်မ့ၢ်န့ၢ်ဃုထံဒီးဒုးအီၣ်ဃုထံ, မ့ၢ်န့ၢ်ကျီနုၢ်ထံဒီးဒုးအီၣ်ကျီနုၢ်ထံ, မ့ၢ်န့ၢ်မဲာ်တဲးလဲးနုၢ်ထံဒီးဒုးအီၣ်မဲာ်တဲးလဲးနုၢ်ထံဧါနီၤ. တၢ်ဃိသတးန့ၣ်ဒီး စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ အဝဲဒၣ်ဖုသီခါန့ၣ် ဟံးဝဲဒၣ်မူဒါလၢကွၢ်ထွဲဝဲဒၣ်တၢ်ဖိသၣ်ဖဲအိၣ်ဖျဲၣ်အီၤသီသီတဂၤန့ၣ်လီၤနီၤ. ပှ့ၤဒီးဖဲန့ၣ်တစ့ဖိဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ခုလီၤဝဲဒၣ်န့ၣ်နီၤ တဘၣ်စိာ်တဘၣ်ပ့ၤပိာ်နီတလိၣ်လိၣ်လၢၤဘၣ်. အဃိသတးန့ၣ်ဒီး ဖုသီခါကွၢ်ဒိၣ်ထီၣ်တနံၤနံၤ တနံၤနံၤ တနွံနွံဝံၤတနွံနွံ တလါလါဝံၤတလါလါ တနံၣ်နံၣ်ဝံၤတနံၣ်နံၣ် တုၤလၢအဝဲပှဲၤထီၣ်တနံၣ်ဘျဲၣ်ဘျဲၣ် အဝဲဟးသ့တီၤကျဲၤတီၤကျဲၤဘျီန့ၣ်နီၤ ဖုသီခါဒီးတဝီဖၠၣ်ကပံာ် တဝီဖၠၣ်သးပှၢ်တဂၤန့ၣ်တဲဝဲဒၣ် တၢ်ဖိသၣ်တဂၤအံၤ စးထီၣ်လၢဟဲအိၣ်လၢပၢၤအံၤနီၤ ဝဲဒၣ်ပတကိးဘၣ်န့ၢ်အမံၤနီတကဲးကဲးဒံးဘၣ်. တၢ်ဃိသတးန့ၣ်ဒီး ဘၣ်ကိးန့ၢ်အမံၤဒ်လဲၣ်နီၤ. တယၤတဘၣ်ဘၣ် ခံဂၤန့ၣ် အဃိသတးန့ၣ် အိၣ်ဖျဲၣ်မုၢ်နံၤမုၢ်သီဒီး မနုၤဒုမုၢ်နံၤဝဲသ့ၣ်တဒွးနီၣ်ဘၣ်အဃိသတးန့ၣ်ဒီး ဖုသီခါဆိကမိၣ်ဆိကမိၣ်ဆိကမိၣ်ဘျီဒီး ဖုသီခါန့ၣ်ယုၢ်န့ၢ်ဝဲဒၣ်တၢ်ဖိသၣ်တဂၤန့ၣ်အမံၤလၢ တၢ်ခံတိၤန့ၣ်လီၤနီၤ. တၢ်ခံတိၤန့ၣ် အခီပညီကလဲၣ်န့ၣ် ခုၣ်ဂ့ၤမး ယကတဲပၠးသုမီၤနီၤ. အဃိသတးန့ၣ်ဒီး ဖုသီခါန့ၣ်ယုၢ်ဝဲဒၣ်အမံၤလၢ တၢ်ခံတိၤဘျီဒုန့ၣ်ဒီး စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ တၢ်ဖိသၣ်တဂၤန့ၣ် ကဲထီၣ်ဝဲဒၣ်လၢတၢ်ခံတိၤန့ၣ်လီၤနီၤ. ပှၤတဝီဖၠၣ်သးပှၢ်တဂၤန့ၣ်နာ်က့ ကဲအီၣ်ဒၣ်အံၤလီၤ တၢ်ခံတိၤဒီးတၢ်ခံတိၤယါ အဃိသတးန့ၣ်ဒီး ကိးဝဲဒၣ်လၢတၢ်ခံတိၤတုၤလၢမုၢ်မဆါတနံၤညါလီၤနီၤ. ပှၤဝဲဒိၣ်ထီၣ်ဒိၣ်ထီၣ်ဒိၣ်ထီၣ်န့ၣ်နီၤ အဝဲဒၣ် ဘၣ်တုၤလၢအဝဲဒိၣ်ထီၣ်န့ၢ်ဝဲဒၣ် 5 နံၣ် 6 နံၣ်ဘျီန့ၣ်နီၤ ပှၤဖုသီခါဒီးတဝီဖၠၣ်သးပှၢ်ခံဂၤန့ၣ် မၤလိအီၤလံာ်က့လီၤ. မၤလိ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 အီၤလံာ်ဖးယံာ်လီၤဒီး အဝဲသ့ၣ်သ့ထီၣ်ဝဲဒၣ်အံၤ တုၤလၢဝဲအိၣ်ဝဲဒၣ် 6 နံၣ် 7 နံၣ်ဘျီဒုန့ၣ်ဒီး ပှၤဟးသ့တဲဒၣ်သ့မိၢ်မိၢ်နီၢ်နီၢ်ဝဲဒၣ်န့ၣ် စးထီၣ်ဖဲန့ၣ်န့ၣ်နီၤ အဝဲဒၣ်တဝီဖၠၣ်သးပှၢ်တဂၤန့ၣ် တဘၣ်ဖံးဘၣ်မၤနီတမံၤလၢၤဘၣ် စးထီၣ်ဖဲတၢ်ခံတိၤနီၢ်ဒိၣ်ထီၣ်န့ၣ် တၢ်မ့ၢ်လိၣ်လဲၤဟံးစိလၢတဝီပူၤန့ၣ် တၢ်ခံတိၤလဲၤ, မ့ၢ်ဘၣ်လဲၤကိးဝဲလၢတဝီပူၤန့ၣ် တၢ်ခံတိၤလဲၤလီၤ. တၢ်လၢတၢ်ခံတိၤန့ၣ်ဒၣ် အဝဲအခိၣ်နူာ်န့ၣ် အဝဲဒၣ်မၤအသး တဘၣ်ဂီၢ်ကိးထံၣ်ဒီးယံၤဘၣ် တဲဒၣ်ဖိစၢ် တမ့ၢ်အပျုၢ်ဘၣ် တမ့ၢ်အတပျုၢ်ဘၣ်တမ့ၢ်ဘၣ်. တၢ်မဟီဒ်န့ၣ်နီၤ သီခါမ့ၢ်မၢအီၤတမံၤန့ၣ် အဝဲလဲၤတမံၤ, သီခါမ့ၢ်မၢတမံၤန့ၣ် အဝဲလဲၤတမံၤကဲန့ၣ်လီၤ. အဃိသတးန့ၣ်ဒီး စးထီၣ်ဖဲအဝဲအိၣ်ဝဲဒၣ် 7 နံၣ်န့ၣ်နီၤ သီခါမၢလီၤဝဲဒၣ်အီၤလဲၤလၢတဝီပူၤန့ၣ် လဲၤကိးဝဲဒၣ်ကၠီၤထံခုၣ်န့ၣ်နီၤ. မ့ၢ်လဲၤကိးကၠီၤထံခုၣ်ဒီး ကၠီၤထံခုၣ် ယမ့ၢ်ကၠီၤထံခုၣ်အီၤဖဲလဲၣ်တဂၤ ဖဲလဲၣ်တဂၤ တဲတဲပၠးဝဲယၤဒီး အဃိသတးန့ၣ်ဒီး တၢ်ခံတိာ်န့ၣ်စံၣ်လီၤလၢတဝီပူၤဘျီဒီး ဟးဝဲ ဟးဃုကိးဝဲဒၣ်ပှၤညီမံၤလၢတၢ်ခံ မ့ၢ်ဝဲလဲၣ် ကၠီၤထံခုၣ်န့ၣ် ကိးဝဲဒၣ်ကိးဂၤဒဲး, ကိးဝဲဒၣ်ကိးဂၤဒဲးဘျီဒီး တၢ်အဲၣ်ဝဲဒၣ်သီခါမ့ၢ်သုလဲၤလၢအအိၣ် လဲၤလီၤလၢ တၢ်တဝီဖျၢၣ်န့ၣ်ပူၤန့ၣ် ပှၤမံၤလၢကၠီၤထံခုၣ်အီၤအိၣ်ဝဲဒၣ်သၢဂၤယဲနီၤ, ကဲဝဲဒၣ် တထံဖုပှၢ်တဂၤ မ့မ့ၢ်ဝံၤလီၤဒီး အဝဲ ဖုသးပှၢ်လၢအဝဲဒၣ်ဒ်သိးအူတၢ်လိၣ်တၢ်သ့ဘၣ်တဂၤ မ့မ့ၢ်ဝံၤလီၤဒီး လၢအဝဲတဂၤဒီးဘၣ်ပၠးလၢ အဝဲစံာ်ကစၢ် ကျီၢ်ကစၢ် အိၣ်ဒီးတၢ်ဖိတၢ်ပိာ်တၢ်လီၢ်ဒီဒူၣ်ယဲန့ၣ်တဂၤ, တၢ်အဃိသတးန့ၣ်ဒီး တကၠိဘျီဒီး ပှၤဟဲဝဲဒၣ်လၢသီခါဖၠၣ်သၢဂၤန့ၣ်နီၤ, ပှၤဟဲလၢသီခါဖၠၣ်ဘျီဒီး ဘၣ်လီၤသီခါဘျီဒီး သီခါ အဝဲဒၣ်ပှၤမံၤလၢဖါတံၢ်ကၠီၤထံခုၣ်တကျါန့ၣ် ကွၢ်ထီၣ်ဝဲဒၣ်ဖုသီခါမ့ၢ်န့ၣ်, ကဲ ဖုသီခါဧၢနီၤ လၢန့ၣ်အဝဲဒၣ် တၢ်ခံတိာ်လဲၤကိးဝဲဒၣ်ကစၢ်ပျဲၢ်သ့ၣ်တဖၣ်အဃိသတးန့ၣ်ဒီး ကစၢ်ပျဲၢ်ဟဲထီၣ်န့ၣ်လီၤနီၤ ဖဲန့ၣ်အခါန့ၣ်နီၤ ဖုသီခါကွၢ်ဝဲဒၣ်န့ၣ် တၢ်မ့ၢ်ဝဲဒၣ်လၢ ကၠီၤထံခုၣ်လၢ ဖါတံၢ်ကၠီၤထံခုၣ်လၢအဝဲဒၣ်အသီခါလိၣ်ဘၣ်ဝဲတဂၤန့ၣ်လီၤ. တၢ်အဃိသတးန့ၣ် ပှၤကိးဝဲဒၣ် တၢ်ခံတိာ်, တၢ်ခံတိာ်, အဃိသတးန့ၣ် ပှၤတၢ်ခံတိာ်ဟဲအီၤလၢဖုသီခါမဲာ်ညါဒီး ဘၣ်လီၤ နကိးကစၢ်ပျဲၢ်ဘၣ်မနုၤလဲၣ် ဖုသီခါ နတဂၤအံၤ ယမၢနလဲၤကိးဝဲဒၣ်ဖါတံၢ်ကၠီၤထံခုၣ်ဒီး နဟဲကိးလၢဖါတံၢ်ကၠီၤထံခုၣ်တဖၣ်အံၤဟီ, ဒီးကစၢ်ပျဲၢ်တသ့ၣ်ညါဒီး ဝဲဒၣ်ဖုသီခါတဲဝဲဒၣ်လၢ လဲၤကိး ဝဲဒၣ်ဖါတံၢ်ကၠီၤထံခုၣ်ဘျီဒီး တကယဲၢ်သဝီပူၤဖါတံၢ်ကၠီၤထံခုၣ်န့ၣ်ဒီး ပဟဲက့ၤကိးဝဲလၢာ်ကၠီၤ, ကၠီၤထံခုၣ် ကၠီၤထံခုၣ် နဲဒၣ်တဂၤအံၤ နမၤတၢ်အံၤဘၣ်ထီၣ်က့ဒီး, တၢ်လိၣ်လၢဖုသီခါဧၢ, ဖုသီခါတတဲဘၣ်နၤလီၤတံၢ်ဘၣ်ဘျီဒီး နလဲၤကိးဒီးဝဲကမၤဝဲဒၣ်ဒ်န့ၣ်နီၤ, ကၠီၤထံခုၣ်သၢဂၤအံၤ တမ့ၢ်တၢ်သၢဂၤဘၣ် ဖုသီခါတဲအီၤ, ဖါတံၢ်ဝဲဒၣ်ဖုသီခါလိၣ်ဘၣ်ဝဲဒၣ်ဖါတံၢ်ကၠီၤထံခုၣ်န့ၣ်နီၤ တဂၤဃီလၢအဝဲကဲဝဲဒၣ်ဖံးအါတဂၤကၠီတဂၤန့ၣ်ဟီ, ဆူညါတနွံခံနွံန့ၣ် ပကမၤဘူၣ်ဃိသတးန့ၣ် ယမၢနလဲၤကိးဝဲဒၣ်ဖါတံၢ်ကၠီၤထံခုၣ်လၢဖံးအါတဂၤကၠီတဂၤတဂၤန့ၣ်ဟီ, အိ ကဲန့ၣ်ဟီဧါ ဖုသီခါ, တၢ်အဃိသတးန့ၣ်ဒီး ဖုသီခါတဲဝဲဒၣ်ဖါတံၢ်ကၠီၤထံခုၣ်လၢအဟဲသၢဂၤန့ၣ်ဟီဒီး ဖါတံၢ်ကၠီၤထံခုၣ်သၢဂၤန့ၣ်ဒီး က့ၤကဒီးဝဲဒၣ်န့ၣ်နီၤ, ပှၤယံာ်ထီၣ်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 ဘျီန့ၣ် တုၤလၢ ပဝဲဒၣ်တၢ်ခံတိာ်န့ၣ် အိၣ်ဝဲဒၣ်အနံၣ်20နၤဧၢ, ပှၤအိၣ်ဝဲဒၣ်အနံၣ်20ဘျီဒီး ဒိၣ်ပိာ်ခွါဒီးဂ့ၤမးနၤ, ညၣ်ဖိဝါဝါဖိဒိၣ်တၢ်ဂ့ၤမး, အမံၤအမံၤလၢတၢ်ခံတိာ်လီၤ. ပှၤတၢ်တနံၤန့ၣ်နီၤ ဒ်သိးတဝီသးပှၢ်န့ၣ် ဒိထီၣ်ဝဲဒၣ်ကျီၤန့ၣ်လီၤ. ဒိထီၣ်ဝဲဒၣ်တိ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 ဘျီဒီး ပှၤ တုၤဖဲအဝဲအိၣ်ဝဲဒၣ်အနံၣ်20လီၤန့ၣ်နီၤ ဒီးတဝီတဖျၢၣ်န့ၣ်ပူၤန့ၣ် အဝဲကဲဝဲဒၣ်မုၣ်ကနီၤဖိသၣ်ခွါအခိၣ်လၢကတၢၢ်လီၤနၤဧၢ. ဖဲန့ၣ်ဒီးတုၤလၢတဝီသးပှၢ်န့ၣ် တကျီၤထီၣ်မိၤလီၤဒီး ပှၤလဲၤကနၣ်ဒီးတၢ်ဒီဒူၣ်န့ၣ်, ပှၤလဲၤကနၣ်ဒီဒူၣ်န့ၣ်လၢအကျါန့ၣ် ပာ်ဝဲဒၣ်ဒီး တၢ်ခံတိာ်ယဲနီၤ, ပာ်ဝဲဒၣ်လၢတၢ်ခံတိာ်ဘျီဒီး ပှၤတၢ်နံၤန့ၣ်နီၤ တဝီသးပှၢ်တဲလီၤဝဲဒၣ်ကဲ စးထီၣ်တၢ်တနံၤညါအံၤနီၤ အဝဲဒၣ်ပတဝီတဖျၢၣ်အံၤ အဝဲဒၣ်န့ၣ် ပှဲၤထီၣ်ဝဲဒၣ် တနံၣ်ကဒီးလံနီၤ, တနံၣ်တဘျီ တနံၣ်တဘျီ ဒ်သိးပမၤဝဲဒၣ်လုၢ်လၢ်အိၣ်ဝဲဒၣ်တခါအသိးန့ၣ်နီၤ, အဝဲဒၣ်တၢ်တနံၤညါအံၤန့ၣ် တဝီသးပှၢ်ကိးဖိသုန့ၣ် ကတဲပၠးဝဲဒၣ် ပှၤမၤလုၢ်လၢ်တနံၣ်တဘျီတနံၣ်တဘျီတခါန့ၣ်လီၤနီၤ. အဝဲသ့ၣ်အလုၢ်လၢ်တနံၣ်တဘျီတခါန့ၣ် ကဲဝဲဒၣ်လုၢ်လၢ်မနုၤလဲၣ်န့ၣ် ကဲ ယကတဲပၠးသုနီၤ. ကဲဝဲဒၣ်ဘၣ်ဃးလၢပှၤဆဲးယီၢ် ဒ်သိးပှၤဆဲးလၢပှၤခီၣ်ကံၣ်ဒံၣ်လိၤ ဒ်သိးပှၤသးပှၢ်လၢညါဆဲးယီၢ်ဒ်အတကွ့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 သ့ၣ်တဖၣ်န့ၣ် ဘၣ်ဆဲးဝဲဒၣ်ခီၣ်ကံၣ်ဒံၣ်ခံခီလၢာ်ပှဲၤထးကဲန့ၣ်, အဃိသတးန့ၣ်ဒီး တၢ်တနံၣ်အံၤဘၣ်အခါဘၣ်ဒီးဝဲဒၣ်လၢ ပှၤဘၣ်ပြၢဆဲးယီၢ်တခါန့ၣ်လီၤလံနီၤ. အဃိသတးန့ၣ်ဒီး ဖဲပှၤဆဲးယီၢ်သ့ၣ်တဖၣ်န့ၣ်အကျါန့ၣ် ကဘၣ်မ့ၢ်ဝဲဒၣ်ပှၤဖိသၣ်ခွါလဲလဲလီၤ. ပှၤပိာ်မုၣ်ထဲးတန့ၢ်ဘၣ် ကဘၣ်မ့ၢ်ပှၤပိာ်ခွါလဲလဲလီၤ. အဃိသတးန့ၣ်ဒီး အဝဲသ့ၣ်မၤထီၣ်ဝဲဒၣ်တၢ်ပြၢတခါန့ၣ်မး ပှၤလၢမ့ၢ်ဆဲးယီၢ်ပှဲၤခံကပၤလၢာ်ဟးက့ၤ ပှၤတဘၣ်ကၠီၤ ပှၤတဘၣ်တွဲၢ်အီၤ ပှၤတဘၣ်တွံၢ်အီၤနီတဂၤဂၤဘၣ်တဂၤန့ၣ် ကဲဝဲဒၣ်အန့ၢ်ခိၣ်ဖးတၢ, ပှၤလၢအဝဲဆဲးဝဲဒၣ်တစဲးတမှဲး မ့ၢ်စံၣ်ဖျိးန့ၣ် အဝဲကန့ၢ်ဝဲဒၣ်ခိၣ်ဖးသၢ, ပှၤလၢအဝဲဆဲးဝဲဒၣ်ဟးက့ၤထီၣ် ပှၤမ့ၢ်ဘၣ်တွံၢ်အီၤတဂၤန့ၣ် ကန့ၢ်ဝဲဒၣ်ခိၣ်ဖးခံန့ၣ်လီၤနီၤ. မ့ၢ်န့ၢ်ခိၣ်ဖးတၢန့ၣ်နီၤ ဝဲဒၣ်မ့ၢ်န့ၢ်ဝဲဒၣ်ခိၣ်ဖးတၢန့ၣ် ကန့ၢ်ဝဲဒၣ်အဝဲ ဒ်သိးလီခီ, လီခီစ့တဘ့ၣ်မးနီၤ, လီခီစ့ဒ်သိးလၢပှၤမၤဝဲဒၣ်လၢစ့ညၣ်စဲးစဲးလၢညါတဖၣ်န့ၣ်, မ့ၢ်န့ၢ်ခိၣ်ဖးခံန့ၣ်နီၤ ကန့ၢ်ဝဲဒၣ်လၢတိၢ်ဘီ, မ့ၢ်န့ၢ်ခိၣ်ဖးသၢန့ၣ်နီၤ ကန့ၢ်ဝဲဒၣ်လၢသိး, သိးဒ်သိးပှၤဒဲးကံၣ်ဒဲးဝ့ၤဝဲဒ်သိးလီခီဖိတဘ့ၣ် ယကဲန့ၣ်မးနီၤ. တၢ်အဃိသတးန့ၣ်ဒီး ပှၤတၢ်တနံၤန့ၣ် တဝီသးပှၢ်တဲလီၤဝဲဒၣ်ကဲနီၤ ဒ်သိးဝဲဒၣ်ပလုၢ်လၢ်ထူသနူအိၣ်ဘၣ်လၢညါအသိးန့ၣ်နီၤ, တၢ်လၢတၢ်ဆဲးယီၢ်တခါန့ၣ် တမ့ၢ်ထိနဲၣ်ကိၤခဲခါအံၤဘၣ်. ဒ်သိးလၢညါလၢညါပမိၢ်ပၢ်ဖံဖုလၢညါန့ၣ် ဆဲးဝဲဒၣ်ယီၢ်န့ၣ် ဒီဒူၣ်ညါအမျိုးမျိုးဒီးအမျိုးမျိုးလီၤ. ဘၣ်တနီၤနီၤဆဲးဒီလ့ၣ်ဂီၤ, ဘၣ်တနီၤနီၤဆဲးမဲာ်တံၢ်ကျဲၤဂီၤ, ဘၣ်တနီၤနီၤဆဲးပနၢ်ခိၣ်သၣ်ခံဂီၤ, ဘၣ်တနီၤနီၤဆဲးညါအမျိုးစုံလီၤ. အဃိသတးန့ၣ်ဒီး ဒ်သိးပသ့ၣ်ညါတ့ၢ်အသိးန့ၣ်နီၤ, တနီၤနီၤဒ်အဝဲသ့ၣ်ဆဲးဝဲဒၣ်လၢကသံၣ်ကသီသဲးအိၣ်က့, တၢ်အဃိသတးန့ၣ် တုၤလီၤလၢစိၤခဲခါအံၤနီၤ, တုၤလီၤလၢစိၤခဲခါအံၤန့ၣ် ဒ်သိးယဲဒၣ်ယကဲတဝီသးပှၢ်တဂၤန့ၣ်, ဒ်သိးယမိၢ်ယပၢ်ယဖံယဖုလၢညါလၢပျၢၤမၤဃးဝဲဒၣ်အသိးန့ၣ်နီၤ, ဒ်သိးယမိၢ်ယပၢ်လၢပျၢၤသ့ၣ်တဖၣ်န့ၣ် အလုၢ်လၢ်ထူသနူတလီၤမၢ်တဟးဂီၤဘၣ်အဂီၢ်န့ၣ်, စးထီၣ်တၢ်တနံၤညါန့ၣ် ဘၣ်ကဒါဒီးလၢပကဘၣ်ဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ပြၢတခါအံၤလံ အဃိသတးန့ၣ်ဒီး ယကိးဖှိၣ်သုန့ၣ်လီၤနီၤ. ပ ပှၤဖဲန့ၣ်ခါန့ၣ် တဝီသးပှၢ်တဲလီၤတၢ်ဂ့ၢ်တၢ်ရဲၣ်တၢ်ကျဲၤသ့ၣ်ပနၢ်ဝံၤလၢာ်ကၠီဘျီဒုဒီး ယတၢ်တဲဒုးအိၣ်တၢ်သ့ၣ်တဖၣ်အံၤလီၤ. စးထီၣ်တၢ်တနံၤညါအံၤနီၤ အဝဲဒၣ်နသု ဟဲဆဲးလီၤဘၣ်သုမံၤန့ၣ်လံ. ပှၤဖိသၣ်ခွါလၢ အဲၣ်ဒိးပာ်လီၤသးလၢဖိသၣ်ခွါစဲးစဲးလၢသးတံၢ်ပှဲၤပှဲၤလၢအဘူၣ်တၢ်သ့ၣ်တဖၣ်န့ၣ် ဟဲဆဲးလီၤဘၣ်မံၤန့ၣ်လံနီၤ. ပှၤလၢတအဲၣ်ဒိးဆဲးလီၤဘၣ်သ့ၣ်တဖၣ်န့ၣ် တဘၣ်တၢ်နီတမံၤဘၣ်. ဆၢကတီၢ်တခါအံၤန့ၣ် ကဲဝဲဒၣ်လုၢ်လၢ်ဖးဒိၣ်တခါအဃိသတးန့ၣ်ဒီး ပှၤလၢမ့ၢ်အဲၣ်ဒိးဆဲးယီၢ်ပှဲၤထးသ့ၣ်တဖၣ်န့ၣ်ဒီး ဟဲဆဲးလီၤဘၣ်မံၤန့ၣ်လံနီၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ တၢ်ခံတိာ်ဒုးနီၣ်ဂံၢ်တၢလီၤမး တၢ်အဝဲကဲဘၣ်မုၣ်ကနီၤဖိသၣ်ခွါအခိၣ်ကဲန့ၣ်ဒီး တၢ်ခံတိာ်န့ၣ်တဲဝဲဒၣ် ကဲ တဝီသးပှၢ် မ့မ့ၢ်ယၤဒုး ယကဆဲးလီၤတၢတၢလီၤ. ဘၣ်မနုၤအဃိလဲၣ် ယကဲဝဲဒၣ် ဝဲဒၣ်မုၣ်ကနီၤဖိသၣ်ခွါအခိၣ်ဒီတဂၤလံ ယဲဒုး ယတပျံၤတၢ်နီတမံၤဘၣ် ယကဆဲးလီၤမၤလီၤလၢယမံၤလၢနီၣ်ဂံၢ်တၢလၢကတၢၢ်န့ၣ်. ဖဲန့ၣ်ခါမးဒီး ဖဲတဝီ ဝဲဒၣ်တဝီလၢအခိၣ်ထီၣ်တကပၤဝဲဒၣ်ပှၤတၢ်အိၣ်အဖိခွါအိၣ်တဂၤအံၤနၤ အမံၤဝဲဒၣ်လၢတၢ်ဖးဂီၤနီၤ. အမံၤဝဲဒၣ်လၢတၢ်ဖးဂီၤ တၢ်လၢတၢ်ဖးဂီၤန့ၣ်နီၤ ပှၤဝဲန့ၣ် အဝဲတဖံးတမၤနီတဘျီဘၣ် အိၣ်ဟးအီၣ်တၢ်ထံ အိၣ်ဟးအီၣ်တၢ်ထံဒီး ဟဲက့ၤဃ့အမိၢ်ပစူၣ်ပဆၣ် ဘၣ်ဆၣ်န့ၣ်နီၤ အမိၢ်အပၢ်အီၤဒီးကဲဒိၣ်ဝဲ အိၣ်ဒီးစံာ်လီၢ်ဒီး စံာ်လီၢ်ဒီးဃီလီၢ်ဒီးဝဲဒၣ်ကျီၢ်ဒီးပနၢ်အိၣ်ဝဲဒၣ်ဒီဒူၣ်န့ၣ် တၢ်လီၢ်န့ၣ် မ့ၢ်နဲၣ်လီၤဝဲဒၣ်တက့တက့န့ၣ် ကဲဝဲဒၣ်အတၢ်လီၢ်လဲၤလဲၤလီၤအဃိသတးန့ၣ်ဒီး ပှၤတၢ်ဖးဂီၤန့ၣ်ဟဲတဲဝဲဒၣ် ကဲ တဝီသးပှၢ် ယၤနာ်ဂ့ၢ်အံၤနီၤ ယပၢ်န့ၣ်ကဲပှၤကဲဒိၣ် ယပၢ်န့ၣ်ကဲပှၤတၢ်အိၣ် ဟးနဲၣ်လီၤဖဲန့ၣ်တခါခါန့ၣ်ဒီး ယပၢ်တၢ်လီၢ် နဲၣ်လီၤကျီၢ်တဖၣ်န့ၣ်အီၤဒီး ယပၢ်ကျီၢ် နဲၣ်လီၤပနၢ်တဖၣ်န့ၣ်ဒီး ယပၢ်ပနၢ် တၢ်အဃိသတးန့ၣ် ယၤနာ်ဂ့ၢ် ယအဲၣ်ဒိးပာ်ဖျါထီၣ် ဝဲဒၣ်ယသွံၣ်ကဲးအံၤမး ဒ်သိးပှၤကညီသွံၣ်ဂီၤဂီၤန့ၣ် တၢ်အဃိသတးန့ၣ် ယအဲၣ်ဒိးဆဲးအံၤနီၤ လုၢ်လၢ်တခါအံၤဒုး ယကဘၣ်ဆဲးမိၢ်မိၢ်နီၢ်နီၢ်အံၤလီၤ. ယၤနာ်ဂ့ၢ် ယဃ့လီၤယသးလၢယကဆဲးက့လီၤ. ပှၤတၢ်အဃိသတးန့ၣ်ဒီး တၢ်ဖးဂီၤန့ၣ်ဆဲးလီၤဝဲဒၣ်အမံၤန့ၣ်လီၤနီၤ. တၢ်ဖးဂီၤဆဲးလီၤအမံၤဘျီဒ်န့ၣ်နီၤ မ့မ့ၢ်လၢအဝဲဒၣ်တၢ်ခံတိာ်အတကိးခွါဖးယုၢ်ဂီၤဒီး လၢအတကိးဃၣ်ဃၢၤသ့ၣ်တဖၣ်န့ၣ်တဲဝဲဒၣ် ဖဲန့ၣ်ခါန့ၣ်နီၤ အဝဲဒၣ် ပှၤတၢ်အိၣ်ဖိခွါ ပှၤတၢ်အိၣ်ဖိခွါတၢ်ဖးဂီၤန့ၣ် တဲဝဲဒၣ်တဝီသးပှၢ်န့ၣ် ဝ့ၢ်တဝီသးပှၢ် ယၤနာ်ဂ့ၢ် ယကဆဲးလီၤယမံၤနီၤ ဘၣ်မနုၤအဃိလဲၣ် ယၤဒုး ယအဲၣ်ဝဲဒၣ်ပှၤကညီလုၢ်လၢ်ကကဲအံၤလီၤမး ဒ်သိးပှၤကညီသွံၣ်ဂီၤဂီၤကဖျါထီၣ်အဂီၢ်န့ၣ် ယၤနာ်ဂ့ၢ် ယအဲၣ်ဒိးဆဲးလီၤယ့ ကွဲးလီၤဝဲဒၣ်ယမံၤလၢတၢတၢကတၢၢ်ဖးဒိၣ်ကံတဖျၢၣ်န့ၣ်နဟါ ကွဲးလီၤတၢ်ဖးဂီၤ ဘၣ်မနုၤအဃိလဲၣ် ယၤန့ၣ် ယပၢ်န့ၣ်ကဲဒိၣ် ယပၢ်န့ၣ်တၢ်အိၣ် တၢ်ဃိသတးန့ၣ်ဒီး အဝဲဒၣ် ယအဲၣ်ဒိးအိၣ်ယမံၤန့ၣ်လၢတၢ်ဖးတၢ်မဲာ်ညါလၢကတၢၢ် ကွဲးလီၤန့ၢ်အမ့ၢ်ဒိၣ်တစဲး ပှၤတၢ်ဃိသတးန့ၣ်ဒီး တၢ်ဖးဂီၤန့ၣ်ကွဲးလီၤအမံၤဘျီန့ၣ်နီၤ ဖဲန့ၣ်ခါန့ၣ် အဝဲဒၣ်တၢ်ခံတိာ်အတကိးခွါဖးယုၢ်ဂီၤ ဖးယုၢ်ဂီၤဒီးလၢအတကိးဃၣ်ဃၢၤသ့ၣ်တဖၣ်န့ၣ်တဲထီၣ်ဝဲဒၣ် အိ လီၢ်ခၢ နပာ်အံၣ်မုၢ်နီၤ တၢ်တနံၤညါအံၤ ယဆိကမိၣ်သးလၢပှၤဘူၣ်တၢ်န့ၣ်အိၣ်ထိန့ၣ် တၢ်ဖးသူ မ့ၢ်လီၤဒီး တၢ်ဖျၢၣ်လိ တၢ်သ့ၣ်တဖၣ်န့ၣ်လီၤဧါသၢ တၢ်လၢတၢ်သ့ၣ်တဖၣ်န့ၣ်နသ့ၣ်ညါအကဲမနုၤလီၤ. ဖဲန့ၣ်ခါန့ၣ်နီၤ ပှၤတၢ်အိၣ်ဖိခွါတၢ်ဖးဂီၤန့ၣ်တဲဝဲ ဒီးတၢ်သ့ၣ်တဖၣ်န့ၣ်အကဲမနုၤဒုလီၤ. ဒီးအကဲဝဲဒၣ်ထွံၣ်ယၤ နဲဒၣ်နမံၤလၢတၢ်ဖးဂီၤလၢန့ၣ်တၢ်ဖးသူ လၢန့ၣ်တၢ်ဖးဖျၢၣ် တၢ်သ့ၣ်တဖၣ်န့ၣ်ထွံၣ်လဲၤလဲၤဒီး ပှၤဖဲန့ၣ်ခါန့ၣ် ပှၤတၢ်အိၣ်ဖိခွါတဂၤန့ၣ် ပှံၢ်ထီၣ်ဒၣ်နၤဧၢ, ပှၤတၢ်အိၣ်ဖိခွါတဂၤန့ၣ် ပှံၢ်ထီၣ်လီၤတဲဝဲဒၣ် မ့ၢ်ကဲလၢတၢ်ခံတိာ်မး နသုသ့ၣ်ညါအခီပညီယၤ, တၢ်ခံတိာ်န့ၣ် ကဲဝဲဒၣ်တဒီစါ တနါပာ် တၢ်ခံတိာ် တၢ်ဃိသတးန့ၣ် ပှၤကိးဝဲဒၣ်တၢ်ခံတိာ်. ပှၤဖဲန့ၣ်အခါန့ၣ်နီၤ ဝဲဒၣ်ပှၤတၢ်အိၣ်ဖိခွါန့ၣ် တဲဆါဝဲဒၣ်တၢ်ခံတိာ်ယဲလီၤဒီး တၢ်ခံတိာ်တဲထီၣ်ဝဲဒၣ်, ဒီးတၢ်ဖးဂီၤ, ယတတဲနၤတၢ်နီတမံၤဒီး နဟဲတဲဆါလၢယၤအီၤလီၤ. ဒီးနကဲဝဲဒၣ်ဖးယုၢ်ဂီၤအသရၣ်ဒီး တၢ်ဃိသတးန့ၣ် ဘၣ်တဲဝဲလၢသရၣ်ယၤ, အါ နဃးဃ့ယၤဘၣ်န့ၣ် ပှၤဖဲန့ၣ်အခါန့ၣ် အဝဲတၢ်ခံတိာ်န့ၣ် ကဖုလီၤထိဝဲဒၣ်တၢ်ဖးဂီၤနၤဧၢ. ဖဲန့ၣ်အခါမးဒီး တဝီသးပှၢ်န့ၣ် ကပတုာ်ထီၣ်ဝဲဒၣ် ဟဲ ဘၣ်လံ ဘၣ်လံ ပှဲၤန့ၣ် ဘၣ်လံ, တၢ်ခံတိာ်, နၤအံၤနမိၢ်နပၢ်တအိၣ် နပုၢ်နဝဲၢ်တအိၣ် နဆွေနမျိုးတအိၣ်ဘူးဖဲဘၣ်. ခဲခါအံၤန့ၣ် လၢယမဲာ်ညါန့ၣ်မး နကထိလိာ်သးလၢပှၤတဂၤအံၤ နပတီၢ်န့ၣ် နသ့ၣ်ညါလီၤနသးယၤ တၢ်ခံတိာ်, ဒ်သိးပှၤတဂၤန့ၣ်တဲဝဲဒၣ်အသိးန့ၣ် နၤန့ၣ်တၢ်ခံတိာ်ဒီးတနါပာ်ယၤ, တနါပာ်တဒီစါယၤ. ပှၤဖဲန့ၣ်အခါန့ၣ် တဝီသးပှၢ်တဲအီၤယဲန့ၣ်ဘျီနီၤ တၢ်ခံတိာ်န့ၣ်ပှံၢ်ဝဲဒၣ် တၢ်ခံတိာ်တဲ တဝီသးပှၢ်, နတဘၣ်တဲယၤယဲဘၣ်နီၤ. ခဲခါအံၤန့ၣ် အဝဲကိးယၤလၢတၢ်ခံတိာ်ဒီး ယကနၣ်ကမုာ်ဝဲလဲၣ်. အိ ပှၤတဂၤန့ၣ် အကိးနၤလၢတၢ်ခံတိာ်န့ၣ် ကိးညါဒံး ယၤမးယကဲတဝီသးပှၢ်ဒီတဂၤန့ၣ် တဲဆၢယၤဘူးတဘၢဘၢန့ၣ်ဧါ. နၤအံၤဒုး ယကလဲၤတဲလၢသီခါ, မ့ၢ်ဘၣ်တဲတီတီန့ၣ်အံၤ တၢ်ပြၢခါအံၤ နကပြၢမ့ၢ်နတပြၢဘၣ်လဲၣ် ဘၣ်ဖျဲးက့ၤနမံၤဟီဧါ. ပှၤစးထီၣ်ဖဲန့ၣ်ဘျီဒီး တၢ်ခံတိာ်န့ၣ်တတဲဝဲနီတမံၤလၢၤဘၣ်န့ၣ်, ပှၤတၢ်ခံတိာ်တတဲနီတမံၤလီၤဒီး ပှၤဆဲးလီၤဝဲဒၣ်ပှၤမုၢ်ပှၤသၣ်လၢာ်ဘျီဒီး အသုသ့ၣ်တကၢထီၣ်ခံက့ၤဝဲဒၣ်န့ၣ်နီၤ. တၢ်ခံတိာ်ဒီးဖးယုၢ်ဂီၤဒီတကိးသ့ၣ်တဖၣ်န့ၣ်က့ၤ, မ့ၢ်ဝံၤလီၤဒီးလၢတၢ်ဖးဂီၤဒီးအဝဲဒၣ်အခ့အပှၤအပျဲၢ်သ့ၣ်တဖၣ်န့ၣ်ဒီးက့ၤဝဲဒၣ်တပူၤန့ၣ်နီၤ. ပှၤတၢ်တနံၤန့ၣ်ဒီး တၢ်ခံတိာ်ဒီးသးတမံဝဲဒၣ်တၢ်ဖးဂီၤဘၣ်, ပှၤတၢ်အိၣ်ဖိခွါတၢ်ဖးဂီၤဘၣ်. ဘၣ်မနုၤအဃိလဲၣ် အဝဲတၢ်ကိးလၢတနါပာ်တၢ်ခံတိာ်အဃိသတးန့ၣ် ကနၣ်ဝဲတမုာ်ဘၣ်မးနီၤ. တၢ်အမံၤဖျၢၣ်န့ၣ်အဃိသတးန့ၣ် အမံၤအီၤလၢတၢ်ခံတိာ်ဘျီဒီး ကဘၣ်ကဲဝဲဒၣ်ကဲနီၤ. ပှၤကညီကိးဝဲဒၣ်တၢ်ခံတိာ်တနါပာ်တဒီစါတၢ်တဖၣ်န့ၣ်ဒီး အဃိသတးန့ၣ် ပှၤဝဲပှံၢ်ထီၣ်ဝဲဒၣ် ပှၤတၢ်အိၣ်ဖိခွါတၢ်ဖးဂီၤအံၤနီၤ. ဘၣ်ဆၣ်န့ၣ်မၤတဘၣ်နီတမံၤဘၣ်. အဃိသတးန့ၣ်ဒီး ပှၤတၢ်တနံၤန့ၣ်လီၤ အဝဲသ့ၣ်က့ၤအီဝဲဒၣ်တၢ်ထံၣ်န့ၣ်နီၤ. အဝဲဒၣ်ဖ ဖးယုၢ်ဂီၤဒီးတၢ်ခံတိၤအီၤသ့ၣ်က့ၤအီဝဲဒၣ်တၢ်ထံဒီတကိးသ့ၣ်တဖၣ်န့ၣ်နီၤ. မ့မ့ၢ်လၢပှၤမုၣ်ကနီၤသ့ၣ်တဖၣ်ဒီးအိၣ်တီၢ်လၢလီၢ်ခံန့ၣ်တဲဝဲဒၣ် တၢ်ဖးဂီၤရၤန့ၣ် ယကွၢ်ဒုးဆါသံကမဲာ်, ဝဲဒုးတဖံးတမၤနီတမံၤဘၣ်, တမ့ၢ်လၢဆဲးယီၢ်ခါအံၤကပှဲၤယံၤဘၣ်, ဆဲးမ့ၢ်ပှဲၤဒုး တလီၤနၤနီတစဲးဘၣ်, တမ့ၢ်လၢဆဲးဝဲကပှဲၤဘၣ်. အဃိသတးန့ၣ်ဒီး ပှၤပိာ်မုၣ်တဂၤတဲဝဲဒၣ်ကဲကဲန့ၣ်, တဂၤတဲဝဲဒၣ်ကဲကဲန့ၣ်, တဂၤတဲဝဲဒၣ်ကဲကဲန့ၣ်နီၤ. လၢအဝဲတဂၤအီၤဒုးန့ၣ်နီၤ, အဝဲတဂၤန့ၣ် အမံၤဝဲဒၣ်လၢနီၢ်ဖးဒိၣ်, နီၢ်ဖးဒိၣ်ဒီးနီၢ်ဃဲၤဒီးနီၢ်ပံနိ ဒီတကိးသၢန့ၣ် တဲတကိးဝဲဒၣ် တၢ်လၢအဝဲဒၣ်တၢ်ခံတိၤန့ၣ် ကဲဝဲဒၣ်ပှၤဂ့ၤပှၤဝါဒီတဂၤညါဒီး တဝီသးပှၢ်တဂၤ ဘၣ်လဲၣ်ဝဲလဲၣ်အ့န့လၢတၢ်ခံတိၤ, မ့ၢ်ဘၣ်တဲတတီတၢ်ဖးဂီၤန့ၣ် တၢ်သးကံၣ်သံဒိၣ်ပိာ်ခွါဒုး တဘၣ်ဒီပှၤပိာ်ဖှံပိာ်ခွါ, လၢတၢ်ခံတိၤန့ၣ် ဒိၣ်တၢ်ဂ့ၤဂ့ၤညၣ်ဖိဝါဝါညါတဘၢဘၢန့ၣ်, ဖဲန့ၣ်ခါမးဒီး အတကိးမုၣ်နီၢ်မုၣ်ဃဲၤ နီၢ်ဃဲၤဒီးနီၢ်ပံနိန့ၣ်တဲဝဲဒၣ် နတဘၣ်ဟးမုၢ်လၢ်ကြီတၢ်ယဲန့ၣ်တဂ့ၤ, လၢန့ၣ်တၢ်ခံတိၤန့ၣ် အတၢ်အဲၣ်မုၣ်အိၣ်လံ, အတၢ်အဲၣ်မုၣ်အိၣ်ဒီးအိၣ်ယၤ, တမ့ၢ်ပှၤဟံးပဲာ်ဒံးဒီး ဝဲပမုၢ်လၢ်သ့ဒံးဝဲယၤ, မ့ၢ်ဘၣ်တတီန့ၣ်နီၤ ဝဲတၢ်လၢတၢ်ခံတိၤန့ၣ် ယသးအိၣ်အီၤထဲထဲလဲၣ်န့ၣ်, အီၣ်မ့ၤအီၤဒီးတၢ်ခံတိၤ, ကမံအီၤဒီးတၢ်ခံတိၤ, အီလုၢ်ထံအီၤဒီးတၢ်ခံလိၤ, မ့ၢ်တဲလၢလၢ်ဆံးဆံးန့ၣ် လဲၤထီၣ်အ့ၣ်သးမးတၢ်ခံတိၤမးတၢ်ခံတိၤလီၤလၢယသးအိၣ်န့ၣ်, နပိာ်မုၣ်န့ၣ် တဘၢဘၢန့ၣ်ညါ, ပှၤနီၢ်ပံနိတဲအီၤ နပိာ်မုၣ်န့ၣ် တဘၢဘၢန့ၣ်ညါ, အဲ တဘၢဘၢန့ၣ်ဝဲ, တမ့ၢ်လၢတၢ်တကနၣ်ဃုာ်နၤဘၣ်ယုာ်, နဒိၣ်ပိာ်မုၣ်အီၤဒ်သိးကသ့ၣ်ဒီး ဒီးကဆီဒီးဖးဒိၣ်ကံတဒု, တၢ်အမ့ၢ်နီၤ ဝဲဒၣ်တၢ်ဖး နီၢ်ဖးဒိၣ်န့ၣ် အမံၤလၢနီၢ်ဖးဒိၣ်လဲၣ် တၢ်အဝဲဘီၣ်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 ယဲန့ၣ်ဒီး, အဃိသတးန့ၣ်ဒီး ပှၤတၢ်တနံၤဘျီဒီး အဝဲသ့ၣ်တဲလီၤသးယဲန့ၣ်ဘျီဒီး တဝီသးပှၢ်တဲဝဲဒၣ် ဟ့ဟ့ဟ့ နီၢ်ဖးဒိၣ် နီၢ်ဃဲၤ နီၢ်ပံနိ, နသုပ့ၤပိာ်တၢ်လၢနသုတဲမနုၤဒုလဲၣ်နၤ, သုမိၣ်သးဆဲးယီၢ်ယဝဲ ခါအံၤမးသုတက့ၤဒံးယၤ တၢ်အိၣ်ဖှိၣ်ဒီးဝံၤဖးယံာ်လံဒီး, ပှၤတၢ်အဃိသတးန့ၣ်ဒီး နီၢ်ဖးဒိၣ်တဲဝဲဒၣ် အ့ ပဆဲးယီၢ်ဘူၣ်ဝဲလဲၣ် ဆဲးယီၢ်မ့ၢ်တဘီၣ်န့ၣ်က့ၤ တဝီသးပှၢ်တဲ, တၢ်အဃိသတးဒီး နီၢ်ဖးဒိၣ်သ့ၣ်မနုၤက့ၤဝဲဒၣ်န့ၣ်, နီၢ်ဖးဒိၣ်က့ၤဘျီဒီး ပှၤမ့မ့ၢ်လၢအဝဲဒၣ်တၢ်ခံတိၤဒီး အဝဲဖးယုၢ်ဂီၤသ့ၣ်မနုၤက့ၤအီဝဲဒၣ် တၢ်ထံလၢတၢ်ထံကျိာ်ပူၤန့ၣ်နီၤ, ဖဲန့ၣ်ခါန့ၣ်, ပှၤဖဲန့ၣ်ခါန့ၣ် အဝဲဒၣ် ဖးယုၢ်ဂီၤန့ၣ်တဲဝဲဒၣ် မ့ၢ်ဘၣ်တဲတတီနီၤ တၢ်ခံတိၤ, ပှၤပှၤဆဲးယီၢ်တခါအံၤဒုး ပှၤတဲဝဲဒၣ်န့ၣ် ပှၤသွံၣ်လီၤနီၢ်ဆါ မ့ၢ်နကိးကကဲယၤ, ယၤန့ၣ်တဘၣ်တၢ်နီတမံၤဘၣ် လၢနဟီ, နလဲၤစဲးလီၤနမံၤ မ့ၢ်နတူၢ်ကပ့ၤယၤ, ပှၤတူၢ်ပ့ၤအတဲအသ့ၣ်ညါဘၣ် ယဲဒၣ်နာ်က့ဒီး ယမိၣ်သးပျးလီၤယစိကမီၤဒ်သိး သူၣ်ဘီၣ်သးစၢ်ဟဲထီၣ်လၢခံသ့ၣ်တဖၣ်န့ၣ် ကကွၢ်လိမၤဒိဝဲအဂီၢ်န့ၣ်, နမဲာ်သၣ်န့ၣ် တၢ်ခံတိၤတဲအီၤ, ဖးယုၢ်ဂီၤန့ၣ်မး ဖးယုၢ်ဂီၤတဲထီၣ်ဝဲယဲဘျီဒီး တၢ်ခံတိၤတဲအီၤ နမဲာ်သၣ်န့ၣ် လၢညါခါတဘျီနလဲၤဟး ကးအဲၣ်ဝဲဒၣ်နီၢ်ဖးဒိၣ်နီၤဘၣ်ဒံးဧါ, နလဲၤကးအဲၣ်နီၢ်ဖးဒိၣ်ခါန့ၣ်ဒီး ခွံၣ်တဘိန့ၣ်လီၤတဲာ်လၢနပျိခိၣ်န့ၣ် နပျံၤဧါ နညိထီၣ်မးလၢနီၢ်ဖးဒိၣ်လိၤန့ၣ် နီၢ်ဖးဒိၣ်ဒဲမးနမဲာ်, နမဲာ်ဘိၣ်ကတကျ့အီၤမး ပှၤနတဲန့ၣ်ဘၣ်နၤ ဘၣ်ဆၣ်န့ၣ်မၤတဘၣ်ယံၤဘၣ် တၢ်တၢ်ပျံၤတၢ်ဖှံဒီး, နပျံၤဧါပျံၤဧါယၤ, မ့ၢ်ဘၣ်တဲတတီနီၤ, မ့ၢ်ပှၤဆဲးယီၢ်န့ၣ်မး ပှၤမၤဝဲဒၣ်ဒ်သိး ပှၤကသံၣ်ပံကသံၣ်ကျၢၤတအိၣ်ယါနီၤ ဒ်သိးကသံၣ်ပံပှၤကျီလၢဃဲၤသ့ၣ်တနုာ် ပှၤဆဲးလဲၤဒီသ့ၣ်တနုာ်တၢ်ဒ်န့ၣ်, မ့ၢ်အိၣ်ဒုးဘၣ်ဒီးကကဲနၤ, ဖဲန့ၣ်ခါမးဒီး တၢ်ခံတိၤတဲဝဲဒၣ် နလဲၤဟးလၢအဝဲဒၣ်ဖုမၠးအိၣ်န့ၣ်မး နလဲၤလၢဖုမၠးအိၣ်မး တၢ်လၢဖုမၠးန့ၣ် အဝဲဒၣ် အအူတၢ်လိၣ်တၢ်သ့မး ဘၣ်ဃးလၢကသံၣ်ပံကသံၣ်ကျၢၤသ့ၣ်မနုၤမၤဟဲဘၣ်လီၤ, တၢ်ကသံၣ်ပံကသံၣ်ကျၢၤ ပှၤကျီလၢဒီပှၤဆဲးလဲၤဒီတနုာ်ဘၣ်ဒီး ယဆိကမိၣ် နမ့ၢ်လဲၤမၤဒီးပှၤဆဲးယီၢ်နာ်က့ ပၣ်လဲၤထးအဃိသတးဒီး ယဆိကမိၣ်ပှၤဆဲးတနုာ်ဘၣ်, အိၣ်မ့ၢ်ဒီးသုတဲဒၣ်န့ၣ်, အါ တၢ်ဃိသတးန့ၣ် ကဲကဲကဲ, ယကလဲၤဒံး ယကလဲၤဒံး, ဒီးနမ့ၢ်လဲၤဒီးလဲၤယၤ တၢ်ခံတိၤတဲအီၤ ဒီတကိးလီၤမး တၢ်ခံတိၤန့ၣ် အဝဲတၢ်ခံတိၤန့ၣ် အဂဲၤလၢအတမုၢ်တကိးတဖၣ်န့ၣ်ဆူၣ်မး, တၢ်ဃိသတးန့ၣ်ဒီး အတကိးန့ၣ်တဲဝဲဒၣ်, တၢ်ခံတိၤ, မ့ၢ်ယဲလဲၤစၢၤယၤထံၣ်မး, ဒီးအတကိးလၢဃၣ်ဃၢၤသ့ၣ်တဖၣ်န့ၣ်, မ့ၢ်လီၤတၢ်ခံတိၤတဲ အါ နကစၢ်လဲၤမး ဖုမၠးဒီးဟံၣ်အိၣ်ဖဲန့ၣ်ဒီး နလဲၤတဘၣ်နီတမံၤဘၣ်ဧါ, အါ လဲၤစၢၤယၤထံၣ်, နမ့ၢ်လဲၤစၢၤယၤန့ၣ်လၢခံတနံၤနီၤ အဝဲဒၣ်ယကဖီစၢၤသု အဝဲဒၣ်ဆီဖါကိၢ်ကိၢ်တဘ့ၣ်, ယပၢ်ဘုၣ်ဆီဒီဒူၣ်ညါ ယကဖီစၢၤသုဆီဖါကိၢ်ကိၢ်တဘ့ၣ်, အါ နတဲန့ၣ်မ့ၢ်ယၤဖးယုၢ်ဂီၤ, ပှၤတၢ်ခံတိၤကးအီၤယဲန့ၣ်ဘျီဒီး အဝဲတဲအါမ့ၢ်ဝဲယၤ မ့ၢ်ကဲန့ၣ် မ့မ့ၢ်ဒ်ပကလဲၤစၢၤနၤ တၢ်မၤဒ်မ့ၢ်ဝံၤန့ၣ် နကဘၣ်ဖီစၢၤပဆီနီၤ နဘၣ်သးပ့ၤနီၣ်ဘၣ်နီၤ, တသးပ့ၤနီၣ်ဘၣ်, တၢ်ဃိသတးန့ၣ်ဒီး ပှၤပျးအီၤသးခံဒီမုၢ်ဒီတကိးသ့ၣ်တဖၣ်န့ၣ်ဒီး လဲၤဝဲဒၣ်လၢသရၣ်ဖုမၠးအိၣ်န့ၣ်လီၤနီၤ, ပှၤလဲၤတုၤလၢဖုမၠးဒၢးလီၤဒီး ဘၣ်လၢဖုမၠးအိၣ်ဒီး ဆ့ၣ်နီၤဘါတၢ်ဃဲဃဲ အါထိးဃဲဃဲဒီး, အဃိသတးန့ၣ်ဒီး အဝဲသ့ၣ်လဲၤဝဲဒၣ်လွံၢ်ဂၤယဲၢ်န့ၣ် တပလီၢ်သူၣ်ပလီၢ်သး လဲၤကိးဝဲဒၣ်ဖုမၠးတဘျီဃီဒီး ဝဲဖုမၠးကိးဂၤဒဲးပရူၢ်ဒီး ဖုမၠးဝဲဖုးဝဲဒၣ်န့ၣ်, ဖုမၠးဖုးဘျီဒီး ကစၢ်ကျီဘီဒီး သုမတၤတဂၤသ့ၣ်လီၤ, ပှၤဖုမၠးဖုးဘျီဒီး ဖုမၠးတဲ သုဟဲဒီးသုတသီၣ်တတဲ တၢ်ပူၣ်ထီၣ်တုၤသုကိးတဘျီဃီပဖုးဝဲယၤ, အါလၢ ပဟဲလၢနအိၣ်အံၤ တၢ်ဂ့ၢ်လီၤဆီအိၣ်လီၤ, နဟဲလၢပအိၣ်အံၤဒီး နဟဲလၢကအိၣ်အံၤဘၣ်မနုၤလီၤ, နသုဟဲလိၣ်ဘၣ်ဝဲဒၣ်ကသံၣ်နိးစ့ဒ်သိး ကအဲၣ်မုၣ်ကနီၤကန့ၢ်ညီအဂီၢ်ဒီး, ပှၤဖဲန့ၣ်ခါန့ၣ် ဖးယုၢ်ဂီၤတဲဝဲ ဖုမၠးဧၢ ဖုမၠးဧၢ, နကသံၣ်န့ၣ်တမ့ၢ်လၢအကျၢၤဘၣ်, နမၤန့ၢ်ယၤလၢညါခါန့ၣ် ယကအဲၣ်ဝဲဒၣ်နီၢ်ဖးဒိၣ်န့ၣ်တပၢၢ်တုၤလၢ ခါအံၤလၢသးပှၢ်လၢာ်လံမးတအဲၣ်ယၤနီတဘျီဘျီဘၣ်, ယကသံၣ်န့ၣ်ဂ့ၤလံလိၣ်လၢနသုအီၤ, လၢသုအီၣ်ဒုဒီးမူၤကိးနံၤဒဲး တၢ်လၢယကသံၣ်န့ၣ် နသုမ့ၢ်ကးအဲၣ်ပိာ်ပိာ်မုၣ်န့ၣ် နသုအီတၢ်ထံတန့ၢ်ဘၣ်. တၢ်လၢနအီတၢ်ထံဘျီဒီး ပကသံၣ်န့ၣ်ကဂ့ၤလၢၤဝဲလဲၣ်. မ့ၢ်ကဲန့ၣ်အဃိသတးန့ၣ် သုဟဲလၢယအိၣ်တၢ်တနံၤညါဘၣ်မနုၤလီၤ. ပဟဲလၢနအိၣ်တၢ်တနံၤညါအံၤန့ၣ် မ့ၢ်ဘၣ်တဲတီတီ ဆူညါတသီခံသီန့ၣ်နီၤ တဝီသးပှၢ်န့ၣ် အဝဲဒၣ် တဝီသးပှၢ်န့ၣ် အဝဲကမၤထီၣ်ဝဲဒၣ် လုၢ်လၢ်ထူသနူလၢပှၤဆဲးပြၢယီၢ်တခါန့ၣ်ဧါ. ပှၤမ့ၢ်ဆဲးပြၢယီၢ်န့ၣ် ပှၤကန့ၢ်ခိၣ်ဖး. တၢ်ဃိသတးန့ၣ် ယနၢ်ဟူလၢပှၤတဲန့ၢ်ဒၣ်အီၤဒီး နမၤကသံၣ်ပံကသံၣ်ကျၢၤဘၣ်ဧါ. ကျီလဲၤဒီတနုာ် ဆဲးလဲၤဒီတနုာ်. တၢ်ဃိသတးန့ၣ် ယမ့ၢ်လဲၤဆဲးယီၢ်န့ၣ် ဒ်သိးပှၤဆဲးယၤတဆါဘၣ်အဂီၢ်န့ၣ် ယလိၣ်ဘၣ်ကသံၣ်တခါန့ၣ်မး. မတၤတဂၤတဲနၤလၢယမၤဘၣ်လီၤ, ယတမၤဘၣ်နီတဘျီကသံၣ်တခါန့ၣ်. ဖဲန့ၣ်ခါမးဒီး တၢ်ခံတိၤန့ၣ်ကွၢ်ဝဲဒၣ်သရၣ်ဖုမၠးမဲာ်လီၤဖျါဆ့မဲာ်ကျံကျံဘျီဒီးတဲဝဲဒၣ်, အါ နမၤဘၣ်ဝဲယၤ ယနၢ်ဟူလၢညါပှၤတဲမးမးဒီး, အိ ဖဲန့ၣ်ခါမးဒီး ဝဲဒၣ်ဖုကသံၣ်သရၣ်န့ၣ်တဲဝဲဒၣ် အိ မ့ၢ်ဝဲ မ့ၢ်ဝဲ မ့ၢ်ဝဲ. တၢ်ဃိသတးန့ၣ်ဒီး ယမ့ၢ်မၤဟ့ၣ်နၤန့ၣ် နကဟ့ၣ်ယၤမနုၤဒုလီၤ. အါ ဟ့ၣ်နၤစ့တကဒိၣ်ယၤ တဘၣ်နီတမံၤဧါ, ယပၢ်န့ၣ်နသ့ၣ်ညါလီၤမ့ၢ်ဧါ. ယပၢ်န့ၣ်ကဲဝဲဒၣ်တဘုးဘုၣ် ဆါလီၤအီၣ်ဝဲဒၣ်စ့အ့ၣ်န့ၣ် အီၣ်အ့ၣ်အီၣ်မိၢ်ပှၢ်အီၣ်ဃုာ်လၢအဆံၣ်နီၤဆါယၤ တၢ်ဃိသတးန့ၣ် ယပၢ်စ့ဒီဒူၣ် ယကဟ့ၣ်လီၤနၤမး. ဖဲန့ၣ်ခါမးဒီး ဖုမၠးန့ၣ်ဆိကမိၣ်ဝဲဒၣ် အါ တၢ်အံၤ ယကဘၣ်မၤဟ့ၣ်နၤကသံၣ်မနုၤလဲၣ်နၤ ယတယာ်တဘၣ်အါယွၤ. ဖဲန့ၣ်ခါမးဒီး အဝဲဒၣ်တၢ်ခံတိၤန့ၣ်ကွၢ်ဃီဒီးမဲာ် ကွၢ်ဃီဒီးဝဲဒၣ်ဖုမၠးမဲာ်လီၤဖျါဆံးဒီးမဲာ်ကျံကျံကျံဘျီဒီး အါ ဖုမၠးနမၤဘၣ်လဲၣ်. မ့ၢ်ကဲန့ၣ် ယကမၤဒံး. တၢ်ဃိသတးန့ၣ်ဒီး ဖုမၠးတဲဝဲဒၣ် ကဲ စးထီၣ်တၢ်တနံၤညါအံၤ တချုးတုၤလၢဝဲဒၣ်ပှၤဆဲးယီၢ်ဒံးဘၣ်န့ၣ်နီၤ, နက့ၤလၢနဒၢးန့ၣ်, နက့ၤလၢနဒၢးန့ၣ် နမ့ၢ်ထံၣ်ဒီလ့ၣ်န့ၣ်နီၤ, ဒီလ့ၣ်မ့ၢ်ကိးတဲာ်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 န့ၣ် နဘၣ်ကိးပၠးအခံ တဲာ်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  တဲာ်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 ယဲန့ၣ်မး. တၢ်ဃိသတးန့ၣ် နကိးပၠးအခံယဲန့ၣ် မ့ၢ်တုၤလၢပှၤဆဲးယီၢ်ဘျီန့ၣ်နီၤ, ပှၤမ့ၢ်ဆဲးနၤယီၢ်န့ၣ် နကိးပၠး တဲာ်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  တဲာ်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 ယဲန့ၣ် အါ ပှၤဆဲးနၤတဆါလၢၤဘၣ်. အိ အမ့ၢ်ယၤသရၣ်, ပှၤမ့ၢ်ဝဲသု သရၣ်ဖုမၠးတဲအီၤဒ်န့ၣ်ဘျီဒီး ပှၤသရၣ်ဂုာ်ဘါလီၤ သရၣ်န့ၣ် သရၣ်ဂုာ်ဘါလီၤဖုမၠးလီၤ ဘီတချီခိၣ်ဘီတချီခံယၤ. အဃိသတးန့ၣ်ဒီး အဝဲထုးထီၣ်ဝဲဒၣ်ဒီးပဲာ်ဆၣ်တကဒိၣ်လီၤဒီးဟ့ၣ်လီၤဝဲဒၣ်ဖုမၠးန့ၣ်နီၤ. တၢ်ဃိသတးန့ၣ်ဒီး ဒီတကိးသ့ၣ်တဖၣ်န့ၣ် ဟးက့ၤဝဲဒၣ်လၢာ်ကၠီပျီ, ဟးက့ၤထီၣ်ဝဲဒၣ်လၢာ်ကၠီပျီဘျီဒ်န့ၣ်ဒီး ပှၤတၢ်တနံၤန့ၣ်နၤ တၢ်ခံ ဖးယုၢ်ဂီၤ, ဖးယုၢ်ဂီၤန့ၣ်က့ၤဝဲဒၣ်လၢအဒၢးလံနၤ, က့ၤလၢအဒၢးဘျီန့ၣ်ဒီး ပှၤဟးက့ၤညါဒၢးနံၤဒၢးအ့ၣ်သးခုဂ့ၤမးနၤ. ဖဲန့ၣ်ခါဒီးအမိၢ်ထံၣ်လီၤဘျီဒီး ဒီးဖိခွါဖးယုၢ်ဂီၤ, နဘၣ်လီၤမနုၤလဲၣ် တၢ်နံၤနဟးက့ၤနမဲာ်လ့ၤမးတလ့ၤဃီဒီး တဘံၣ်တဘၢနီတထံၣ်လၢၤနမဲာ်တစိၢ်န့ၣ်. အလါ မိၢ်နတသ့ၣ်ညါတၢ်နီတမံၤဧါ လိၣ်ကးယၤဘၣ်. ဝဲဃိသတးန့ၣ် အဝဲဟးဃုကွၢ်ထီၣ်ဝဲဒၣ် ကၠီဒီခိၣ်ဖဲဟံၣ်ခိၣ်ဒုးသ့ၣ်တဖၣ်န့ၣ် ဟးလူၤဃုကွၢ်ကၠီလီၤလဲၤလိၤနၤ, ကၠီလီၤတဖၣ်အံၤဒုးမ့ၢ်အလဲၤအိၣ်ဖဲလဲၣ်, ကၠီလီၤတဖၣ်အိၣ်မ့ၢ်လၢ ဖဲန့ၣ်ခါန့ၣ် အမိၢ်ကွၢ်ဒီး အဲ ဖးယုၢ်ဂီၤ, ယကွၢ်နၤအံၤ စိာ်မဲာ်စိာ်နါလၢာ်လံ ယယကထူတံၢ်ဘၣ်ဖုးနၤ. အလါ မိၢ်နတကျၢၤတၢ်နီတမံၤဘၣ်တဲနၤ. အဃိသတးန့ၣ် ပှၤဝဲဟးလူၤဃုဒီးဒီလ့ၣ်တဖၣ်န့ၣ်, ဟးဃု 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 ဟးကွၢ်ဝဲဒၣ်တိဖိခီၣ်လိၤ, ဟးကွၢ်ဝဲဒၣ်တဒီးကၠိၣ်, ပှၤတၢ်တီလိၤ ဟးဃုဝဲလဲၤလိၤ, အစံၣ်တဖျၢၣ်န့ၣ်ပူၤန့ၣ် တထံၣ်ဝဲဒၣ်ဒီလ့ၣ်နီတဘိဘိလၢၤဘၣ်နၤ. ပှၤတကၠိၣ်ဒီး အဲ ဖိခွါဖးယုၢ်ဂီၤ, ယကးနၤလၢတၢ်မိၢ်နီၢ် တဲပၠးယၤထံၣ် နဟးဃုမနုၤလဲၣ်. အံၤအမိၢ်, မ့ၢ်ဘၣ်တဲနၤတတီန့ၣ်နီၤ, ဝဲဒၣ်ခါခါအံၤန့ၣ် ယမၤကသံၣ်ပံကသံၣ်ကျၢၤမး, ယလိၣ်ဘၣ်သးဒီလ့ၣ်, အဲ တၢ်တနံၤညါဒီလ့ၣ်တဖၣ်အံၤလဲၤအိၣ်ဖဲလဲၣ် ထံၣ်နီတဘိဘိလၢၤဘၣ်. လၢယတလိၣ်ဘၣ်အသံဘၣ်ခါအီၤန့ၣ် ဘၣ်တဘျီဘျီအီၣ်မ့ၤမးဟဲညိလီၤလၢမ့ၤလီၢ်ခီပူၤန့ၣ်, ခါခါအံၤဃုတဘၣ်နီတဘိဘိလၢၤ မ့ၢ်အလဲၤဖဲလဲၣ်နၤမိၢ်. ဖိခွါဧၢ, နၤတဂၤအံၤ တထံၣ်နပံနကျၢၤနီတဘျီဘျီဒီး တထံၣ်နပိာ်ကျိၤပိာ်ကျဲနီတဘျီ ခါခါအံၤ နဟးဃုဒီးဒီလ့ၣ် နကမၤလီၤလၢကသံၣ်ပံကသံၣ်ကျၢၤလီၤ. မတၤတဂၤမၢနမၤကဲန့ၣ်လီၤ. အံၤ ဖုမၠးမၢ, ဖုမၠးမၢယမၤကဲန့ၣ်. မိၢ်, ဒီလ့ၣ်တဖၣ်အံၤလဲၤအိၣ်ဖဲလဲၣ်. ဒီလ့ၣ်တဖၣ်အံၤ ဘၣ်ဒီးအပျီစံၣ်ပျီဃီလံဧါ သုတသ့ၣ်ညါလၢၤဘၣ်. နမ့ၢ်လိၣ်ဘၣ်သးဒီလ့ၣ်န့ၣ်လဲၤလၢဖုသီခါဖၠၣ်န့ၣ်, လၢသီခါဖၠၣ်န့ၣ် အဝဲဒၣ်ဒီလ့ၣ်ဒီဒူၣ်. အိ မ့ၢ်ဒီးမိၢ်, အိၣ်ခ့ အိၣ်ခ့ တၢ်ဘျုးလီၤ. တၢ်ဃိသတးန့ၣ် အဝဲစံၣ်လီၤကရီကဒါဘျီ လဲၤထီၣ်စံၣ်ဝဲဒၣ်လၢသီခါဖၠၣ်န့ၣ်, လဲၤစံၣ်ဝဲဒၣ်လၢသီခါဖၠၣ်ဒီး ဖဲန့ၣ်ခါဒီး ဘၣ်လၢတၢ်ခံတိၤအီၤဒီး အိၣ်လၢတၢ်ထံကျိၤန့ၣ် အီၣ်ဘၣ်တၢ်ထံဃဲဃဲဃဲ, ပှၢ်ဝဲလဲၤထီၣ်တုၤလၢသီခါဖၠၣ်လီၤဒီး ပှၢ်ဘါလီၤဝဲဒၣ်ဖုသီခါလီၤန့ၣ် ဖုသီခါစံးအီၤ ကဲ, တကၢ်ခွါ, ကဲ အဝဲဒၣ်တဝီဖၠၣ်, တဝီဖၠၣ်ဖးယုၢ်ဂီၤ နဟဲမၤမနုၤဒုလၢသီခါဖၠၣ်လီၤ. ဖုသီခါ, အဝဲ တဘ့ၣ်ဒီးဟးဃုဝဲဒၣ်ဒီလ့ၣ်, ဒီလ့ၣ် ဒီလ့ၣ် ဒီးဒီလ့ၣ်လၢနကမၤမနုၤလီၤ. အါ လိၣ်ကးဘၣ်. အဃိသတးန့ၣ်ဒီး အဝဲဟးဃုဟးဃုဒီး ယဲ ဖုသီခါစံးနၤလၢ မိၢ်မိၢ်နီၢ်နီၢ် နလိၣ်ဘၣ်ဒီလ့ၣ်နကမၤမနုၤလဲၣ်. အဝဲတတဲဆၢတၢ်နီတမံၤဘၣ်. တၢ်ဃိသတးန့ၣ် တကၠိၣ်ဘျီဒီး အဝဲထံၣ်ဝဲဒၣ်ဒီလ့ၣ်တဘိအံၤလီၤနၤဧၢ. ထံၣ်ဒီလ့ၣ်တဘိန့ၣ်လၢဖၠၣ်တၢၣ်လိၤန့ၣ် ဒီလ့ၣ်တဘိန့ၣ် ကိးထီၣ်တဲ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  အဝဲကိးထီၣ်တဲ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  အကိးထီၣ်တဲတဲတဲ တမ့ၢ်ဒီလ့ၣ်အီၤမး ဒ်သိးတၢ်လၢ တဒ်သိးတိတဲာ်ဘၣ်မး တိတဲာ်န့ၣ်ကိးတဲတဲတဲ ဘၣ်ဆၣ်လၢ အဝဲဒၣ်ဒီလ့ၣ်န့ၣ်ကိးဝဲဒၣ် ယဲန့ၣ်မးနီၤ. တၢ်ဃိသတးန့ၣ်ဒီး ပှၢ်ဝဲထံၣ်ဝဲဒၣ်ဒီလ့ၣ်တဘိ ဒီလ့ၣ်တဘိန့ၣ်ကိးတံၢ်တံၢ်တံၢ် အဝဲကိးပၠးဒီလ့ၣ်တဘိန့ၣ်ခံတံၢ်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 နၤ. လၢဖုသီခါလူၤပၠးခံ ဖုသီခါစံးလဲၤလိၤနၤ အဲ ဖးယုၢ်ဂီၤ လၢဖုသီခါစံးနၤ နကမၤမနုၤလဲၣ်. အဝဲမၤဝဲဒၣ်တဲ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 ထီၣ်နၤ အဝဲမၤတဲတဲတဲတဂၤန့ၣ်လဲၤလိၤ. ဖုသီခါစံးဝဲမၤတဲာ်တဲာ်တဲာ်, ဖုသီခါစံးဝဲမၤတဲာ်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 , ဖုသီခါတဲအီၤ ဖးယုၢ်ဂီၤ ယကတီဘၣ်ဖုနၤလဲၣ် နီၣ်က့တဘိအံၤ, အဝဲကိးထီၣ်တဲာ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 ်, အါ ဖးယုၢ်ဂီၤဒီး ယတဲနၤတပှၢ်တၢၢ် မ့ၢ်နမၤကလိယၤဟီ, အဝဲမၤထီၣ်တဲာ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 ် ကိးပၠးဒီလ့တဘိန့ၣ်ခံလဲၤလိာ်နၤ, တၢ်ကၠိဘျီဒီး ဖုသီခါန့ၣ် တအံၤထီၣ်ဝဲဒၣ်ဂ့ၢ်တဘိန့ၣ်နီၤ, ဂ့ၢ်လၢအတအီၣ်ဝဲဒၣ်တဝီဖၠါသ့ၣ်တဖၣ်န့ၣ်အဂီၢ်န့ၣ်မး, အဃိသတးန့ၣ်ဒီး ဖးယုၢ်ဂီၤ ယကတီဘၣ်ဖုနၤ တဲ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  နတဲတဲတဲ နတဲတဲတဲ တၢ်သဲးမး အဝဲဒၣ်အခံကိၢ်န့ၣ် ဘၣ်မ့ၢ်ဘၣ် ဘၣ်မ့ၢ်ဘၣ်ဒ် အတၢ်ကိးမးဒီး တီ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  က့ၤစံၣ်လီၤဝဲဒၣ်လၢတဝီပူၤန့ၣ်လီၤနီၤ. ပှၤက့ၤစံၣ်ဖူလဲၤလီၤချၢခံသီခါတီၢ်ညါန့ၣ် ဘၣ်ဒီးချုးသၢထံၣ်နီၤ. ချုးသၢထံၣ်လီၤဒီး က့ၤစံၣ်လီၤဝဲဒၣ်တဝီဒီး လဲၤစံၣ်ဘၣ်လၢတၢ်ထံကျိၤလၢ အဝဲဒၣ်တၢ်ခံတိာ်အိၣ်န့ၣ် လဲၤစံၣ်တုၤလၢတၢ်ခံတိာ်အိၣ်ဘျီန့ၣ်ဒီး ပှၤတၢ်ခံတိာ် တၢ်ခံတိာ်တဲအီၤဒီး ဒီးနဘၣ်မနုၤလီၤဖးယုၢ်ဂီၤ. ဟ့ ဟ့ ဘၣ်မနုၤလဲၣ်န့ၣ်တဲတဂ့ၤနီၤ, ကသံၣ်ပံကသံၣ်ကျၢၤဒုးကျၢၤတကျၢၤသ့ၣ်ညါဘၣ်, လဲၤဘၣ်ဒီးဝဲဒၣ်ဖုသီခါဂ့ၢ်နီၣ်က့န့ၣ် ပှၤခံမလဲၤမျိာ်နၤဧၢ. ဒီးနလဲၤမၤမနုၤဒုးလၢဖုသီခါအိၣ်လဲၣ်, ဖုသီခါတီၢ်နၤဒီး ဒီးယလဲၤဃုဒီလ့ၣ်ယၤ, ယလဲၤဃုဒီလ့ၣ် ဖုသီခါစံးယၤတထံၣ်ထံၣ်ဒီး ဘၣ်လၢယထံၣ်ဒီလ့ၣ် ယကဲဒီးပၠးဒီလ့ၣ်ခံအခါဒီး ဖုသီခါဆိကမိၣ်လၢယတဲလိာ်ကွဲအီၤ ယမၤကလိအဃိန့ၣ် ဖုသီခါယၤမ့ၢ်ထံၣ်ခံကိၢ်ဘိကဝ့ၤဟီဒီး ပှၤပၠးန့ၣ်ဒီး ဒီမုၢ်ဒီတကိးသ့ၣ်တဖၣ်န့ၣ် နံၤဝဲဒၣ်ဖးလဲၤဝဲဒၣ်ဖဲတၢ်ထံကျိၤန့ၣ်ဒီဒူၣ်န့ၣ်နီၤ. လၢခံတနံၤဘျီဒုန့ၣ်ဒီး လၢခံတနံၤဘျီဒုဒီး ဒ်သိးအဝဲဒၣ်ပှၤကမၤဝဲဒၣ်ပှၤဆဲးယီၣ်အလီၢ်တၢ်ဃိသးန့ၣ်ဒီး ပှၤဖးယုၢ်ဂီၤသဲး အဝဲဒၣ်တၢ်ခံတိာ်သဲးဒီး တမုၢ်တကိးသ့ၣ်တဖၣ်န့ၣ် ဒီဒူၣ်ဒီထၢပာ်ဝဲဒၣ်ဒီး နီၢ်ဖးဒိၣ်နီၢ်ဃဲၤဒီးနီၢ်ပံနိသ့ၣ်မနုၤအံၤ လဲၤဝဲဒၣ်ဒီဒူၣ်န့ၣ် လဲၤမၤသကိးတၢ်လၢအဝဲဒၣ် တဝီသးပှၢ်စံၣ်မဲာ်ညါန့ၣ် ပှၤပျံၣ်ထီၣ်ဝဲဒၣ်မါဒးဖျၢၣ်နီၤ, ပှၤဒုးထီၣ်ဝဲဒၣ်ဒီး ပျံၣ်ထီၣ်ဝဲဒၣ်ဒီးအခါကကနၤလီၤ. ပှၤလၢအဆဲးယီၣ်န့ၣ် ကဘၣ်လဲၤဝဲလီၤဆဲးလၢခါတဖျၢၣ်န့ၣ်ပူၤ, မ့ၢ်လီၤဒီးပှၤမၤထီၣ်ဒီးပှၤပီၣ်တဘုၣ်လီၢ်သ့ၣ်မနုၤဒီဒူၣ်လီၤ. တၢ်ဒ်သိးအဝဲသ့ၣ်မၤလုၢ်လၢ်တခါန့ၣ်နီၤ, ပှၤမ့ၢ်ပီၣ်ထီၣ်တဘုၣ်လီၤန့ၣ် ပှၤဆဲးတၢ်တဂၤန့ၣ် ဆဲးညါတၢ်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 ယဲန့ၣ်မး, တၢ်ဃိသတးန့ၣ် ပှၤလဲၤပျံၣ်ဝဲဒၣ်လီၤဒီး ပှၤဆ့ၣ်နီၤအိၣ်ဘှံးအိၣ်သါနၤဧၢ, ဆ့ၣ်နီၤအိၣ်ဘှံးအိၣ်သါဒီး ဖဲန့ၣ်ခါန့ၣ် ဖးယုၢ်ဂီၤနာ်က့ ဆ့ၣ်နီၤအိၣ်ဘှံးအိၣ်သါ ညၣ်လီၤအခီၣ်ဃဲ လၢနီၢ်ဖးဒိၣ်အီၤဒီး တၢ်အဝဲ အဲၣ်ခူသူၣ်ဘၣ်ဝဲဒၣ် အအဲၣ်ခူသူၣ်ဘၣ်ဝဲဒၣ်တၢ်ခံတိာ်, တၢ်ဃိသတးဒီး နီၢ်ဖးဒိၣ်စံးဝဲဒၣ်, ဟဲ ကၠီတၢ်ခံတိာ်, နမၤတၢ်မၤနလီၤဘှံးက့ဧါ, လီၤဘှံးဝဲလဲၣ်နီၤ. အဝဲဟဲဟဲဒီး တပလီၢ်သးဒီး အဝဲယီၢ်ဘၣ်ဝဲဒၣ်လၢ ဖးယုၢ်ဂီၤခီၣ်ဒီး ဖးယုၢ်ဂီၤကိးပသူဝဲတထံၣ်န့ၣ် ဖးယုၢ်ဂီၤဖိးဃုဝဲဒၣ်နီၢ်ဖးဒိၣ်ခီၣ်က့ဒ်န့ၣ်, အ့ နီၢ်ဖးဒိၣ်ပျၢ်က့ၤယၤ ပျၢ်က့ၤယၤ ပျၢ်က့ၤယၤ, ဒီးယတ နီၢ်ဖးဒိၣ်ကွၢ်အီၤဒီး ယတဖီၣ်ဃာ်နၤဒီး နဘၣ်ပျၢ်က့ၤနၤကကလဲၣ်. ယဲ နကွၢ်လီၤကွၢ်လၢတၢ်ဖီလာ်ယဲ အကွၢ်လီၤမနုၤဒ်လဲၣ်. တၢ်ဃိသတးန့ၣ်ဒီး နီၢ်ဖးဒိၣ်ဒဲးမး မဲာ်သၣ်န့ၣ်ဖးဘျီဒီး နီၢ်ဖးဒိၣ်တကၢထီၣ်ခံထွဲဝဲဒၣ်ဖဲန့ၣ်. အ့ ဒီးဖးယုၢ်ဂီၤဆိကမိၣ် ယတၢ်အိၣ်မူအံၤကီရၤသ့ၣ်လဲၣ်နီၤ, ပှၤပိာ်မုၣ်လၢယအဲၣ်ဘၣ်အီၤတဂၤအံၤ တအဲၣ်ယၤဘၣ်န့ၣ် ယီၢ်တံၢ်ပၠးယခီၣ်ဒဲးပၠးယမၤ နးကိၢ်လံဆ့ၣ်ညီဒီးတဝဲ. ပှၤတၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် အတကိးသ့ၣ်တဖၣ်န့ၣ်နံၤဝဲဒၣ်နီၤ. ဖဲအတကိးနံၤခါန့ၣ် ကဲလၢအဝဲဒၣ်တဝီတဖျၢၣ်န့ၣ်ပူၤ မုၣ်ကနီၤလၢအဒိၣ်တၢ်ဂ့ၤလၢကတၢၢ်လၢတၢ်ခံတိာ်ကွၢ်ဝဲဂ့ၤလၢကတၢၢ်တဂၤန့ၣ် ဟဲဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဘျီဒီး ဟဲဘျီဒီး ပှၤဖးယုၢ်ဂီၤထံၣ်ဝဲဒၣ် အ့ တၢ်ခံတိာ် လၢန့ၣ်လၢန့ၣ် နီၢ်ဖီဒ့ဟဲလံ နီၢ်ဖီဒ့ဟဲလံ, အီၣ်လိဖဲလဲၣ် နီၢ်ဖီဒ့ဟဲ လၢန့ၣ်န့ၣ်ထံၣ်ဧါ နီၢ်ဖီဒ့ဟဲ, အီၣ်မ့ၢ်ဒီး တၢ်ဃိသတးန့ၣ်ဒီး တၢ်ခံတိာ်န့ၣ်လဲၤစံၣ်ဝဲဒၣ်လၢနီၢ်ဖီဒ့အိၣ်န့ၣ်, ဖီဒ့ နဟဲမၤမနုၤဖဲလဲၣ်. ဒီးအဝဲဒၣ် ယမိၢ်ယပၢ်တဲဝဲဒၣ်ဒီး အဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဟဲပျံၣ်ဒၣ်ဟဲမၤစၢၤလံဒီး ယမိၢ်ယပၢ်မၢယဟဲမၤစၢၤယဲယၤဒီး, ဒီးမ့ၢ်န့ၣ်အိၣ်ခိး ယအဲၣ်ဒိးစံးနၤတၢ်တမံၤ, ဒီးနအဲၣ်ဒိးစံးမနုၤလဲၣ် တၢ်ခံတိာ် နီၢ်ဖီဒ့နီၤ ဒိၣ်တၢ်ဂ့ၤမး အကဲဝဲဒၣ်ပှၤတဂၤလၢ အဝဲဒၣ်တၢ်ခံတိာ်ကွၢ်ဂ့ၤအီၤမး. အဃိသတးန့ၣ် နီၢ်ဖီဒ့တဲဝဲဒၣ် ဒီးနကတဲယၤမနုၤလီၤ. ဒီးဖီဒ့ဧၢ ယစံးအဲၣ်ဘၣ်နၤလၢလၢညါလံဒီး တၢ်အီၣ်မိၢ်သၣ်လံ နတစံးဆၢယၤနီတဘျီ နဟ့ၣ်ယၤတၢ်စံးဆၢနီတဘျီဒံးဧါ. အါ တၢ်တခါန့ၣ် ယတအဲၣ်ဒိးဆိကမိၣ်ဒံးဘၣ်ဒီး, ဒီးနတအဲၣ်ဒိးဆိကမိၣ်ဒီးယကလဲၣ်. ဘၣ်မနုၤဃိလဲၣ် ယဲဒၣ်ယအဲၣ်ဘၣ်နၤ ယစံးနၤညါတဘျုးဘျီလံဒီး မ့ၢ်ပှၤလၢနအဲၣ်မ့ၢ်ညါအိၣ်လံဧါ ပှၤလၢနအဲၣ်န့ၣ်, ပှၤလၢတအဲၣ်န့ၣ်အိၣ်ဘၣ်ယၤ, ဒီးမ့ၢ်တအိၣ်ဘၣ်ဒီးစံးဆၢယၤမး. အါ ယစံးဆၢနၤတမုာ်ဒံးဘၣ်. တၢ်ဃိသတးန့ၣ် ဝံသးစူၤလီၤ စံးဆၢယၤ နမ့ၢ်တစံးဆၢယၤဘၣ်ဒီး ယတပျဲလဲၤနၤဖဲန့ၣ်ဘၣ်. မ့ၢ်ကဲန့ၣ်ယကတဲနၤ, စးထီၣ်ဖဲတၢ်တနံၤညါအံၤ အံၤနီၤ ပှၤဆဲးယီၣ်ခုန့ၣ် နဆဲးယီၣ်နမ့ၢ်န့ၢ်ဝဲဒၣ်ခိၣ်ဖးတၢန့ၣ် ယကစံးဆၢနၤမး. အီ တပှၢ်တၢၢ်ဧါ ဖီဒ့, တပှၢ်တၢၢ်လီၤ. မ့မ့ၢ်တပှၢ်တၢၢ်ဒီး တပှၢ်တၢၢ်ယၤ နသးပ့ၤနီၣ်နတၢ်တဲတဂ့ၤနီၤအံၤ ယဆဲးယီၣ် ယမ့ၢ်ဟးက့ၤထီၣ်လၢယန့ၢ်တၢန့ၣ် အဝဲဒၣ်နကဘၣ်ဟ့ၣ်ယၤတၢ်စံးဆၢတပှၢ်တၢၢ်လီၤနီၤ. ယကဟ့ၣ်နၤဒၣ်ဝဲ. တၢ်ဃိသတးန့ၣ်ဒီး စးထီၣ်တၢ်တနံၤန့ၣ်နီၤ အဝဲသ့ၣ်မၤသကိးဝဲဒၣ်ဖဲန့ၣ် ဖးယုၢ်ဂီၤသဲး, ဒီးအဝဲတၢ်ခံတိာ်သဲး နီၢ်ဖီဒ့သဲး နီၢ်ဖးဒိၣ်သဲး နီၢ်ဃဲၤသဲး နီၢ်ပံနိသဲး ဒီးတဝီသးပှၢ်ဝဲဒၣ် အဖိဒိၣ်မုၣ်ခံဂၤသဲး မၤသကိးဝဲဒၣ်တၢ်တဖှဲးဃီန့ၣ်နီၤ. မၤဝဲဒၣ်ဝံၤလီၤဒီး လၢခံတနံၤလီၤဒီး မၤဝဲဒၣ်ဝံၤ, မၤဝဲဒၣ်ဝံၤလီၤဒီး တၢ်တနံၤန့ၣ်နီၤ ပှၢ်လီၤတဲာ်သး အဝဲသ့ၣ်အိၣ်လၢတၢ်ထံကျိန့ၣ်မး တၢ်ခံတိာ်ဒီးဖးယုၢ်ဂီၤလၢအတကိးဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ထံကျိန့ၣ်, အိၣ်အိၣ်တကၠိဒီးတဲသကိးတၢ်ဘျီဒီး ဖးယုၢ်ဂီၤတဲဝဲဒၣ်, တၢ်ခံတိာ်, မ့မ့ၢ်ယၤဒုး ယန့ၢ်ကသံၣ်ပံကသံၣ်ကျဲၤလၢယဲဒုး ယဆိကမိၣ်ဒုး ယမ့ၢ်ဆဲးအီၣ်ဒုး ယကဘၣ်န့ၢ်တၢ်တၢ်ဟီ. ဂဲ နမ့ၢ်န့ၢ်တၢ်န့ၣ်န့ၢ်ဟီနၤ, အဝဲဒၣ်န့ၣ် ပတလိၣ်ဝဲဒၣ်တၢ်အူတၢ်ဖီနီတမံၤဘၣ်. ပကဆဲးဘၣ်လၢကညီသွံၣ်ဂီၤဂီၤတပျၢ်ဃီလီၤ. ဂဲ ကညီသွံၣ်ဂီၤဂီၤဒီး ကညီသွံၣ်ဂီၤဂီၤယါ, သုဝဲသုပျံၤယါတသ့, ယဲဒၣ်ယပျံၤတၢ်သ့ယါတသ့ယါန့ၣ် လၢညါယဖါတံၢ်မးပျံၤတၢ်သ့ဒံး. ယဖါတံၢ်န့ၣ်လၢညါန့ၣ် ပှၤတဲဝဲဒၣ်န့ၣ် အဝဲဒၣ်ကဆဲးပြၢယီၢ်ကဲကဲန့ၣ်လီၤ, လဲၤပြၢယဲ, ပှၤဆဲးန့ၢ်အီၤပယိၤမးတကဲထီၣ်တဘိဒံးဘၣ်, ဟးက့ၤစံၣ်တပှၢ်တၢၢ်အပယိၤတဘိန့ၣ် အမဲာ်မးတအိၣ်လၢၤဘၣ်. အဝဲပျံၤတၢ်ဒိၣ်တလၢ ဟးက့ၤစံၣ်ပှၢ်တၢၢ်ပယိၤတဘိန့ၣ် အမဲာ်မးတအိၣ်လၢၤဘၣ်. သုမ့ၢ်တနာ်ဘၣ်သုလဲၤအိးထီၣ်ကွၢ်ယဖါတံၢ်အခီၣ်က့ဒ်န့ၣ်, ပၢၢ်တုၤလၢခါပယိၤတဘိန့ၣ် အမဲာ်တအိၣ်ဘၣ်. ဂဲ မ့မ့ၢ်န့ၣ်ဝံၤလီၤ. ပှၢ်တကၠိလီၤဒီး ဖါယုၢ်ဂီၤထံၣ်ဒီးလံနၤ နီၢ်ဖီဒ့ဟဲဝဲဒၣ်လၢ အဝဲတၢ်ထံၣ်ကျိးကပၤကျဲတဘိန့ၣ်ပူၤနီၤဒီး တဲဝဲဒၣ်တၢ်ခံတိၤ လၢန့ၣ် အဝဲဒၣ်နဖိသၣ်မုၣ်နီၢ်ဖီဒ့ဟဲဒီးလံနၤ. အိၣ်မ့ၢ်ဒီး မ့ၢ်ယဲယကလဲၤတဲတကိးတၢ်လၢၤထံၣ်နီၤ. လဲၤလဲၤလဲၤ. တၢ်ဃိသတးဒီး ပှၢ်တၢ်ခံတိၤန့ၣ်လဲၤ ဒီးလၢနီၢ်ဖီဒ့အိၣ်ဒီး လဲၤတုၤလၢနီၢ်ဖီဒ့အိၣ်ဘျီဒီး တဲဝဲဒၣ် ဖီဒ့ ယဃ့ဘၣ်နၤသ့ၣ်တဖၣ်န့ၣ် အဝဲသးပ့ၤနီၣ်တဂ့ၤနီၤ, မ့ၢ်ဘၣ်တဲတီခါခါအံၤန့ၣ်ကလဲၤဒီးဖျီ. ယမိၢ်မၢယလဲၤဃ့ဝဲဒၣ်နံၣ်သိပှ့ၤလၢပှၤအိၣ်လၢန့ၣ်ဒီးယလဲၤလီၤ. အံၤဖီဒ့ ဝဲဒၣ်နတဲအီၤဒုး ယဆဲးယီၢ်, ယမ့ၢ်ဟးက့ၤလီၤ ယမ့ၢ်န့ၢ်တၢ်န့ၣ် အဝဲဒၣ်နကဟ့ၣ်ယၤတၢ်စံးဆၢတပှၢ်တၢၢ်လီၤမ့ၢ်ဧါ. ဟ့ၣ်နၤတပှၢ်ကတၢၢ်လီၤ. အဃိသတးယကဟ့ၣ်နၤတပှၢ်ကတၢၢ်လီၤ. တၢ်မုၢ်ခီဒုး နမ့ၢ်ဟးက့ၤထီၣ်လၢတန့ၢ်တၢ်ဘၣ်ဒီး နတလိၣ်မုၢ်လၢ်ဘၣ်နီၤ. ဂဲ နမ့ၢ်ဟ့ၣ်ယၤတပှၢ်ကတၢၢ်န့ၣ်ကဲလံ. အဃိသတးန့ၣ်ဒီး ဒ်သိးပှၤမ့ၢ်လဲၤဆဲးယီၢ်န့ၣ်နီၤ အဝဲဒၣ် ပှၤဘၣ်လဲၤကူဝဲဒၣ်ထဲကူကညီ, ထဲကူကညီဒီးလၢ ပှၤတၢ်အဲၣ်တီမုၣ်မ့ၢ်အိၣ်ဒီး ပှၤတၢ်အဲၣ်တီမုၣ်ဟ့ၣ်ပှၤညီ, ပှၤတၢ်အဲၣ်တီမ့ၢ်တအိၣ်ဘၣ်ဒီး ပဝဲဒၣ် ပှၤမိၢ်တ့န့ၢ် ပှၤမိၢ်မၤန့ၢ်ပှၤကညီ, ပှၤမိၢ်ထါန့ၢ်ပှၤ, တၢ်ဃိသတးန့ၣ် ယဲဒၣ်ယမိၢ်ဒီးတအိၣ်ဘၣ်ဒီး တၢ်ဃိသတးန့ၣ် နဟ့ၣ်ယၤဝဲထဲကူထါတဘ့ၣ်မး. ဟ့ ယဘၣ်ကဲ ယဘၣ်ဟ့ၣ်နၤထဲကူထါမးမနုၤလီၤ. နတကဲန့ၣ် ယတၢ်အဲၣ်ခွါဒံးဒီး ယမ့ၢ်ဟ့ၣ်နၤတၢ်စံးဆၢ နမ့ၢ်ကဲန့ၣ် ယတၢ်အဲၣ်ခွါမးဒီး အဝဲဒၣ်နဘၣ်ဟ့ၣ်လီၤယၤ ယဘၣ်ဟ့ၣ်လီၤနၤယၤ. အဃိသတးန့ၣ်ဒီး မ့ၢ်ကဲန့ၣ် နတလိၣ်သးပ့ၤနီၣ်ဘၣ်နီၤ. နမ့ၢ်သးပ့ၤနီၣ်ဒီး ကမၣ်ကၠီ ယန့ၢ်တၢ်ခုကု ယမ့ၢ်ဟ့ၣ်ယၤ နမ့ၢ်ဟ့ၣ်ယၤတၢ်စံးဆၢန့ၣ်မး, ယမ့ၢ်န့ၢ်ဝဲဒၣ်ခိၣ်ဖးတၢ် ယမ့ၢ်ဟ့ၣ်ယၤတၢ်စံးဆၢန့ၣ် နတလိၣ်သးပ့ၤနီၣ်ဘၣ်နီၤ. အဃိသတးန့ၣ် ယတသးပ့ၤနီၣ်ဘၣ် နာ်က့ ယကကွၢ် ယကဃုသ့ၣ်ညါနဂ့ၢ်နကျိၤတကဲးဒံး, ဒီးနဃုသ့ၣ်ညါယဂ့ၢ်ယကျိၤဒ်လဲၣ်. ယဲဒၣ်ယကဲဝဲဒၣ်ပှၤဖှီၣ်ဖိ ယအိၣ်လၢသီခါဖၠၣ် ယမိၢ်အိၣ်ဖျဲၣ်လီၤယၤလၢပှၤသွၣ်ခိၣ် ယမိၢ်သံဒီး စးလၢယနီၢ်ဆံးခါယဒိၣ်အီၣ်ဃုာ်လၢၤနၤဒီး နသ့ၣ်ညါယဂ့ၢ်လၢာ်လံဒီး နကဃုသ့ၣ်ညါဒံးမနုၤလဲၣ်. အလၢတမံၤတမံၤဂ့ၤ ဖီဒ့ တမံၤတမံၤဂ့ၤနီၤ ယမ့ၢ်န့ၢ်တၢ်န့ၣ် အဝဲဒၣ်ယမ့ၢ်န့ၢ်ခိၣ်ဖးတၢ်န့ၣ် နကလဲၤဟ့ၣ်ယၤတၢ်စံးဆၢဖဲလဲၣ်တီၤလီၤ ယဘၣ်လဲၤအိၣ်ခိးနၤဖဲလီၤ. ဟဲအိၣ်ခိးယၤဖဲတၢ်ထံကျိး အိၣ်ဒီးအဝဲဒၣ်သ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် ဒ်သိးတၢ်ဝၤဆဲးယီၣ်ဒီနံၤအဃိသတးန့ၣ် မုၢ်ဟါလီၤကဝံၤဝဲဒၣ်လၢယဲၢ်နၣ်ရံၣ်ညါအဃိသတးန့ၣ် လဲၤအိၣ်ခိးယၤလၢတၢ်ထံကျိးသ့ၣ်ဖးဒိၣ်တခိၣ်န့ၣ် အဝဲဒၣ်ဃုနၣ်ရံၣ်န့ၣ် လဲၤအိၣ်ခိးပှၤယၤလၢန့ၣ်မးနီၤ. ပှၤတၢ်အဃိသတးန့ၣ်ဒီး တၢ်တနံၤန့ၣ်ဒီး မ့ၢ်ကဲန့ၣ် နမ့ၢ်ဟ့ၣ်ယၤအစံးဆၢန့ၣ်ကဲလီၤ. အဃိသတးန့ၣ် နီၢ်ဖီဒ့အီၤဒီးလဲၤဝဲဒၣ်လၢအမိၢ်မၢလီၤန့ၣ် ဖဲန့ၣ်အခါန့ၣ်ဒီး တၢ်ခံတိၤအီၤဒီးဟးက့ၤကဒါလၢဖါယုၢ်ဂီၤအိၣ်န့ၣ် ဟးက့ၤတုၤလၢဖါယုၢ်ဂီၤအိၣ်ဘျီဒီး နံၤဝဲဒၣ်ကမှံကမှံဘျီဒီး ဖါယုၢ်ဂီၤစံးအီၤဒီး မ့ၢ်နီၢ်ဖီဒ့ဟ့ၣ်နၤအစံးဆၢလံဧါ. ဟ့ၣ်ဒံးဝဲလဲၣ်နၤ. တၢ်မုၢ်ဟီဒုးအဝဲတဲယၤလၢ ယမ့ၢ်ဆဲးယီၣ်နီၤ ယမ့ၢ်န့ၢ်တၢ်န့ၣ် မ့ၢ်အဝဲကဟ့ၣ်ယၤတၢ်စံးဆၢမး. အိ တၢ်အဃိသတးန့ၣ် နဟးက့ၤနံၤကမှံယၤနီၤ. အဃိသတးန့ၣ် တၢ်ပှၢ်ထီဘိထီဘိန့ၣ် အဝဲသ့ၣ်ဒီမုၣ်ဒီတကိးသ့ၣ်တဖၣ်န့ၣ်မၢလီၤသးဂ့ၤမးနီၤ. အဃိသတးန့ၣ် လၢခံတနံၤဘျီဒုန့ၣ်နီၤ ကဲတၢ်ပြၢန့ၣ်စးထီၣ်ဘၣ်ဝဲဒၣ်လံနီၤ. တၢ်ပြၢစးထီၣ်ဘၣ်ဝဲလီၤဒီး ပှၤဟဲဝဲဒၣ်ဒီဒူၣ်န့ၣ် ပှၤတၢ်အိၣ်ဖှိၣ်ခွါတၢ်ဖးဂီၤ ဒီးအပျဲၢ်သ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်န့ၣ် ဟဲဝဲဒၣ်ဒီဒူၣ်ဘျီဒီး ပှၤတၢ်န့ၣ် တဝီသးပှၢ်န့ၣ်တဲလီၤတၢ်လံနီၤ ကဲ တၢ်တနံၤညါအံၤနီၤ ကဲဝဲဒၣ်လုၢ်လၢ်ထူသနူတမျိုးလၢ အဝဲဒၣ်မိၢ်ပၢ်ဖံဖုလၢညါပာ်တီဃာ်လၢပတဝီပူၤအဃိသတးန့ၣ် ခဲခါအံၤနီၤ အနံၤအသီအလါဘၣ်ဝဲဒၣ်အဃိသတးန့ၣ်လၢပကဘၣ်ပိာ်ထွဲထီၣ်ဝဲဒၣ်မိၢ်ပၢ်လုၢ်လၢ်ထူသနူအဃိသတးန့ၣ်နီၤ ကဲ ဖိဒံဖိသၣ်လၢ မုၣ်ကနီၤ ဖိသၣ်ခွါလၢဟဲဆဲးလီၤမံၤသ့ၣ်တဖၣ်ဒီးအိၣ်ဝဲဒၣ်ဒီဒူၣ်လံ. အဃိသတးန့ၣ်ဒီး တယံာ်တမီၢ်န့ၣ် ပကစးထီၣ်ဝဲဒၣ် တၢ်ဆဲးယီၣ်သ့ၣ်တဖၣ်န့ၣ်လီၤ. တၢ်ဆဲးထဲထူ တၢ်ဆဲးယီၣ် တၢ်ဆဲးထိကွ့သ့ၣ်တဖၣ်အံၤလီၤနီၤ. ပှၢ်ဖဲန့ၣ်ခါန့ၣ် တဝီသးပှၢ်တဲလီၤဝဲဒၣ်နီၤ ကဲ ပှၤလၢမ့ၢ်န့ၢ်တၢ်တဂၤဒုနီၤ ကန့ၢ်ဝဲဒၣ် ခိၣ်ဖးလၢလီခီစ့တဘ့ၣ်နီၤ. လၢမ့ၢ်န့ၢ်ခိၣ်ဖးခံတဂၤန့ၣ် ကန့ၢ်ဝဲဒၣ်လၢအဝဲဒၣ် တိၢ်ဘီနီၤ လီခီတိၢ်ဘီတဘ့ၣ်. မ့မ့ၢ်လၢသၢတဂၤန့ၣ်နီၤ ကန့ၢ်ဝဲဒၣ်လၢအဝဲဒၣ်လီခီသိးတဘ့ၣ်န့ၣ်လီၤနီၤ. ကဲ ပှၤလၢန့ၢ်ခိၣ်ဖးတၢတဂၤန့ၣ်နီၤ မ့ၢ်လဲၤဆဲးယီၣ်န့ၣ် ကဘၣ်ဟးက့ၤထီၣ်ဝဲဒၣ်လၢ ပှၤတဘၣ်ဖီၣ်ဘိး ပှၤတဘၣ်မူၤအီၤ ပှၤတဘၣ်ယိအီၤနီတဂၤဘၣ်န့ၣ်မး ပပာ်ပနီၣ်လၢပှၤန့ၢ်ဝဲဒၣ်ခိၣ်ဖးတၢ မ့မ့ၢ်ခိၣ်ဖးခံန့ၣ်နီၤ ပှၤဆဲးယီၣ်ကဲကကနနလီၤ ဟးက့ၤဝဲဒၣ်လၢ တၢ်မ့ၢ်ဘၣ်တွံၢ်အီၤန့ၣ် ကန့ၢ်ဝဲဒၣ်ခိၣ်ဖးခံ လၢပှၤဆဲးဝဲဒၣ်န့ၣ်တစဲးတမှဲၤလၢတပှဲၤဘၣ်သ့ၣ်တဖၣ်န့ၣ် မ့ၢ်တူၢ်စိန့ၣ်နီၤ မ့ၢ်ကိးဝဲတကဲလၢၤဘၣ် မ့ၢ်တူၢ်စိန့ၣ် ကန့ၢ်ဝဲဒၣ်ခိၣ်ဖးသၢန့ၣ်လီၤ. ပှၤလၢလဲၤဆဲးလီၤဘၣ်ဟီမးတဆဲးဘၣ်ဟးက့ၤစံၣ်ဝဲတဖၣ်န့ၣ်ဒုနီၤ ကန့ၢ်ဝဲဒၣ်တၢ်နီတမံၤဘၣ်န့ၣ်လီၤ. ပှၢ်တဝီသးပှၢ်တဲလီၤဝဲဒၣ်ယဲန့ၣ်ဝံၤလီၤဒုနီၤ တၢတၢန့ၣ်နီၤ တဝီသးပှၢ်န့ၣ်ကိးထီၣ်ဝဲဒၣ်လၢတဝီခံလီၤတကပၤ တဝီခံလီၤတကပၤန့ၣ် ပှၤသးစၢ်ဖိတဂၤအမံၤဝဲဒၣ်လၢထ့ၣ်ပလူးန့ၣ်လီၤ. ပ ပှၤသးစၢ်ဖိထံၣ်ပလူးန့ၣ် လဲၤဝၢ်လီၤလံနီၤ, လဲၤဝၢ်လီၤတုၤလၢ ပှၤဆဲးယီၢ်လီၤန့ၣ် ဖဲန့ၣ်အခါန့ၣ်နီၤ ပှၤပီၢ်တဘုၣ်ဖိတဖၣ်န့ၣ် စးထီၣ်ပီၢ်ဝဲဒၣ်တဘုၣ်လံနီၤ. ပီၢ်ထီၣ်ဝဲဒၣ် ဘျိဘျိဘျါဘျါ ဘျိဘျိဘျါဘျါ ဒူဘိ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  ပီၢ်ထီၣ်ဝဲဒၣ်ဒီဒူၣ်န့ၣ် ပီၢ်ဝဲဒၣ်ဒီးလၢန့ၣ်ဂၤန့ၣ် ဝၢ်လီၤလၢတၢ်ကိးဘျီဒီး ပှၤဖဲန့ၣ်အခါန့ၣ်နီၤ ပှၤပီၢ်တဘုၣ်ဖိကွၢ်ဝဲဒၣ်လၢ ပှၤဆဲးယီၢ်တဂၤန့ၣ် ကဆဲးလီၤဝဲဒၣ်လၢပီၢ်ဆူၣ်ဒီးတဘုၣ် ပံပံကံပ့ၤ ကံပံကံပ့ၤ ကံပံ ပီၢ်ထီၣ်ဝဲဒၣ်လၢဆူၣ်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 ဒီး ပှၤပီၢ်ထီၣ်ဝဲဒၣ်ဖးဆူၣ်လီၤဒီး လၢဝဲတဂၤဒီး လၢန့ၣ်ဂၤန့ၣ်ကွၢ်လီၤဝဲဒၣ်ထးတဘိဒီး ထးတဘိဒီး မ့ၢ်စ့ၢ်ကီးကကဲယၤနီၤ ပှၤဆဲးယီၢ်အမံၤလၢထံၣ်ပလူးတဂၤန့ၣ် ပှၤလဲၤဆဲးတၢ်ဖိတဂၤန့ၣ် အဃိသတးန့ၣ်ဒီး ပှၤတဝီ အဝဲဒၣ်ပှၤဆဲးယီၢ်ဖိထုးထီၣ်ဝဲဒၣ် ပှၤဆဲးယီၢ်ဖိထုးထီၣ်ဝဲဒၣ် ဖါတံၢ်ဖဲဆဲးယီၢ်ဂၤန့ၣ် ထုးထီၣ်ဝဲဒၣ်အထးဘျီဒီး ပှၤဆဲးယီၢ်ဖိထံၣ်ပလူးဂၤန့ၣ် မၤဝဲဒၣ်တပ့ၢ်အီၤဒီး စံးကဒီးဝဲဒၣ်န့ၣ် ပှၤဆဲးန့ၢ်အီၤဝံၤတကဝၤမးနီၤ ပှၤဆဲးန့ၢ်အီၤဝံၤတကဝၤဘျီဒီး ကိးဝဲဒၣ်တကဲဘၣ် ပှၤဆဲးန့ၢ်အီၤကဝၤဖဲတကွ့ခံကွ့န့ၣ်လီၤဒီး ကိးဝဲတကဲလီၤဒီး စံးဝဲဒၣ်န့ၣ် ပတဲဒိကိးထီၣ်ဒီးတဂၤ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 ဘျီဒီး ပှၤလၢခံတဂၤလီၤနီၤ ကိးထီၣ်ဒီးလၢခံတဂၤဘျီဒ်န့ၣ် ကိးထီၣ်လၢခံတဂၤဒီး ပှၤမၤတပ့ၢ်အီၤပှၤစံၣ်, ပှၤမၤတပ့ၢ်အီၤပှၤစံၣ် အါတက့ၢ်ပှၤစံၣ်ဖျိးလီၤဝဲဒၣ် ပှၤဆဲးယီၢ်ဖိမးတဆဲးလီၤဒံးဘၣ်န့ၣ် စံၣ်လံ. တၢ်ပှၤဆဲးထိၣ်က့န့ၣ် ပှၤဆဲးဝဲဒၣ်လၢခီၣ်က့ဒံၣ်မး, ခီၣ်က့ဒံၣ်အီၤဒီးအဘ့ၣ်ဘူးယၤန့ၣ် အဆါက့လီၤနၤဧၢ. တၢ်ဃိသတးန့ၣ်ဒီး ဆဲးတဂၤစံၣ် ဆဲးတဂၤစံၣ် ဆဲးတဂၤစံၣ်ဘျီဒီး လၢခံဘျီန့ၣ် ဘၣ်က့ၤဝဲဒၣ်လၢဖးယုၢ်ဂီၤခဲလၢာ်န့ၣ်လီၤနီၤ. ပှၤမ့ၢ်ဖးယုၢ်ဂီၤဒီးသးတနီၤလဲၤလိာ်နၤ တၢ်ဒုးပှၤမ့ၢ်ဆဲးယၤဒုးကဆါနၤ. တၢ်ဃိသတးန့ၣ်ဒီး လၢခံတဘျီဒီး တဝီသးပှၢ်ကိးထီၣ်ဝဲဒၣ်ကဲ ခဲခါအံၤန့ၣ်နီၤ ဘၣ်ဝဲဒၣ်ဖးယုၢ်ဂီၤအခဲလၢာ်န့ၣ်လီၤနီၤ. ဖဲန့ၣ်အခါန့ၣ် ဝဲဒၣ်တၢ်ခံတိၤန့ၣ်တဲဝဲဒၣ်ဖးယုၢ်ဂီၤ ဘၣ်ကိၢ်နီတမံၤဧါ လဲၤဒူဒူအီၤနဟူဧါ, နလဲၤဒူဒူ နဟဲက့ၤ နသးတမူမ့ၢ်တအိၣ်လၢၤဘၣ်န့ၣ် တဘၣ်ကိၢ်နီတမံၤဧါ, နမိၢ်လၢနပၢ်န့ၣ် ယကကွၢ်ထွဲနၤ မိၢ်မိၢ်နီၢ်နီၢ်နီၤ ဒ်သိးမိၢ်လၢပၢ်အံၤလီၤ. အိ တၢ်ခံတိၤနဟးတဲဒၣ်ကဲန့ၣ်လဲၣ်, ခဲခါအံၤ ယန့ၢ်ကသံၣ်ဖံကသံၣ်ကျၢၤ ဒီလ့ၣ်ကသံၣ်ဒီတမံၤဒီး ယကပျံၤမးမနုၤလဲၣ်. ပှၤဖဲန့ၣ်အခါန့ၣ် အဝဲခးချံအီၣ်သးဘျီလဲၤအီၤလံနီၤ, လဲၤအီၤတခီခီထူကဖၣ်သၣ်ကမဲာ်ထီၣ်ဝဲဒၣ်ကစၢ်ကျီဘီဧၢနီၤ, မူခိၣ်ကစၢ်မူခိၣ်ကလုာ်ဧါ မနုၤလဲၣ် လၢၢ်ကစၢ်လ့ကစၢ်ထံကစၢ်သ့ၣ်ကစၢ်ဝၣ်ကစၢ်ဧၢနီၤ, မၤစၢၤယၤအံၤ မ့ၢ်ပှၤဆဲးယၤဒ်သိးတဆါဘၣ်တဂ့ၤနီၤ. ပှၤတၢ်ဃိသတးန့ၣ် ယတပျံၤဝဲလဲၣ်, ယအိၣ်လၢကသံၣ်ဖံကသံၣ်ကျၢၤ ကသံၣ်ဒီလ့ၣ်, တၢ်ဃိသတးန့ၣ်ဒီး ပှၤအဝဲလဲၤအီၤဝဲဒၣ်န့ၣ်နီၤ. ဖးယုၢ်ဂီၤလဲၤဝၢ်လီၤဘျီဒီး ပှၤပီၢ်တဘုၣ်ဆူၣ်ထီၣ်ဆူၣ်ထီၣ်ဆူၣ်ထီၣ် ဘျီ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 ဒီး ပှၤလၢန့ၣ်ပှၤဆဲးတၢ်ဂၤကစၢ်န့ၣ်ဒုးနီၤ ထုးထီၣ်ထးလံနီၤ. လၢကဆဲးလီၤဖးယုၢ်ဂီၤဒီး ဖးယုၢ်ဂီၤန့ၣ်သးပ့ၤနီၣ်သးဆူၣ်န့ၣ်, ဖးယုၢ်ဂီၤသးပ့ၤနီၣ်သးဒီး ဖါတံၢ်ဖဲဆဲးယီၢ်ဂၤန့ၣ် တဲဝဲဒၣ် ဟ့ ဟဲမၤစၢၤ ဟဲမၤစၢၤ ဟဲမၤစၢၤ. အဃိသတးန့ၣ်ဒီး ဝ့ၢ်ဝဲသူၣ်ဘီၣ်သးစၢ်တဖၣ်လဲၤဝၢ်လီၤဒီး ဒီးဘၣ်မနုၤလီၤ, လၢအံၤမးတဆဲးဘၣ်ဒီး ဖးယုၢ်ဂီၤသးပ့ၤနီၣ်သးလံဒီး ကစၢ်ဧၢ ပှၤသူအံၤလီၤဖးယုၢ်ဂီၤလီၤဒီး ပှၤလူလီၤထံပှၤစံၣ်ပှၤဘ့ၣ်လီၤဒီး ကၠိဝဲဒီးဖးယုၢ်ဂီၤနီၣ်လိာ်သးဝဲဒၣ်န့ၣ် ဒီးတၢ်ခံတိၤစဲးဒီးဖျီ နတဲနအိၣ်ဒီးကသံၣ်ဖံကသံၣ်ကျၢၤဒီး လၢပှၤတဲပှၤတဆဲးနၤဒီး နထီၣ်နသးပ့ၤနီၣ်သးလံ. ဖူ သ့ၣ်ညါဘၣ် ပျံၤအဒိၣ်တလၢသ့ၣ်ညါ မၤတပ့ၢ်ဒီး တၢ်တဝါထီၣ်လၢာ်ကၠီ. အဃိသတးန့ၣ်ဒီး လၢခံတဘျီလီၤဒီး ပှၤကိးထီၣ်ကဒါဝဲဒၣ်လၢ ပှၤကိးထီၣ်ကဒါဝဲဒၣ်လၢတၢ်ဖးဂီၤန့ၣ်လီၤနီၤ, ပှၤတၢ်အိၣ်ဖိခွါတၢ်ဖးဂီၤန့ၣ်လီၤ. ဖဲန့ၣ်အခါန့ၣ် တၢ်ဖးဂီၤဟဲထီၣ်လံနီၤ, တၢ်ဖးဂီၤဟဲထီၣ်ဘျီဒီး ကျ့ၣ်ဂီၤဒၣ်လၢတၢ်ခံတိၤန့ၣ် မုာ်ယုၢ်ကလၤ ကွၢ်ဆါမဲာ်တၢ်ခံတိၤဧါသ့ၣ်. အဃိသတးန့ၣ်ဒီး ပှၤဝဲလဲၤဝၢ်လီၤ ဆဲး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  ပှၤပီၢ်တဘုၣ်ဆူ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 ၣ် ဆဲးဆဲးဆဲးဆူၣ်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  ဖဲန့ၣ်အခါန့ၣ် နီၢ်ဖီဒ့သဲးဟဲကွၢ်တၢ်အံၤ ပှၤဆဲးဒ့ယံာ်ဒ့ဆူၣ်ဒ့ယံာ်ဒီး ပှၤဖးယုၢ်ဂီၤဒီး ဖးယုၢ်ဂီၤဝဲလဲၣ် တၢ်ဖးဂီၤန့ၣ်မး တၢ်ဖးဂီၤန့ၣ်ဆဲးဝဲဒၣ်ပှဲၤနၤ ဘၣ်ဆၣ်န့ၣ် အကစၢ်ဆၢထၢၣ်ဟးတကဲလၢၤဒီး ပှၤဘၣ်ဟးက့ၤတွံၢ်ထီၣ်က့ၤအီၤန့ၣ်လီၤနီၤ. ဖဲန့ၣ်အခါမးဒီး အဝဲဒၣ် မုၣ်ကနီၤဖိသၣ်ခွါတဖၣ်န့ၣ် ဒဲစုဒဲပှီၢ်ခီၣ်န့ၣ်နီၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်မး ဘၣ်ဆၣ်န့ၣ် အဝဲဆဲးယီၢ်ထိကွံာ်န့ၣ်ပှဲၤထးလီၤ. ဘၣ်မး ပှၤဘၣ်ဟးက့ၤတွံၢ်ထီၣ်အီၤန့ၣ်လီၤနီၤ. လၢခံဒီးတဘျီလီၤန့ၣ်နီၤ တဝီသးပှၢ်ကိးထီၣ်ဝဲဒၣ်ကဲ ခဲခါအံၤတဘျီအံၤနီၤ ဘၣ်ဝဲဒၣ်လၢတဝီခၢၣ်သး အဝဲဒၣ် သူၣ်ဘီၣ်သးစၢ်အခိၣ် မုၣ်ကနီၤဖိသၣ်ခွါအခိၣ် တၢ်ခံတိၤန့ၣ်လီၤနီၤ. ဖဲန့ၣ်အခါန့ၣ် တၢ်ခံတိၤလဲၤလီၤဒီး တၢ်ခံတိၤန့ၣ်ကွၢ်ဃီၤဒၣ်လၢ နီၢ်ဖီဒ့အိၣ်န့ၣ်တဘျီလီၤဒီး နီၢ်ဖီဒ့န့ၣ်နံၤထီၣ်ပၠးအီၤကမှံကမှံဖိလီၤဒီး အဝဲလဲၤထီၣ်ဝဲဒၣ်န့ၣ်နီၤ. လဲၤထီၣ်ဘျီဒုနီၤ ပှၢ်တချုးတုၤလၢပှၤပီၢ်ထီၣ်တဘုဒံးဘၣ်ခါန့ၣ် ဖဲန့ၣ်အခါန့ၣ် ဘၣ်လၢကသံၣ်သရၣ်ဒီး အဝဲဒၣ် ပှၤဆဲးယီၢ်ကသံၣ်သရၣ်တဂၤန့ၣ်အီၤဒုဒီး အဝဲ စးထီၣ်မၤလီၤဝဲဒၣ်ကသံၣ်ဖီၣ်မိၢ်မိၢ်နီၢ်နီၢ် ထိးသူထီၣ်က့ၤထးခိၣ်သ့ၣ်မနုၤဘျီဒီး လဲက့ၤထးလၢအသီဘျီဒီး အိၣ်ထီၣ်လၢ ကဘံထီၣ်ဝဲမိၢ်မိၢ်နီၢ်နီၢ်လီၤနီၤ. ဖဲန့ၣ်အခါန့ၣ်မးဒီး အဝဲဒၣ် တဝီသးပှၢ်အဖိဒိၣ်မုၣ်ခံဂၤန့ၣ် တဲဝဲဒၣ်နီၢ်ဖးဒိၣ် ဒီးနီၢ်ဃဲၤဒီးနီၢ်ပံနိန့ၣ် ကဲ အံၤ သုမိၣ်သးသ့ၣ်ညါယၤ ဖဲပှၤအိၣ်သ့ၣ်တဖၣ်အံၤအကျါအံၤန့ၣ် ကဲဝဲဒၣ်နီၢ်ဖီဒ့ပၣ်အံၤ နီၢ်ဖီဒ့ဒီးတၢ်ခံတိၤန့ၣ်နီၤ အဝဲဒၣ်တၢ်ခံတိၤကအဲၣ်အီၤမးမးလီၤ တစံးဆၢတၢ်ခံတိၤနီတဘျီဘျီဘၣ်. အဃိသတးန့ၣ် နသုမ့ၢ်သ့ၣ်ညါအဝဲအဲၣ်တၢ်ခံတိၤဧါ တအဲၣ်ဒိး တအဲၣ်တၢ်ခံတိၤဧါန့ၣ် သုမ့ၢ်အဲၣ်ဒိးသ့ၣ်ညါန့ၣ် ယကမၤပၠးသု ဒီးနကမၤဒ်လဲၣ်. အဃိသတးန့ၣ်ဒီး ဃ့ဝဲဒၣ်က့လၢအတကိးအိၣ်တဂၤတပီၢ်တဂၤခံပီၢ်ဘျီန့ၣ်ဒီး လဲၤဝဲဒၣ်လၢအပီၢ်တဘုၣ်အိၣ်န့ၣ်နီၤ. လဲၤလၢအပီၢ်တဘုၣ်အိၣ်ဘျီန့ၣ်နီၤ ပှၢ် အဝဲဒၣ်တဝီသးပှၢ်အဖိဒိၣ်မုၣ်ဂၤန့ၣ် တဲဝဲဒၣ်ကဲ အအံၤဖါတံၢ်သ့ၣ်ဧၢနီၤ အဝဲဒၣ်ယကငါသုဒီးစ့သၢပီၢ် တၢ်အဃိသတးန့ၣ် သုမ့ၢ်ပီၢ်တဘုၣ်န့ၣ် ပီၢ်မ့ၢ်ဆူၣ် တၢ်ဒ်သိးဖဲန့ၣ် ပှၤမ့ၢ်ပီၢ်တဘုၣ်ဒ့ဆူၣ်န့ၣ် ပှၤဆဲးယီၢ်ဒီးကစၢ်တဖၣ်န့ၣ် ပှၢ်သးဟီၣ်ဟ့ဒ့ဆူၣ်လီၤဒီး ဆဲးဒ့ဆူၣ်လီၤယဲန့ၣ်ဒံးဧါ. တၢ်ဃူသးအံၤဒီး ပှၤလၢန့ၣ်ဒီး တၢ်ခံတိၤလဲၤဝဲလီၤအံၤနီၤ, တၢ်ခံတိၤလဲၤဝဲလီၤဒီး ပှၤပီၢ်ထီၣ်တဘုလံနီၤ, ပှၤပီၢ်ထီၣ်ညါဒုးဒုးဒုးလၢတဝီ လၢပှၤဆဲးယီၢ်ဖိတဂၤန့ၣ် ဆဲးလီၤကၠူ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 ဒီး ပှၤပီၢ်တဘုဆူၣ်လီၤညါ ညါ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 လၢပှၤသဲးညါကၠူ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 န့ၣ် ပှၤတၢ်ခံတိၤကိးညါအ့စ့ တၢ်ဃူသးဒီး ပှၤပီၢ်ဒ့ဆူၣ်တၢ်လၢန့ၣ် ပှၤဆဲးတၢ်ကစၢ်န့ၣ် ဆဲးဒ့ဆူၣ်ယူၤထီၣ်ယူၤထီၣ် ပှၤပီၢ်ဆူၣ်ထီၣ်ဝဲဒၣ် ဆဲးဒ့ဆူၣ်ထီၣ်ဘျီဒီး ပှၤဖဲန့ၣ်ခါန့ၣ်နီၤ နီၢ်ဖီဒ့ကွၢ်ဝဲဒၣ် ဒီးပှၤတဒူၣ်အံၤဒီး ပီၢ်ပသ့တဘုဘၢဘၢလၢန့ၣ်ဂၤန့ၣ် ပှၤဆဲးအီၤယုာ်သံ, တၢ်ဃူသးန့ၣ်ဒီး ပှၤနီၢ်ဖီဒ့နာ်က့ထုးအီၤဒီးစ့ဃုပီၢ်, ထုးအီၤဒီးစ့ဃုပီၢ်ဒီးလဲၤဝဲဒၣ်လၢတဘုကစၢ်အိၣ်လီၤဒီးတဲဝဲဒၣ် အံၤ ဖါတံၢ်သ့ၣ်, ယကဖ့ၣ်ဒုးသုဃုပီၢ် တဘုန့ၣ်ပီၢ်လီၤကယီကယီ, ပီၢ်လီၤကၢ်ဂ့ၤတစဲးဖိ, အဃိသတးန့ၣ်ဒီး ပှၤတဲဝဲဒၣ်ယံာ်န့ၣ်ဘျီဒီး တဘုကစၢ်တဖၣ်န့ၣ် ပီၢ်လီၤကၢ်အံၤဝဲဒၣ်န့ၣ်, တဘုကစၢ်တဖၣ်န့ၣ် ပီၢ်လီၤကၢ်အံၤတဘုဘျီန့ၣ်ဒီး ပှၤဝဲဆဲးဒၣ်ကစၢ်န့ၣ် ဆဲးလီၤကၢ်အံၤဝဲဒၣ်န့ၣ်နီၤ, ဆဲးဆဲးဆဲးလီၤဒီးဖဲန့ၣ်ခါန့ၣ်နီၤ အဝဲဒၣ် တဝီသးပှၢ်အဖိဒိၣ်မုၣ်ဂၤန့ၣ် တဲဝဲဒၣ်နီၢ်ဖးဒိၣ် နီၢ်ဃဲၤဒီးနီၢ်ပံနိန့ၣ် နထံၣ်ဧါန့ၣ်လၢန့ၣ်, နီၢ်ဖီဒ့န့ၣ် အဝဲအဲၣ်ဘၣ်တၢ်ခံတိၤတၢ်ဃူသးန့ၣ်ထံၣ်ဧါ, ပှၤပီၢ်တဘုဆူၣ် ပှၤဆဲးဒ့ဆူၣ်န့ၣ် အဝဲတူၢ်ဘၣ်ဝဲတန့ၢ်ဘၣ်တၢ်ဃူသးန့ၣ်ဒီး အဝဲလဲၤမၢဝဲဒၣ် ပှၤပီၢ်တဘုန့ၣ်လၢပီၢ်လီၤကၢ်အံၤ နသုထံၣ်လီၤမ့ၢ်ယၤန့ၣ်, အဃိသတးန့ၣ် နီၢ်ဖးဒိၣ်နီၤ တဘျီညါဒုးနအိၣ်တီၢ်လံ, နအံၤတဘၣ်ကိၢ်ဘၣ်နဝဲလၢန့ၣ် ဖးယုၢ်ဂီၤအိၣ်ဒံး ဖးယုၢ်ဂီၤသ့ၣ်အဲၣ်ဘၣ်နၤတံၢ်ဒီး နမ့ၢ်အဲၣ်ဘၣ်လီၤဒုးလဲၤနၤ ဝဲတဂၤဃဲၤဃဲၤအိၣ် လၢဝဲတဂၤဖးဒိၣ်ဖးဒိၣ် လီၤဃာ်ကဆီဒုးဘၣ်န့ၣ်အတီၤနၤဝဲန့ၣ်, တၢ်ဃိသတးန့ၣ်ဒီး ပှၤတကၠိဖိတဘျီန့ၣ် တၢ်ခံတိၤဟးက့ၤထီၣ်လံနီၤ, တၢ်ခံတိၤဟးက့ၤထီၣ်န့ၣ် ပှၤတဘၣ်တွံၤအီၤ ပှၤတဘၣ်မူၤအီၤနီတဂၤ ပှၤဆဲးယၤအီၣ်ခီၣ်ခံခီန့ၣ် ပှၤဆွးယၤန့ၣ် ပှၤက့ၤထီၣ်ဘျီန့ၣ်နီၤ, ပှၤဒဲစုပှီၢ်ခီၣ်ဝဲဒၣ်ဒီဒူၣ်ဒီထၢန့ၣ်နီၤ, ဖဲန့ၣ်ခါန့ၣ် ပှၤမုၣ်ကနီၤဖိသၣ်ခွါအိၣ်စုကွ့ခီၣ်, ဖဲန့ၣ်ခါဒုးနီၤ ဝဲဒၣ်ပှၤတၢ်အိၣ်ဖိခွါတၢ်ဖးဂီၤန့ၣ် ကွၢ်ဝဲဒၣ်တၢ်ခံတိၤတန့ၢ်နီတစဲးလၢၤဘၣ်, တၢ်ဃိသတးန့ၣ်ဒီး တဝီသးပှၢ်ကိးထီၣ်ဝဲဒၣ်ကဲနီၤ, ကဲတၢ်ပြၢဒုးဝံၤဝဲဒၣ်လံနီၤ, ခဲအံၤဒုးပကစိဖၠးဝဲဒၣ်ပှၤလၢအန့ၢ်တၢ ပှၤလၢအန့ၢ်ခံ ပှၤလၢအန့ၢ်သၢသ့ၣ်တဖၣ်န့ၣ်လီၤနီၤ. ပှၤတၢ်အဲၣ်ဒိးတဲပိၢ်စၢ်န့ၣ် ပှၤဆဲးတဝံၤဝဲ ပှၤက့ၤစံၣ်အိၣ်ဝဲဒၣ်ဒီဒူၣ်အံၤ ပတဲလၢအချ့ဒီးအိၣ်တီၢ်ဝဲဒၣ်ဖဲသၢဂၤဖဲခိၣ်ဖးတၢ ခိၣ်ဖးခံ ခိၣ်ဖးသၢန့ၣ်လီၤနီၤ. ဖဲန့ၣ်ခါန့ၣ် တဝီသးပှၢ်ကိးထီၣ်ဆိဝဲဒၣ်လၢခိၣ်ဖးသၢန့ၣ်လီၤ. ကဲနီၤ ခဲခါအံၤ ပှၤလၢအဆဲးဝဲဒၣ်န့ၢ်တစဲးတမှဲ မ့ၢ်ဝံၤလီၤဒုးကိးဝဲတကဲလၢၤဘၣ်ဒီးဟးက့ၤထီၣ်ဃိသးန့ၣ်ဒီး ကဲပှၤတဂၤန့ၣ် ဒ်သိးပတဲတ့ၢ်အသိးနီၤ ပပာ်ပနီၣ်အီၤလၢခိၣ်ဖးသၢဃိသးန့ၣ်ဒီး ခဲခါအံၤန့ၣ် ကဲလၢတဝီခံလီၤတကပၤန့ၣ်နီၤ အမံၤဝဲဒၣ်လၢထ့ၣ်ပလူး န့ၢ်ဝဲဒၣ်ခိၣ်ဖးသၢန့ၣ်လီၤနီၤ. ပှၤပီၢ်ထီၣ်တဘုညါဒံဘ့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 ဘျီဒုးန့ၣ် ပှၤဒဲစုပှီၢ်ခီၣ်ဘျီဒီး ဖဲန့ၣ်ခါန့ၣ် ထ့ၣ်ပလူးန့ၣ်လဲၤထီၣ်ဟံးဝဲဒၣ်ခိၣ်ဖးသၢလီၤနီၤ. န့ၢ်ဝဲဒၣ်လၢ လီခီလၢသိးတဘ့ၣ် ဘၣ်ဆၣ်န့ၣ်သိးနာ်က့နီၤ ဂ့ၤမး ပှၤဒဲးကံၣ်ဒဲးဝ့ၤဒဲးဝီၤဒီးအဖီဝဲနၤ အိၣ်ကကးအိၣ်စ့မး. တၢ်ဃိသတးန့ၣ်ဒီး ပှၤဒဲစုပှီၢ်ခီၣ် ကဲ ခဲခါအံၤန့ၣ် လၢခိၣ်ဖးခံတဂၤန့ၣ်နီၤ ကဲဝဲဒၣ်တၢ်ဖးဂီၤန့ၣ်လီၤနီၤ. ပှၤတၢ်အိၣ်ဖိခွါတၢ်ဖးဂီၤန့ၣ်လီၤ. ပှၤဖဲန့ၣ်ခါန့ၣ်ဒီး တၢ်ဖးဂီၤန့ၣ် လဲၤထီၣ်ဟံးဝဲဒၣ်ဆူဒီး ပှၤဒဲစုပှီၢ်ခီၣ်ဟးက့ၤလီၤလၢဘၣ်ဆၣ်န့ၣ်နီၤ အဝဲတန့ၢ်တၢ်ဘၣ်ဃိသတးန့ၣ်ဒီး အဝဲကွၢ်ဝဲဒၣ်တၢ်ခံတိၤတမုာ်ဘၣ်. ပှၤအံၤဒုး ယကပၢၤနၤ ပှၤအံၤဒုးဆိကမိၣ်လၢသးဝဲန့ၣ်ဒီး ပှၤဟံးဆူၣ်လီၤဒီးအသုက့ၤ ပျဲန့ၣ်အိၣ်တီၢ်လၢအလီၢ်ခံတဂၤန့ၣ်နီၤ. ပျဲန့ၣ်ပှၤကိးထီၣ်ဝဲဒၣ်နီၤ ပှၤလၢဆဲးယီၣ်ပှဲၤပှဲၤထးတၢ်ဟးက့ၤထီၣ်သဲး ပှၤတဘၣ်မူၤနီတဂၤဘၣ် န့ၢ်ဝဲဒၣ်လၢလၢပှဲၤပှဲၤ ဒ်သိးပသးမၤလီၤဝဲဒၣ်ခိၣ်ဖးတၢအသိးန့ၣ်နီၤ. ခဲခါအံၤန့ၣ် တၢ်ခံတိၤန့ၣ် န့ၢ်ဝဲဒၣ်ခိၣ်ဖးတၢန့ၣ်လီၤနီၤ. ပှၤဒဲစုပှီၢ်ခီၣ်ဘျီဒုးဒီး ပှၤဖဲန့ၣ်ခါန့ၣ်နီၤ အဝဲဒၣ်တၢ်ခံတိၤန့ၣ် လဲၤထီၣ်ဟံးဆူၣ်လီၤဒီးဟးက့ၤကွၢ်ဝဲဒၣ်လၢနီၢ်ဖီဒ့အိၣ်န့ၣ် အဝဲမၤဟူးမဲာ်တူၢ်ကျဲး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 ဘျီဒုးန့ၣ် ဆိကမိၣ်ဒုး အဲၣ်ဒိးတဲဝဲဒၣ်ဒ်သိးတၢ်ကလဲၤအိၣ်ခိးနၤလီၤနီၤ လၢတၢ်ထံကျိးအိၣ်ဒီးသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်လီၤနီၤ. အဃိသတးန့ၣ် စးထီၣ်ဖဲန့ၣ်ဒီး တၢ်ရဲၣ်တၢ်ကျဲၤဝဲဖဲဘၣ်ဃးဖဲတၢ်ပြၢဝဲဆဲးယီၣ်တခါန့ၣ် ဝံၤဝဲဒၣ်န့ၣ်လီၤနီၤ. ဖဲန့ၣ်ခါဒုး တၢ်တဘျီန့ၣ်ဒုးနီၤ ဝဲန့ၣ်ဒုး တၢ်ခံတိၤဒုး တၢ်ကီတၢ်ခဲကဘၣ်အီၤလီၤ. ဘၣ်ဆၣ်န့ၣ် အဝဲတသ့ၣ်ညါဝဲနီတမံၤဘၣ်. တုၤလၢအဝဲဟံးန့ၢ်ခိၣ်ဖးဘျီဒီး အဝဲလဲၤအိၣ်ခိးဝဲဒၣ် နီၢ်ဖီဒ့န့ၣ်လၢတၢ်ထံကျိးန့ၣ်နီၤ. အအဲၣ်ဒိးအီတၢ်ထံလဲၤလိၤ တလဲၤအီဝဲဘၣ် တလဲၤအီဝဲဘၣ် မိၣ်သးသ့ၣ်ညါဝဲဒၣ်လၢ နီၢ်ဖီဒ့ကဟ့ၣ်အီၤတၢ်အဲၣ်အဃိသတးန့ၣ်ဒီး အဝဲလဲၤအိၣ်ခိးဝဲဒၣ်န့ၣ် အိၣ်ခိးအိၣ်ခိးအိၣ်ခိးညါနီၤ ဝဲဒၣ် 5 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ် 45, 5 နၣ်ရံၣ် 50, 5 နၣ်ရံၣ် 55 လံနီၤ. နီၢ်ဖီဒ့န့ၣ်တပၢၢ်ထီၣ်ဘၣ်. ဒ်သိးလၢ 6 နၣ်ရံၣ်ဘျီဒၣ် ဒ်သိးတၢ်ခံးလီၤကယီကယီလံ ဖဲန့ၣ်ခါန့ၣ်. အဃိသတးန့ၣ် အိၣ်ခိးညါတုၤလၢ 6 နၣ်ရံၣ်နီၤ. 6 နၣ်ရံၣ်န့ၣ် နီၢ်ဖီဒ့တပၢၢ်ထီၣ်ဒံးဘၣ်. 7 နၣ်ရံၣ်, 7 နၣ်ရံၣ် နီၢ်ဖီဒ့တပၢၢ်ထီၣ်ဒံးဘၣ်နီၤ. တုၤလၢ 7 နၣ်ရံၣ်ဘျဲၣ်ဘျဲၣ်မးဒီး တအိၣ်ခိးဝဲဒၣ်ဒီးတထံၣ်လၢနီၢ်ဖီဒ့လၢၤဘၣ်အဃိသတး တၢ် 7 နၣ်ရံၣ်ဘျဲၣ်လီၤဒီး မုၢ်ဟါဝဲဒၣ်ဒ်န့ၣ်, မုၢ်ဟါလၢကွၢ်တၢ်ဖျါအံၤ ပံၣ်လ့ပံၣ်လ့ကဲန့ၣ်မး. အဃိသတးန့ၣ် ဖဲအဝဲန့ၣ်ခါန့ၣ်နီၤ အဝဲအိၣ်ခိးဝဲဒၣ်နီၢ်ဖီဒ့ဝဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးခါန့ၣ်, မၤသးဒ်သိးလၢအလီၢ်ခံန့ၣ်နီၤ သ့ၣ်လၢ်ဟဲသီၣ်ဝဲဒၣ်ပြဲး, ပြဲး, ပြဲးဘျီဒီး အဝဲကွၢ်ထံဝဲတၢ် ကွၢ်လီၤသးဖျါပံၣ်လ့ပံၣ်လ့လဲၣ် တသ့ၣ်ညါယံဘၣ်. မတၤတဂၤလဲၣ်, ကဲဝဲဒၣ်နီၢ်ဖီဒ့ဧါ. အဃိသတးန့ၣ် ဟဲအီၤပြဲး ပြဲး ပြဲး ဘူးဒီးဘူးဒီးဘူးဒီးလၢကွၢ်ထံဝဲဒၣ်ပှၤတဂၤန့ၣ် အဝဲဘိၣ်ဘၢပၠးအမဲာ်, အဘိၣ်ဘၢပၠးအမဲာ်ဘျီဒီး လၢအကၠိလိၤန့ၣ် ကၠီၤပၠးလၢဒီတဘ့ၣ်ဒီး လၢအဝဲထံၣ်ဝဲဒၣ် အဝဲကွၢ်ဆိဝဲဒၣ်လၢအမဲာ်နီၤ, ကွၢ်ဆိဝဲဒၣ်လၢအမဲာ်ဒီး ပှၤတဂၤအံၤ တမ့ၢ်နီၢ်ဖီဒ့မုၢ်, အတၢ်ဘိၣ်ဘၢပၠးလၢအမဲာ် ကၠၢ်ကၠၢ်နးနးဒီး ဘၣ်ဒီးလၢမတၤတဂၤလဲၣ်နၤ. ဝ့ၢ်တဘျီဃီန့ၣ်ဒုး ဖျၢၣ်အဝဲထံၣ်ဝဲဒၣ် တၢ်တဂၤအံၤတမ့ၢ်နီၢ်ဖီဒ့ဘၣ်တဘျီဃီန့ၣ်ဒီး အဝဲကွၢ်ဝဲဒၣ်လၢပှၤစုလိၤန့ၣ် အိၣ်ဝဲဒၣ်လၢဒီတဘ့ၣ်လီၤဒီး အဝဲတၢ်ဆဲးဝဲဒၣ်တီတီအသးပိၢ်ထီၣ်န့ၣ်နီၤ, တၢ်ဆဲးဝဲဒၣ် တၢ်ခံတိၤန့ၣ်တီတီအသးပိၢ်ထီၣ်ဒီး တၢ်ခံတိၤန့ၣ်လီၤဃံၤဝဲဒၣ်ပြူၤနီၤ, ဒီတဘ့ၣ်နီတမံၤ ဒီထီယွၤဒီဘ့ၣ်ဆဲးယွၤဖုဖုဒ်သိးဘဲနဲးဒိၣ်န့ၣ်မး ကဘၣ်ဘ့ၣ် တထါဘျဲၣ်ဘျဲၣ်ဘူးကအိၣ်တပျၢ်အံၤန့ၣ်, တၢ်ဃိသတးန့ၣ် အဝဲဆဲးဝဲဒၣ်တၢ်ခံတိၤန့ၣ်တီတီသးန့ၣ်ပှၢ်ဒီး တၢ်ခံတိၤန့ၣ်လီၤပြူၤဒီး တဲဒၣ်ကိးပသူမးတကဲနီဖျၢၣ်ဒီး တၢ်ဘၣ်တီတီသးပိၢ်ထီၣ်ဘျီဒုန့ၣ်နီၤ, တၢ်လၢသးပိၢ်ထီၣ်ဒုနီၤ တၢ်တဘျီတခီၣ်နဟး ပှၤမ့ၢ်မၤဘၣ်ဝဲန့ၣ်မး နသးပအိၣ်သ့န့ၣ်နီၤ, မ့ၢ်ပှၤဆဲးပၠးလၢဒီဘျီဒု တဲဒၣ်တကဲနီဖျၢၣ်လၢၤဝဲလဲၣ်နီၤ. တၢ်ဃိသတးန့ၣ်ဒီး အဝဲလီၤဝဲဒၣ်ဖဲကျၢၢ်လီၤန့ၣ် ပြူၤလၢဒီတဘ့ၣ်လၢအဖုဖၢလိၤန့ၣ်နီၤ, အဃိသတးန့ၣ်ဒီး ပှၤဆဲးတၢ်တဂၤန့ၣ် ဆဲးတၢ်ဝံၤလီၤဒီး ကံၣ်ဝဲဒၣ်န့ၣ်, စးထီၣ်ဖဲန့ၣ်ဘျီန့ၣ်နီၤ ပှၤနီၢ်ဖီဒ့ဒုတပၢၢ်ထီၣ်လၢၤဘၣ်နီၤ, အိၣ်တကၠိဘျီဒီး ပှၤအီၣ်တၢ်ထံဝဲမူးတဃံၣ်ဒံၣ်တဂၤဟးက့ၤဝဲဒၣ်န့ၣ်, ဟးက့ၤဟးက့ၤတၢ်ကျဲအိၣ်ဖဲန့ၣ်တဘိအံၤလဲၣ် အိၣ်ဒီးသ့ၣ်ဖးဒိၣ်ခီၣ်သ့ၣ်န့ၣ်နီၤ, ပှၤအီၣ်တၢ်ထံဖိတဂၤန့ၣ် ဟးက့ၤဘျီဒုဒီး ထံၣ်ဝဲဒၣ်ပှၤမံနီၤလၢကျဲပူၤတဂၤ မတဂၤလဲၣ်နၤ မတဂၤမံနီၤလၢကျဲပူၤတဂၤအံၤလဲၣ်, ပှၤမ့မ့ၢ်ပှၤအီၣ်တၢ်ထံဖိမူးဒု ဟးမံနီၤလၢကျဲပူၤယါဒုပ့ၢ်ဘၣ်, ပှၤအီၣ်တၢ်ထံဖိ, ပှၤအီၣ်တၢ်ထံဖိအသုးသ့ၣ်လၤကပီၤလီၤလၢာ်လီၤ. တၢ်ဃိသတးန့ၣ် ပှၤဘၣ်လဲၤကိးကထၢအီၤထံဧါသုနီၤ, အဃိသတးန့ၣ် အဝဲလဲၤဂီၤဝဲဒၣ်န့ၣ်, လဲၤဂီၤတၢ်ကွၢ်လီၤသးဖျါပံၣ်လ့ပံၣ်လ့ဒံး ဖဲန့ၣ်ခါန့ၣ်, လဲၤဂီၤလဲၤဂီၤဒီးကိးဝဲဒၣ် ဟ့ဟ့, နၤန့ၣ်မတဂၤလဲၣ်, နမ့ၢ်မူးဒီးက့ၤမံလၢဟံၣ်လၢဃီဒီး နဟးမံလၢကျဲပိၢ်သးယဲၢ် ပှၤအီသံးဖိမံၤလီၤသၣ်လီၤပျ့ၤမး, တၢ်ဃိသတးန့ၣ် ကဲကဲကဲ ဂဲၤထၢၣ်ဂဲၤထၢၣ်, အဃိသတးန့ၣ်ဒီး တၢ်အိၣ်လၢကျၢၢ်လီၤနီၤ, အဝဲတွံၢ်ဂဲၤထၢၣ်, တွံၢ်ဃာ်က့ၤဝဲဒၣ်လၢအီထီဘျီဒီး ကွၢ်ထံဝဲဒၣ်လၢဘၣ်လၢတၢ်ခံတိၤဒီး ဘၣ်လၢတၢ်ခံတိၤအီၤမုၢ်, အါ ပှၤအံၤအီၣ်အါတလၢ, ဝဲပြၢတၢ်မဆါဂဲၤန့ၢ်တၢလီၤဒီး ဝဲသးခုအီၣ်တၢ်အါတလၢလဲၤတက့ၢ် က့ၤတသ့လၢၤဘၣ် မံနီၤအိၣ်ယဲၢ်ယၤသု, တၢ်အဃိသတးန့ၣ် အဝဲမၤဟူးဝဲမၤဟူးဝဲကိးဝဲ တၢ်ခံတိၤ, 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 တၢ်တကိးဆၢဘၣ်အဃိသတးန့ၣ် အဝဲကွၢ်ဝဲလၢသးနါပှၢ်ဒီး အိၣ်ဝဲဒၣ်လၢဒီတဘ့ၣ်ဒီး တတီသးပိၢ်ထီၣ်န့ၣ် အိၣ်လၢဒီတဘ့ၣ်လီၤဒီး ကစၢ်ဝဲဖုးတဆံခိၣ်ဝဲဒၣ်န့ၣ်, ဝဲဖုးဒီး ဒီးတၢ်ခံတိၤတဂၤဒီး မတဂၤဆဲးအီၤလၢဒီတဂၤလဲၣ်, ဟ့ၣ် လီၤပြံၤတၢ်လံနၤတၢ်အံၤ, အဃိသတးန့ၣ် ယၤဒုးယမၤဘူးတဘူၣ်ဘၣ် ခုပှၤကတဲလၢယမၤသံဒီး အဝဲကွၢ်ထံဝဲဒၣ်နၤ တၢ်ခံတိၤနၤ ဝဲတဂၤဒုး ဝဲဆဲးအီၤလၢဒီနၤ, ပှၤတၢ်ဃိသတးန့ၣ် အဝဲပျံၤတၢ်ဒိၣ်တလၢ အဝဲမူၤတပှၤထီၣ်လၢာ်ကၠီၣ်ဒီး ပှၤန့ၣ် အဝဲက့ၤထီၣ်စံၣ်လၢတဝီပူၤန့ၣ်, က့ၤစံၣ်လၢတဝီပူၤလီၤဒီး တၢ်တၢ်ခံးယၤပံလ့ပံလ့လံနီၤ, ဖဲန့ၣ်ခါန့ၣ်ဒီး ပှၤက့ၤတုၤလၢတဝီပူၤလီၤ တဲဝဲဒၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်ဧၢ, လၢတဝီကတီၢ်တၢ်ထံကျိၤအိၣ်ဒီးသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နီၤ အဝဲဒၣ်တၢ်ခံတိၤတဂၤန့ၣ်ဒုးသံလံ ပှၤဆဲးအီၤလၢဒီ, ဒီးမ့ၢ်မ့ၢ်ယၤ ဒီးမ့ၢ်ဝဲယထံၣ်အဃိသတးန့ၣ် ယဟးက့ၤတဲလၢန့ၣ် တၢ်ခံတိၤန့ၣ်သံလံနၤ, ပျဲန့ၣ်ဒ်န့ၣ်ဒီး တဝီသးပှၢ်န့ၣ် ကိးဖီၣ်ဝဲဒၣ်ပှၤတဝီဖိလီၤဒီး ဟဲလီၤကၠီၤဒီးအိၣ်ဆီဒၢဒီးမ့ၣ်အူဖးဆါဒီးဆှိသ့ၣ်မနုၤဘျီဒီး ဟဲလီၤဝဲဒၣ်ဒီးအီဒူၣ်န့ၣ်နီၤ, ဟဲလီၤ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 တုၤဝဲဒၣ်လၢသ့ၣ်ဖးဒိၣ်ခီၣ်ထံးဘျီဒီး တဲဝဲဒၣ်ပှၤအီသံးဖိတၢ်န့ၣ် လိၣ်ဖျီၣ်ပှၤအီသံးဖိ, နတဲမ့ၢ်ဟီဒုး တၢ်ခံတိၤကၠိၣ်ဖဲအံၤဒီး ယတထံၣ်မ့ၢ်တၢ်နီတမံၤမၢ်, တၢ်တခါအံၤလီၤကမၢကမၣ်တၢ်လဲၣ်, တမ့ၢ်ယမူၤဘၣ် ပှၤတဂၤတၢ်ယဟဲက့ၤခါယမူၤ, တုၤလၢယထံၣ်အီၤလၢယမူၤတပှၤထီၣ်လၢာ်ကၠီပျီဒီး ယကွၢ်ဃီၤဒီး တၢ်ခံတိၤ တၢ်ခံတိၤအဖုဖၢလိၤအိၣ်လၢဒီတဘ့ၣ်, ပှၤဆဲးသံအီၤဒီး ခဲခါအံၤအတအိၣ်လၢၤလဲၤအိၣ်ဖဲလဲၣ်. မ့ၢ်နၤဒုးနတဲလံဒၣ်လဲာ်ဒီး နမ့ၢ်တဲလံဒၣ်ဒုးနီၤ နကဘၣ်ဒီးယဆီၣ်ပီၣ်နီၤ ယကပာ်နၤလၢထံးတိပူၤဒၣ်ရဲၣ်လီၤနၤအံၤဒုး, အါ တဝီသးပှၢ် ယတဲလံနၤတမ့ၢ်ဘၣ် ယတဲတပှၢ်တၢၢ်လီၤ. တၢ်ခံတိၤန့ၣ် ယလဲၤအီၣ်တၢ်ထံ ယဟဲက့ၤထီၣ်ဖဲမုၢ်ဂုၢ်ဒီး အဝဲသံဖဲဖဲအံၤဒီး, မ့မ့ၢ်ဒ်န့ၣ်န့ၣ်နီၤ, ကဲ နတဲဒၣ်ယမ့ၢ်ယၤတမ့ၢ်ဧါ ကဲဖးဃုလ့စါကွၢ်တၢ်တခွ့တခွါထံနီၤ. ဖဲန့ၣ်ခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဟးလ့ဝဲဒၣ်လၢအိၣ်ဆီဒၢသ့ၣ်မနုၤဘျီဒုဒီး ဟးလ့ဝဲဒၣ်လၢအိၣ်ဆီဒၢလီၤ ထံၣ်ဝဲဒၣ်တၢ်သွံၣ်နၤ ဘၣ်ဆၣ်န့ၣ်လၢအကၠိၣ်တကျီၢ်တထံၣ်လၢၤဘၣ်. မ့ၢ်ဒ်အံၤဒုး တၢ်သွံၣ်တခါအံၤမးအိၣ်ဒုနီၤ မ့ၢ်ကဲဒၣ်ပိၢ်အံၤဒုး ပှၤအီသံးဖိတဂၤတဲဒၣ်ဒုးဘၣ်လံနီၤ တၢ်ခံတိၤဒုးဘၣ်ဒီးအသံလံ. ဖဲန့ၣ်ခါမးဒီး အတကိးခွါဖးယုၢ်ဂီၤသ့ၣ်မနုၤသီၣ်ထီၣ်ဝဲဒၣ် တဝီသးပှၢ်, တၢ်ခံတိၤန့ၣ် ဘၣ်သ့ၣ်သ့ၣ်အတအိၣ်ဖဲဘၣ် ဘၣ်သ့ၣ်အဝဲလဲၤလၢ နီၢ်ဖီဒ့ဟံၣ်လံ. ဒီးတၢ်ခံတိၤဒီးနီၢ်ဖီဒ့န့ၣ် အဘၣ်ဆဲးလီၤသးယါလီၤ. တၢ်ဘၣ်ဆဲးလီၤသးဒ်လဲၣ်န့ၣ်နီၤ တချုးလၢတၢ်ပြၢစးထီၣ်ဘၣ်န့ၣ် နီၢ်ဖီဒ့န့ၣ် တဲဝဲဒၣ်တၢ်ခံတိၤလၢ အကစံးဆၢဝဲဒၣ်ယၤ ဘၣ်မနုၤအဃိလဲၣ်, တၢ်ခံတိၤန့ၣ်ဃ့ကးအဲၣ်ဝဲဒၣ်နီၢ်ဖီဒ့, နီၢ်ဖီဒ့တဲအီၤ နဆဲးယီၣ်နမ့ၢ်န့ၢ်တၢ်န့ၣ် ဟဲအိၣ်ခိးယၤဖဲအံၤ 6 နၣ်ရံၣ်န့ၣ်, တၢ်ဃိသတးန့ၣ်ဒီးအံၤ အဝဲန့ၢ်တၢ်ဝဲဟဲအိၣ်ခိးနီၢ်ဖီဒ့ဖဲဖဲအံၤ အဝဲတအိၣ်ဖဲဘၣ်ဒီး ဘၣ်သ့ၣ်ညါကဘၣ်အိၣ်လၢနီၢ်ဖီဒ့ဒၢးလီၤ. ကဲ မ့ၢ်ကဲန့ၣ် ပှၤတဝီဖိလွံၢ်ဂၤယဲၢ်ဂၤ နသုက့ၤစံၣ်အီၤလၢတဝီဘျီ လဲၤကွၢ်လၢနီၢ်ဖီဒ့ဒၢးန့ၣ် အမ့ၢ်တအိၣ်ဘၣ်န့ၣ်နီၤ ဟးက့ၤစံၣ်ကဒါလၢယအိၣ်တဘျီဃီ ကအိၣ်ခိးသုဖဲဖဲလီၤ. အဃိသတးန့ၣ်ဒီး တဝီသးပှၢ်န့ၣ် အိၣ်ခိးဝဲဒၣ်ဖဲန့ၣ် ဒီးပှၤအီသံးကစၢ်န့ၣ် မ့ၢ်လီၤဒီးလၢပှၤတဝီဖိဃၣ်ဃၢၤလွံၢ်ဂၤယဲၢ်ဂၤဒီး လဲၤစံၣ်ဝဲဒၣ်လၢနီၢ်ဖီဒ့ဒၢးန့ၣ်နီၤ. လဲၤတုၤလၢနီၢ်ဖီဒ့ဒၢးလီၤဒီးကိးဝဲဒၣ် နဖီဒ့, နဖီဒ့, ဒီးအဘၣ်မနုၤလီၤ သုဟဲဒၣ်အံၤ မုၢ်ဟါနၤတၢ်ခံးဘၣ်မနုၤလီၤ. ဒီးလၢဘၣ်န့ၣ် ပှၤတဲဝဲဒၣ်ပှၤထံၣ်ဝဲဒၣ်လၢ အဝဲဒၣ်တၢ်ခံတိၤတဂၤန့ၣ်အသံလံ, တၢ်ဃိသတးန့ၣ် ပှၤလဲၤဃုလီၤ ပှၤတထံၣ်လၢၤအကၠိၣ်ဘၣ် မ့ၢ်အဟဲဘၣ်လၢနဒၢးဧါ, ဒီးအတဟဲလၢယဒၢးဝဲလဲၣ်, ဒီးအတဲဟဲလၢနဒၢးဒီး လၢဘၣ်န့ၣ် အဝဲဒၣ်ဖးယုၢ်ဂီၤသ့ၣ်တဲဝဲဒၣ်ဟီဒီး တၢ်တဟါညါအံၤ နကဟ့ၣ်အီၤတၢ်စံးဆၢ နမၢလဲၤအိၣ်ခိးလၢန့ၣ်ဒီး ဒီးယလဲၤဟ့ၣ်လီၤတၢ်စံးဆၢဒီး ယဆိကမိၣ်သးဃုနၣ်ရံၣ်န့ၣ် ယကလဲၤ လၢဘၣ်အံၤ ယမိၢ်တမၢယၤလၢအရ့ဒိၣ်ဘၣ်လဲၤပှ့ၤန့ၢ်အီၤကသံၣ်အဃိသတးန့ၣ်ဒီး ယလဲၤပှ့ၤဝဲဒၣ်ကသံၣ်န့ၣ် ယလဲၤလၢအအိၣ်တတုၤဝဲလၢၤဘၣ်န့ၣ် မ့ၢ်ကဲန့ၣ် တၢ်ခံတိာ်တဟဲလၢနအိၣ်ယၤ တဟဲဘၣ်. တၢ်ခံတိာ်တဂၤဒ်မ့ၢ်အလဲၤဒီးဖဲလဲၣ်နၤ အဝဲဒ်မ့ၢ်အသံတပှၢ်တၢၢ် တသံတပှၢ်တၢၢ်လၢန့ၣ် အကၠိၣ်ဘၣ်တထံၣ်ဘၣ်. အမ့ၢ်သံတပှၢ်တၢၢ်ဒ်ကဘၣ်မ့ၢ်တၢ်ဖးဂီၤသ့ၣ်ဖှဲးမၤသံလီၤ. တၢ်ဖးဂီၤဒီးအခ့အပှၤအပျဲၢ်အဘီၣ်သ့ၣ်တဖၣ်မၤသံလီၤ. ဒီးနလဲၤတဲလၢတၢ်ဖးဂီၤသ့ၣ်မၤသံကလီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဖးဂီၤန့ၣ် အဝဲကွၢ်ဝဲဒၣ်တၢ်ခံတိာ်တမုာ်နီတစဲးဘၣ်. တၢ်ဃိသတးန့ၣ် ကဘၣ်မ့ၢ်တၢ်ဖးဂီၤဒီးအခ့အပှၤသ့ၣ်တဖၣ်န့ၣ်မၤသံလီၤ. တထံၣ်လၢနမဲာ်ဘၣ် နဟးတဲကြီတဂ့ၤ လၢဘၣ်န့ၣ် တဝီသးပှၢ်အီၤဒီး တယာ်ဝဲတဘၣ်ဘၣ် မၢဝဲဒၣ်လၢပဟဲကးနၤအဃိသတးန့ၣ် ပဟဲကးအံၤလီၤ. တၢ်ဃိသတးတကၠိဘျီဒီး ပှၤတဝီဖိသ့ၣ်တဖၣ်န့ၣ် ဟးက့ၤစံၣ်ဒီးလၢတၢ်ပျီကတီၢ်သ့ၣ်ဖးဒိၣ်ခီၣ်ထံးန့ၣ် တဲဝဲဒၣ်လၢတၢ်ထံကျိကတီၢ်သ့ၣ်ဖးဒိၣ်ခီၣ်ထံးန့ၣ် တဲဝဲဒၣ်တဝီသးပှၢ်န့ၣ် တဝီသးပှၢ်ဧၢနီၤ, အဝဲဒၣ်လဲၤကးလၢနီၢ်ဖီဒ့အိၣ်သ့ၣ်ဝံၤလံ ပှၤတထံၣ်လၢတၢ်ခံတိာ်ကၠိၣ်အံၤဘၣ်. တၢ်ဃိသတးန့ၣ် တမံၤဂ့ၤတမံၤဂ့ၤ, စးထီၣ်တၢ်တနံၤညါအံၤနီၤ, တၢ်ခံတိာ်ကၠိၣ်န့ၣ် သုဟးဃုမ့ၢ်တဘၣ်ဘၣ်န့ၣ် သုကဘၣ်အိၣ်လၢထံးတိၢ်ပူၤကိးဂၤဒဲးလီၤ. တၢ်ဃိသတးန့ၣ် စးထီၣ်တၢ်တနံၤညါအံၤ ခဲအံၤခဲဒီးန့ၣ် သုကဘၣ်ဟးဃုဝဲဒၣ်တၢ်ခံတိာ်ကၠိၣ်တုၤလၢအဘၣ်လီၤ သုနၢ်ဟူဧါ. နၢ်ဟူ. ပှၤတၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဝဲဒၣ်လၢ ပှၤအဲၣ်ဒိးကဲဝဲဒၣ်စိာ်ဒီၣ်မ့ၢ်နီၤ, စိာ်ဒီၣ်ဒ်သိး FBI မ့ၢ်နီၤ, ပှၤဟးဃုသ့ၣ်ညါတၢ်ကစၢ်တဂၤဟဲပၢၢ်ထီၣ်န့ၣ်လီၤနီၤ. ပှၤဟးဃုသ့ၣ်ညါတၢ်ကစၢ်န့ၣ် ဟဲပၢၢ်ထီၣ် တၢ်အဂီၢ်ဒီး အဲၣ်ဒိးအဝဲန့ၣ်အပျုၢ်လၢပှၤစဲအ့ၣ်မ့ၢ်နီၤ, ပှၤဟးဃုသ့ၣ်ညါတၢ်မုာ်က့န့ၣ်တဂၤန့ၣ် ဟဲပၢၢ်ထီၣ်ပၠးဟီတဲဝဲဒၣ် မ့ၢ်ဘၣ်တဲတီတီနီၤ ယဟးကွၢ်ဝဲဒၣ်တၢ်အိၣ်သးဒ်ဒုနီၤ, တၢ်လၢတၢ်ခံတိာ်န့ၣ် ဘၣ်မ့ၢ်ဝဲဒၣ်ဟဲအိၣ်ခိးဝဲဒၣ်တၢ်ဖဲဖဲအံၤ, ကွၢ်ဝဲဒၣ်တုၤလၢပှၤတဟဲနီတဂၤဘၣ်ဒီး လၢအလီၢ်ခံန့ၣ် ပှၤဟဲဝဲဒၣ်တဂၤ, ဟဲယီၢ်သ့ၣ်ဒ့ပြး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 ဘျီန့ၣ်နီၤ ဘၣ်သ့ၣ်ညါအဝဲဆဲးဝဲဒၣ်တၢ်ခံတိာ်ဒီးတၢ်ခံတိာ်န့ၣ်သံလီၤ. အဃိသတးန့ၣ်ဒီး ပှၤဒီတဝီန့ၣ်ကးဝဲဒၣ်အီၤန့ၣ် တဝီသးပှၢ်သ့ၣ်ကးအံၤ ဖဲပှၤပျုၢ်လၢအဝဲကဲပှၤစဲအ့ၣ်ကစၢ်တဂၤန့ၣ်, ဒီးနလဲၤသ့ၣ်ညါကလီၤ, မ့ၢ်နမၤသံတၢ်ခံတိာ်ဧါ. ယမၤသံဝဲလဲၣ် ယနာ်ဂ့ၤ ယတၢ်ကူၣ်ပီညါလၢအိၣ်လၢယၤန့ၣ် ယမၤလိ ယသ့ၣ်ညါနၢ်ပၢၢ်အါအံၤနီၤ ဖးလံာ်ဖးလဲၢ်, တၢ်ဃိသတးန့ၣ် သုမ့ၢ်တနာ်အီၣ်ယၤဘၣ်န့ၣ် တဘၣ်နီတမံၤဘၣ်, လၢယတၢ်ကူၣ်ပီညါဒီး သုဘၣ်မၤဟးဂီၤတဂ့ၤသု, သုဘၣ်တဲဟးဂီၤတဂ့ၤသု. မ့ၢ်ကဲန့ၣ်ဒီးအံၤ နမ့ၢ်တဲဒၣ်ဒ်လဲၣ်လၢအဘၣ်န့ၣ် မ့ၢ်ယဲတၢ်ခံတိာ်ကၠိၣ်န့ၣ်လဲၤအိၣ်ဖဲလဲၣ်. ဒီးတၢ်ခံတိာ်ကၠိၣ်ဒီးသုမ့ၢ်သ့ၣ်ညါဒီး ညီညီလီၤမုၢ်, အိၣ်ဝဲဒၣ်ဖဲန့ၣ်လီၤမုၢ်, အိၣ်ဝဲဒၣ်ဖဲန့ၣ်န့ၣ် အိၣ်ဝဲဒၣ်ဖဲလဲၣ်. အဃိသတးန့ၣ်ဒီး ဒ်သိးပသ့ၣ်ညါညီနုၢ်အသိး ဖဲန့ၣ် ပှၤစဲအ့ၣ် ပှၤလၢအပျုၢ်လၢပှၤစဲအ့ၣ်တဂၤန့ၣ် တဘၣ်တၢ်ကိးပၠးဝဲအမံၤက့ဘၣ်, တဲဝဲဒၣ် ဒ်သိးပသ့ၣ်ညါညီနုၢ်အသိး ပှၤသံဒုးအိၣ်လၢပှၤသွၣ်ခိၣ်ဒီး တၢ်ခံတိာ်ကၠိၣ်န့ၣ် ကအိၣ်ဝဲဒၣ်လၢပှၤသွၣ်ခိၣ်န့ၣ်ဧါသု. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ပှၤမုၣ်ကနီၤဖိသၣ်ခွါ ဖိသၣ်ခွါလၢ မုၣ်ကနီၤတပၣ်ဝဲ ဖိသၣ်ခွါလၢအမၤအီၣ်သးမုာ်မုာ်လၢအပျံၤတၢ်တသ့ဘၣ်တပၣ်န့ၣ် တဲဝဲဒၣ် နတဲအိၣ်လၢပှၤသွၣ်ခိၣ်နီၤ ယလဲၤကွၢ် ပလဲၤကွၢ်မ့ၢ်တအိၣ်လၢပှၤသွၣ်ခိၣ်ဧါဒီး နကဘၣ်သံဃီၤလၢယၤ သံဃီၤဒၣ်ဝဲမးတကးဘၣ် ကလဲၤအိၣ်နီၢ်ဆါလၢ ဝဲတဝီသးပှၢ်အထံးတိၢ်ပူၤဒံး. ပှၤတၢ်ဃိသတးန့ၣ် စးထီၣ်ဖဲန့ၣ်နီၤ ဖိသၣ်ခွါလွံၢ်ဂၤယဲၢ်ဂၤလၢအပျံၤတၢ်သ့ဘၣ်တပၣ်န့ၣ် လဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ်, လဲၤတုၤလၢပှၤသွၣ်ခိၣ်န့ၣ် တၢ်မုၢ်ဟါပၠးလံ ဟးလူၤဃုဝဲဒၣ်တၢ်ခံတိာ်ကၠိၣ်လဲၤလိၤ, ဟးလူၤဃု ဟးလူၤဃု ဟးလူၤဃုဘျီဒီးနီၤ ပှၤ လၢတၢ်တပလီၢ်သူၣ်တပလီၢ်သးန့ၣ်နီၤ ထွံၣ်တဖၣ်န့ၣ်မိာ်ထီၣ်တၢ်ညါ, ထွံၣ်တဖၣ်န့ၣ်မိာ်ထီၣ်တၢ်ဘျီဒီး ဖိသၣ်ခွါမ့ၢ်တဲလိာ်သးလၢအပျံၤတၢ်တသ့ဘၣ်တဖၣ်န့ၣ် ပျံၤညီနုၢ်လီၤနၤဧၢ. အဃိသတးန့ၣ်ဒီး တကၠိလီၤဒီးဝဲပျံၤအီၤန့ၣ် ဒီးမုၢ်နၤဟီပၠးဒီး တၢ်လဲၤပၠးလၢပှၤသွၣ်ခိၣ်, ဒ်သိးပှၤသွၣ်ခိၣ်လၢညါန့ၣ် ခဲယုၢ်လၢအိၣ်ထိန့ၣ် မ့ၢ်ဆံၣ်ဖိကွ့ဒ့ဧါ မ့ၢ်နီၣ်ဧါ အိၣ်ဒီဒူၣ်. တၢ်ဃိသတးန့ၣ် အဝဲသ့ၣ်လဲၤအီၤဒီး လဲၤလၢအိၣ်ဆီဒၢဂၤတိၢ်ဂၤတိၢ် ဒၣ်မံအီၤဒီးတအိၣ်ယွၤဖဲန့ၣ် လဲၤဒီးစိန့ၣ်, တၢ်ဃိသတးန့ၣ်ဒီး တဲလိာ်သး တၢ်အံၤဒ်ယပျံၤတၢ်လၢာ်လံ နပျံၤတၢ်တဂ့ၤသု. တၢ်ဃိသတးန့ၣ် ခဲခါအံၤ ပဟဲခီၣ်ထံးခါန့ၣ် ပတဲလၢပတပျံၤတၢ်နီတဂၤဘၣ်ဒီး တဘၣ်နီတမံၤဧါ. တၢ်ပျံၤတၢ်ခါန့ၣ် ပျံၤလၢခံ, လၢအံၤပဃုဝဲဒၣ်တၢ်ခံတိာ်ကၠိၣ်မ့ၢ်တဘၣ်န့ၣ် ပကဘၣ်လဲၤအိၣ်လၢထံးတိၢ်ပူၤနီၢ်ဆါညါ. တၢ်ဃိသတးန့ၣ် မၤတပ့ၢ်ဘၣ် ပဟးဃုလီၤ. ပမ့ၢ်ပျံၤတၢ်န့ၣ် တဘၣ်တၢ်နီတမံၤဧါ. မ့ၢ်ဘၣ်လဲၤအိၣ်ထံးတိၢ်ဒုးအိၣ်တဘူၣ်ဘၣ်ပှၢ် တဝီသးပှၢ်တဂၤန့ၣ်ပျံၤမး. တၢ်ဃိသတးန့ၣ် အဝဲသ့ၣ်ဟးဃုဝဲဒၣ်န့ၣ်နီၤ ထွံၣ်တဖၣ်န့ၣ်မိာ်ပၠးဒၣ် ဝိမးဝိန့ၣ်, ဝိမးဝိ, ဝိမးဝိန့ၣ်နီၤ. ပှၢ်ထွံၣ်တဖၣ်န့ၣ်မိာ်ပၠးဒၣ်ဘျီဒီး အဝဲသ့ၣ်လဲၤဃု လဲၤဃု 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 လဲၤဃုဘျီန့ၣ်ဒီး မၤသးဒ်လီၤလၢကပိာ်ကျါန့ၣ် တၢ်သီၣ်ညါ ဖျိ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 တခါနၤဧၢ. ဖဲန့ၣ်ခါဒီး ဝ့ၢ် ဖိသၣ်ခွါသ့ၣ်တဖၣ်န့ၣ်လၢ ပှၤဖိသၣ်ခွါသ့ၣ်တဖၣ်န့ၣ်လၢအပျံၤတၢ်တသ့ဘၣ်န့ၣ် တဲဝဲဒၣ် အ့ၣ် နဒုးစံၣ်သီၣ်တခါလံ လီၤပျံၤတၢ်လံတၢ်ခါအံၤ. တၢ်ဃိသတးန့ၣ် ထွံၣ်အီၤဒီးမိာ်ပၠးဒၣ်ဒီဒူၣ် လၢနဟးဃုကွၢ်စးထံၣ် မ့ၢ်ကထံၣ်တမံၤမံၤဧါ. ပှၢ်တၢ်ကအိၣ်ဘျီဒီး မၤသးဒ်သိးတၢ်ဟးယူၤလၢတၢ်ဖးဖီတခါနၤဧၢ. ဝါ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  ဃးဝါဃးဒ်သိးမုၢ်နၤဟီန့ၣ် ဟးယူၤလၢ ဟးယူၤပၠးလၢတၢ်ဖးဖီ တၢ်ကလံၤဟဲပၠးဟဲဖဲန့ၣ်ဂၤ ထွံၣ်ပၠးမိာ်ပၠးတၢ်ဒီဒူၣ်န့ၣ်. တၢ်ဃိသတးန့ၣ်ဒီး ပှၤဖိသၣ်ခွါတဖၣ်န့ၣ် တဲဝဲဒၣ် မနုၤဒၣ်ဟးယူၤလၢတၢ်ဖးဖီတခါန့ၣ်လဲၣ်. အ့ ပက့ၤစံၣ်အီၤယၤ ပက့ၤစံၣ်အီၤယၤလံ ပျံၤတၢ်လၢာ်လံ. ဘၣ်ဖုးလၢတၢ်ဝံတၢ်နါဒီး တၢ်ဝံတၢ်နါတမ့ၢ်ဘၣ် တဘၣ်တၢ်နီတမံၤဘၣ် ပျးယခံ သုတဘၣ်ပျံၤတၢ်ဘၣ်. အဃိသတးအမၤတၢ်ဒ်သိးဖဲပှၤကျါလၢအပျံၤတသ့ အပျံၤတသ့ဘၣ်တဂၤန့ၣ် အပျံၤတပျံၤ ဖဲအကျါန့ၣ်မ့ၢ် အိၣ်ဒီးအပျံၤအတပျံၤတၢ်ဘၣ်တဂၤမ့ၢ် ဃၣ်ဃၢၤတဖၣ်န့ၣ်ပျံၤတၢ်တစဲးတစဲး အမၤသးဒ်သိးလၢအပျံၤတသ့ဘၣ်တဂၤန့ၣ်အီၤဒီး လၢအဃၣ်ဃၢၤတဖၣ်န့ၣ်တဲအီၤကဲ နမ့ၢ်အဲၣ်ဒိးလဲၤလဲၤ ပအိၣ်ခိးကွၢ်ကၠိနၤဖဲလီၤ. ခိးကွၢ်ကၠိဖဲနီၤ ပျံၤတၢ်တဂ့ၤနီၤ စံၣ်တဒၣ်ယၤတဂ့ၤအီၤ သုမ့ၢ်စံၣ်တဒၣ်ယၤမၢသုသံဒီဒၢးဝံၤလီၤ. ဂ့ၤ ပတစံၣ်တဒၣ်နၤဘၣ်. တၢ်ဃိသတးန့ၣ်ဒီး အဝဲလဲၤဂီၤလဲၤဂီၤလဲၤကွၢ်ဘူးထီၣ်ဘူးထီၣ်ဘူးထီၣ်ဒီး တၢ်ယူၤလၢတၢ်ဖးဖီတခါန့ၣ်ဒီး တၢ်ကၠိဝဲဒီးတၢ်ယူၤထီၣ်တခါန့ၣ် လီၤတဲာ်ပလၢအလိၤဒီး အဝဲလီၤဃံညါပြူၤဒီး လီၤဃံပြူၤလၢအဝဲကိးပသူမးသး ကိးပသူထီၣ်ဝဲယဲန့ၣ်ထံၣ်ဘျီဒီး လၢအတကိးဖိတဖၣ်န့ၣ်တဲအီၤ ဒီးဘၣ်မနုၤဒုလီၤ. အဃိသတးန့ၣ်ဒီး အဝဲဘံၣ်မဲာ်ဝဲနီၣ်လိာ်သး အဝဲဖီၣ်ကွၢ်တၢ်ဟးယူၤလၢတၢ်ဖးဖီလီၤတဲာ်လၢအဖၢခိၣ်အခါန့ၣ် အီၤ ဘၣ်ဝဲဒၣ်လၢကီၢ်ထၢၣ်ဒၢဟးယူၤဒီး မုၢ်နၤအီၤ တၢ်ကလံၤဟဲကီၢ်ထၢၣ်ဒၢဟးယူၤဝါဝါဝါန့ၣ် ဆိကမိၣ်ဝဲဒၣ်လၢတဲပြဲၢ်ဒီး ဘၣ်လၢကီၢ်ထၢၣ်ဒၢလီၤတဲာ်လီၤ. တမ့ၢ်တၢ်နီတမံၤဘၣ်ဧါ, အကဲဝဲဒၣ်ကီၢ်ထၢၣ်ဒၢလဲၣ်, ဒီးကီၢ်ထၢၣ်ဒၢဒီး နတဲလိာ်သးအီၤလၢနပျံၤတၢ်တသ့ ကီၢ်ထၢၣ်ဒၢလီၤတဲာ်လၢနလိၤ နဘၣ်ကိးပသူညီ အ့ၣ်လီၤလၢဆ့ၣ်လီၤလၢဘိကသ့အီၤ. တၢ်ဃိသတးန့ၣ်ဒီး အဝဲသ့ၣ် ဝဲဆိကမိၣ်ဒ်မ့ၢ်လဲၤစဲးဟးဃုဒုတပ့ၢ်လၢၤဘၣ်ဒီး ထွံၣ်တပၣ်ယၤဒီးမိာ်ဝဲဒၣ်ဝါဒီဒူၣ်အဃိသတးန့ၣ်ဒီး ကဲကဲကဲ မ့ၢ်ကဲပက့ၤအီၤပက့ၤအီၤ. တၢ်ဃိသတးဒီး ကွဲလိာ်သးဒီမုၣ်ဒီတကိးတဖၣ်န့ၣ် က့ၤကအံၣ်ကဒါဝဲဒၣ်လၢ တဝီသးပှၢ်သ့ၣ်အိၣ်န့ၣ်လီၤဒီး တဝီသးပှၢ်သ့ၣ်စံးအီၤဖျီၣ် နသုလဲၤဃုဖဲန့ၣ်ဘၣ်, တဘၣ်ဘၣ်. တၢ်ဃိသတးန့ၣ်ဒီး တဘၣ်ဘၣ်ဒီး တဘၣ်ဘၣ်ဝဲဒၣ်န့ၣ်နီၤ. တၢ်ဃိသတးန့ၣ် တၢ်တနံၤန့ၣ် အဝဲသ့ၣ်ဟးက့ၤဝဲဒၣ်လၢတဝီပူၤလၢာ်ကၠီပျီနီၤ. ဟးက့ၤဝဲဒၣ်လၢတဝီပူၤလၢာ်ကၠီပျီဒီး မုၢ်ဟါဖးဒိၣ်ဝဲဒၣ်န့ၣ်နီၤ. မုၢ်ဟါဖးဒိၣ်ဘျီဒီး သ့ၣ်တဖၣ်န့ၣ် က့ၤမံဝဲဒၣ်လၢာ်ကၠီပျီနီၤ. က့ၤမံဝဲဒၣ်လၢာ်ကၠီပျီဒီး လၢမုၢ်ဝါထီၣ်တနၤဒီး မုၢ်ဝါထီၣ်တနံၤဒီး မုၢ်ဝါထီၣ်တနံၤဘျီန့ၣ်နီၤ ပှၤစးထီၣ်ဟးဃုဝဲဒၣ် တၢ်ခံတိာ်သဲးအကၠိၣ်န့ၣ် ပှၤဟးဃုတဘၣ်နီတဒၢဒၢနီတဂၤဂၤလၢၤဘၣ်နၤဧၢ. စးထီၣ်ဖဲန့ၣ် တၢ်ခံတိာ်သ့ၣ်တဖၣ်န့ၣ် လီၤမၢ်ဝဲဒၣ်ဖဲန့ၣ် တၢ်ခံတိာ်အကၠိၣ်တကျီန့ၣ် လီၤမၢ်ဝဲဒၣ်ဖဲန့ၣ်မ့ၢ်နီၤ. ပှၤတၢ်တဲပှ့ၤဒုနီၤ ယတဲဒုဘၣ်တၢ်ဒိၣ်မး အဃိသတးန့ၣ် ဃ့ဝံသးစူၤသုလီၤ. အဃိသတးန့ၣ်ဒီး ပှၤဟးဃုတဂၤဂၤတဘၣ် ခံဂၤတဘၣ်ဒီး ဖဲန့ၣ်အခါန့ၣ် တဝီသးပှၢ်ဒုပှံၢ်ထီၣ်တၢ်လံနၤဧၢ. တၢ်အံၤဒုဘၣ်မၤယကလဲၣ်နၤ ဘၣ်လဲၤတဲလၢပှၤဘၣ်မူဘၣ်ဒါသ့ၣ်ညါဘၣ်. မ့ၢ်လဲၤတဲလၢပှၤဘၣ်မူဘၣ်ဒါဒီး ပှၤကဟ့ၣ်လီၤတၢ်ကမၣ်လၢယၤလီၤ. ယကဲဝဲဒၣ်တဝီသးပှၢ်ဒီတဂၤညါ, ခဲအံၤပှၤသံလၢယတဝီဒီတဂၤညါဒီး ယဃုတဘၣ်ဒုတသ့ဘၣ်နီၤ. ကအိၣ်ခိးဒီးဆူညါခံသီဒီးသၢသီဒီး ဃုမ့ၢ်တဘၣ်ဒီး ဘၣ်လဲၤတဲလၢပှၤဘၣ်မူဘၣ်ဒါလီၤနၤဧၢ. တဝီသးပှၢ်န့ၣ် တဲဘၣ်ဒၣ်ပှၤတဝီဖိတဖၣ်န့ၣ်ယဲန့ၣ်, အဃိသတးန့ၣ်ဒီး တၢ်တနံၤန့ၣ် ပှၤဟးဃုဝဲဒၣ်တၢ်ခံတိာ်အကၠိၣ်န့ၣ်ဒီတနံၤန့ၣ်နီၤ. အဃိသတးန့ၣ်ဒီး ပှၤဟးဃုဟးဃုတဘၣ်ဘၣ်ဘျီဒီး ဟဲက့ၤတဲဝဲဒၣ်တဝီသးပှၢ်န့ၣ် ဝဲန့ၣ် ကၠိစါဟးဃုလဲၤလိာ်ဃုတဘၣ်ဘၣ်, ဂုာ်ကျဲးစၢးဟးဃုလဲၤလိာ်ဃုတဘၣ်ဘၣ်. တၢ်အဃိသတးဒီး မၤတဘၣ်ဘၣ်ယါနီၤ, အိၣ်ခိးဒီးလၢဃံတနံၤဒီး ပကဟးဃုဒီးလၢတဝီဂၤတဖျၢၣ်ဒီးယါ. တၢ်အဃိသတးန့ၣ် တၢ်တနၤန့ၣ်နီၤ ဖဲန့ၣ်ဒုးတၢ်ခံတိာ်စးထီၣ်လီၤတၢ်လံနီၤ. အဃိသတးန့ၣ် တၢ်ခံတိာ်ဟးစးထီၣ်ဂဲၤပှၤတဝီဝဲလံနီၤ. တၢ်အီၤဒုး တချုးအသံဘၣ်ဃး အဝဲဂဲၤဒီးတမုၢ်တကိးတဖၣ်န့ၣ်ဆူၣ်အံၤအဃိသတးန့ၣ်ဒီး ပှၤ တၢ်ခါန့ၣ်နီၤ ပှၤသးပှၢ်တဲဒိတဲစၢၤဝဲဒၣ်အိၣ် တၢ်လၢပှၤဒီမုၣ်ဒီတကိးလၢအဂဲၤလိာ်သးဆူၣ်န့ၣ် ပှၤအမ့ၢ်သံသ့ၣ်ဟဲက့ၤဂဲၤဒၣ်ပံမးမး. တၢ်တခါန့ၣ် မ့ၢ်ယၤတမ့ၢ်ယၤဒုးသ့ၣ်ညါဘၣ် ဘၣ်ဆၣ်န့ၣ် ပှၤတဲစၢၤတဲဒိဃာ်ဝဲဒုးအိၣ်မး. အဃိသတးဒီး စးထီၣ်တၢ်တနၤန့ၣ်နီၤ အဝဲဒၣ်တၢ်တနၤန့ၣ်အီၤဒီးဘၣ်ဝဲဒၣ်လၢ ဖးယုၢ်ဂီၤဒီးတကိးခံဂၤ ဘၣ်လဲၤအိၣ်ခိးဝဲဒၣ်က့မး ဘၣ်လဲၤအိၣ်ခိးက့လၢတဝီကတီၢ်ဒ်သိး ဟံၣ်ပူၤမုၢ်နၤခီန့ၣ် အဝဲသ့ၣ်နၣ်ရံၣ်မ့ၢ်ဒိတဒိန့ၣ် ဘၣ်တကျိၤတၢ်တ့တ့, ဒ်သိးဘၣ်ကွၢ်ထွဲဝဲဒၣ်တဝီပူၤ ဒ်သိးအဝဲဒၣ်တၢ်ဃုာ်ဖိနၤအိၣ်တနၢၤ, မ့ၢ်ဘျီဒီး မ့ၣ်အူဖးဆါသဲးတအီၣ်ဝဲဒၣ်ဘၣ်အဂီၢ်န့ၣ် ဘၣ်ကွၢ်ထွဲဝဲဒၣ်မး. တၢ်အဃိသတး ဘၣ်လီၤဘၣ်မူဒါတနၤန့ၣ်ခံဂၤ တနၤန့ၣ်ခံဂၤ တနၤန့ၣ်ခံဂၤမး. တၢ်တနၤန့ၣ်ဘၣ်ဝဲဒၣ်လၢဖးယုၢ်ဂီၤလၢအတကိးဝဲဒၣ်တဂၤန့ၣ်လီၤ. ဖဲန့ၣ်အခါန့ၣ်နီၤ ပှၤသ့ၣ်သ့ၣ်ခံဂၤန့ၣ် ဆ့ၣ်နီၤအိၣ်ခိးတၢ်တံတူာ်တံတူာ်လီၤဒီးတဲတကိးတၢ်န့ၣ် ဖဲအိၣ်ခံဂၤအံၤနီၤ ဝဲဒၣ်ဒီး တၢ်ခံတိာ်ဒုးမုာ်လၢၤပဂ့ၤမးနီၤ. တၢ်ခံတိာ်မ့ၢ်ဟဲလၢပအိၣ်ဒုးနီၤ ဝဲဒုးကဘၣ်မၤကလဲၣ်တၢ်အံၤ, အတကိးဝဲတဂၤတဲအီၤ နဟးတဲတၢ်က့န့ၣ်ဘၣ်မနုၤလဲၣ်, တဘၣ်တဲဝဲယၤ, တၢ်လၢတၢ်ခံတိာ်လၢပန့ၣ် အိၣ်မူဒံးခါန့ၣ် အီၣ်ဃုာ်ပံယၤ အီၣ်ဃုာ်တၢ်ထံသဲး အီၣ်ဃုာ်သံးသဲးဒ်သိးသိးဒီး တၢ်ဃိသတးန့ၣ် အမ့ၢ်ဟဲဂဲၤပၢၤဘၣ်မၤကလဲၣ် တဘၣ်ကီကးယန့ၣ် တမ့ၢ်လၢတၢ်ဟဲဂဲၤနၤနီတမံၤဘၣ်. တၢ်ဃိသတးန့ၣ် မ့ၢ်ကဲန့ၣ်ဒီး အံၤခါအံၤပကမံနီၤအိၣ်ခိးကနၣ်ထံစါရယၤနီၤ. ဖဲန့ၣ်ခါန့ၣ် ဖးယုၢ်ဂီၤန့ၣ်မံလီၤအံၤ, ဖးယုၢ်ဂီၤမံနီၤလီၤဒီးခံဂၤန့ၣ်မံန့ၣ်နီၤ, ဃၣ်လၢချၢဃံတဂၤ ဃၣ်လၢမဲာ်ညါတဂၤယဲန့ၣ်မး. တၢ်ဃိသတးန့ၣ်ဒီး မ့မ့ၢ်လၢအတကိးတဂၤန့ၣ်ဒီးဃၣ်ဝဲဒၣ်လၢစုစ့ၣ်တပၤ, အဃၣ်အမဲာ်လၢစုစ့ၣ်တပၤ, မ့မ့ၢ်လၢဖးယုၢ်ဂီၤဒီးဃၣ်အမဲာ်လၢစုစ့ၣ်တပၤလီၤဒီး အချၢဃံတပၤန့ၣ်အီၤဒုဒီး မၤသးဒ်သိးတၢ်ဟဲဆဲးတိတခါနၤဧၢ တၢ်ဟဲဆဲးတိတခါဘျီန့ၣ်နီၤ ပှၢ်ဒီးအီၤဒုလၢညါခါအပျံၤတၢ်ဆူၣ်ပၠးဒီး မၤသးဒ်သိးတၢ်ဟဲဆဲးတိဘျီဒုဒီး တၢ်ဟဲဆဲးတိအယီၢ်ဒ့န့ၣ်မး တၢ်ဆဲးတိအချၢဃံန့ၣ် တကျဲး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  တကျဲးတကျဲးလီၤဒီး ဖဲန့ၣ်ခါဒီးအဝဲပျံၤတၢ်လံနၤဧၢ ဖးယုၢ်ဂီၤန့ၣ်, ဖးယုၢ်ဂီၤပျံၤတၢ်ဘျီဒုဒီး အဝဲခွဲးတံၢ်ဝဲဒၣ် အတကိးလၢခိးက့လၢတဂၤန့ၣ် တကိးခွါ, တကိးခွါ, လံတၢ်ဟဲဆဲးတိယၤလံ တၢ်ဟဲဆဲးတိယၤလံ ဒီးမနုၤဒုဟဲဆဲးတိနၤလဲၣ်, ဒီးပတဲဘၣ်ဝဲလဲၣ်နၤ ဟဲဆဲးလၢပချၢဃံဒီး, တဘၣ်တၢ်နီတမံၤဘၣ် တလိၣ်ပျံၤဘၣ်, ပျံၤဝဲယၤ ဟဲဆဲးတိပၢၤလံဒီးလံ. တၢ်အဃိသတးန့ၣ် ပှၢ်ဝဲအိၣ်တကၠိဘျီဒီး အတကိးန့ၣ်ဂဲၤထၢၣ်လၢဆ့ၣ်နီၤရူၢ်ဘျီဒီး ဒွဲၣ်ထီၣ်ဝဲဒၣ်မ့ၣ်အူန့ၣ်, ဒွဲၣ်ထီၣ်ဝဲဒၣ်အိၣ်ဆီဒၢလၢဟးဃုလ့ဝဲဒၣ်, ဒီးနတဲမ့ၢ်လၢတၢ်ဆဲးတိၢ်နၤ တၢ်တဆဲးတိၢ်နၤနီတမံၤမး နကွၢ်ကွၢ်လီၢ်ခံန့ၣ် ယကွၢ်တဘူၣ်ဘၣ်, ယကွၢ်တဘူၣ်ဘၣ်, လ့မၤသးဒ်သိးလၢတၢ်နၢအုၣ်တခါဒီး ဘၣ်မနုၤလီၤ ဖးယုၢ်ဂီၤ, ဒီးသ့ၣ်ညါဝဲလဲၣ် တၢ်နၢအုၣ်တခါမ့ၢ် နအ့ၣ်ဆါဘၣ်သးဟါ, အအ့ၣ်ဆါဝဲလဲၣ်နၤ နဟးတဲကြီတၢ်, ဒီးကၠိလီၤဒီး ပှၢ်ဝဲဟးဃုဟးဃုကွၢ်ဝဲလီၤဒီး ဖးယုၢ်ဂီၤ နပျုၢ်ဧါ နအ့ၣ်ဆါလၢဖျီၣ်ခံကတၢၢ်လၢဟီကလီၤ, ဟ့ မ့ၢ်အီၤ ယအ့ၣ်ဆါအီၤ, အုၣ်ဃိသးန့ၣ်ဒီး အဝဲဂဲၤထၢၣ်ဘျီကရီကဒး အဝဲကွၢ်လီၤဝဲ အုၣ်မ့ၢ်ဒီးတကိးခွါဧၢ လ့ၣ်ဘီပာ်လံဒီး, ဒီးမုၢ်ဂုၢ်နတဲမ့ၢ်တၢ်ဆဲးတိၢ်နၤဖျီၣ်အိၣ်, အီ အဝဲကွၢ်ဝဲဒၣ်လၢအလီၢ်ခံလီၤဒီး ဘၣ်ဝဲဒၣ်လၢသ့ၣ်ဒ့တဒ့အီၤတၢ်, သ့ၣ်တထူၣ်ဝဲန့ၣ်အီၤဒီး အဒ့အီၤဒီးဟဲဂီၤသးလၢ အဝဲသ့ၣ်မံနီၤလီၢ်တခါန့ၣ် အကပၤဒီးကလံၤအူလီၤဒီး မၤသးဒ်သိးတၢ်ဆဲးတိၢ်ယဲလၢဒီး, ဘၣ်လၢသ့ၣ်ဒ့တခါအီၤဒီး ကစၢ်ဧၢ, လၢယဆိကမိၣ်သးလၢတၢ်ခံတိာ်ဟဲဆဲးတိၢ်ယၤအီၤ ယပျံၤပသီထွံၣ်ဒၣ်ဒီး အ့ၣ်ဆါအ့ၣ်ဆါတဘူၣ်ဆံၣ်ဆါဆံၣ်ဒီးပျံၤပျံၤတပှၢ်တၢၢ်တုၤလၢအ့ၣ်လီၤလးန့ၣ်, အပှၤနၤတဂ့ၤ အံၤ စံၣ်လီၤဂ့ၤ စံၣ်လီၤဂ့ၤန့ၣ် မၤပ့ၢ်လၢနၢအုၣ်နၢဖ့ဘၢဘၢ, ပှၤတဲဒီးလၢဖဲန့ၣ်တနၤလီၤဒ်နီၤ ဝံၤဒီးဖဲန့ၣ်တနၤလီၤလံ, ဝံၤဒီးဖဲန့ၣ်တနၤဘျီဒီးလၢခံတနၤ ပှၤဟဲအိၣ်ခိးဒီးလၢသီတတွဲဒီးနၤ, ပှၤဟဲအိၣ်ခိးဒီးလၢသီတတွဲဒီးဘျီန့ၣ် မၤသးဒ်သိးလၢအမံမုၢ်နၤခီန့ၣ်နီၤ ပှၤခံဂၤန့ၣ် တဘၣ်တၢ်ကိးပၠးဝဲဒၣ်မံၤယံဘၣ်, ဟဲအိၣ်ခိးဝဲဒၣ်တၢ်လၢဒဲပူၤန့ၣ်နီၤ မံနီၤအိၣ်ဝဲဒၣ်ဃဲဃဲ ဒ်သိးပတဲတ့ၢ်အသိးန့ၣ် မံနီၤအိၣ်ဝဲဒၣ် မံနီၤအိၣ်ကွၢ်ဝဲဒၣ်ဒ်သိး တခိတၢ်ဟုၣ်တၢ်ဘျၣ်သ့ၣ်မနုၤတနုာ်လီၤလၢတဝီပူၤဘၣ်အဂီၢ်, ဒ်သိးဟံၣ်ပူၤမ့ၣ်အူမ့ၣ်အီၣ်ထီၣ်တၢ်န့ၣ် အဝဲသ့ၣ်ကဘၣ်တီၢ်သီၣ်တၢ် ကဘၣ်ဟ့ၣ်တၢ်ကလုၢ်အဂီၢ်, တၢ်အဃိသတးန့ၣ် တၢ်တနၤန့ၣ် အဝဲသ့ၣ်ခံဂၤန့ၣ် မံဝဲဒၣ်န့ၣ်နီၤ, မံဘျီဒုဒီး ပှၤအူပ့ၤမ့ၣ်အူလီၤမံဘျီန့ၣ်နီၤ မၤသးဒ်သိးတၢ်ဟဲထုးလီၤလိာ်အထဲကူနၤဧၢ, တၢ်ဟဲထုးလီၤလိာ်အထဲကူတဂၤ မ့ၢ်လၢဝဲတဂၤဒုန့ၣ် တၢ်ဟဲဆဲးကိၣ်ရံအီၤ တၢ်ဟဲခွဲးအခီၣ်ညါသးမီၢ် တၢ်ဆဲးကိၣ်ကွံအီၤ, တၢ်အဃိသတးန့ၣ် အခံဂၤန့ၣ် နီၣ်သးတဘျီဃီဒု ဟဲ နဟဲထုးယထဲကူဃီ, မ့ၢ်ယထုးနထဲကူလီၤကလဲၣ် နဟဲဆဲးကိၣ်ကွံယခီၣ်ညါသးမ့ၢ်ဧါ, အီ ယဆဲးကိၣ်ကွံနခီၣ်ညါသးနီထံၣ်ဝဲလဲၣ်, အခံဂၤန့ၣ် ငဲၤငါလီၤသးလီၤလီၤက့ၤမံဒီး က့ၤမံလီၤဒီးမံဒီးတကၠိဒီး မၤသးဒ်သိးတၢ်ဟဲထုးဒီးအထဲကူလီၤဟံၣ်နၤ, တၢ်ထုးဒီးအထဲကူဝဲတဂၤ တၢ်ဆဲးကိၣ်ကွံအခီၣ်ညါသး တၢ်ဝၤအခီၣ်ညါသး ကြဲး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 ဒီးဂဲၤထၢၣ်ဒီးလံနၤ, အ့ တမ့ၢ်ဘၣ် နဒု နဟဲထုးလီၤလိာ်ယထဲကူမ့ၢ်ဧါ, အလီၤလိာ်နထဲကူလဲၣ် လၢနၤနဟဲဆဲးကိၣ်ကွံယခီၣ်ညါသးမ့ၢ်ဧါ, အတမ့ၢ်ဘၣ်နၤ, မ့ၢ်န့ၣ် ဘၣ်ဖးယုၢ်ဂီၤဝဲသု, ဖးယုၢ်ဂီၤဝဲယါ, တၢ်ဃိသတးန့ၣ်ဒီး ကရီကအံၣ်လီၤဝဲဒၣ်လၢဒဲပူၤဖျၢၣ်န့ၣ် က့ၤကအံၣ်ကိးပသူလၢတဝီပူၤန့ၣ်, ဟ့ ဖးယုၢ်ဂီၤလီၤတၢ်လံ, ဖးယုၢ်ဂီၤဝဲလဲၣ်, ဟ့ တၢ်ခံတိာ်လီၤတၢ်လံ, တၢ်ခံတိာ်လီၤတၢ်လံ, က့ၤကိးပသူလီၤဒီး တဝီသးပှၢ်သ့ၣ်တဖၣ်န့ၣ် ဟဲထီၣ်စံၣ်ဝဲဒၣ်န့ၣ် ဒီးမ့ၣ်အူဒီးအိၣ်ဆီဒၢဒီးၡိသ့ၣ်မနုၤ ဒီးဘၣ်မနုၤလီၤ ဟ့ ပလဲၤခိးက့ၤဖဲမနၤဂ့ၤအံၤန့ၣ် ကစၢ်ဧၢနီၤ, မ့ၢ်တၢ်ခံတိာ်ဟဲထုးလီၤလိာ်ပထဲကူ ဟဲဝၤပခီၣ်ညါသးအံၤ မၤတပ့ၢ်ဘၣ်နၤဧၢ, အဃိသတးန့ၣ် မ့ၢ်ဘၣ်တဲတီဒီး တၢ်ခံတိာ်ဒုကဲထီၣ်တဲပြဲၢ်လံ, တၢ်ခံတိာ်ဒုကဲထီၣ်တဲပြဲၢ်လံနီၤ, ပှၤစးထီၣ်ဖဲန့ၣ်န့ၣ်နီၤ ပှၤမံလၢတဝီပူၤဒီး တၢ်ဟဲထုးလီၤလိာ်ပှၤယၣ်, ပှၤမံလၢဒဲပူၤဒီး တၢ်ဟဲထုးလီၤလိာ်ပှၤနံၣ်, ဟးဂဲၤတၢ်ညါဒီတဝီန့ၣ် စးထီၣ်ဖဲန့ၣ်န့ၣ်နီၤ ပှၤသ့ၣ်ညါဝဲဒၣ်လၢတၢ်ခံတိာ်န့ၣ်ကဲထီၣ်ဝဲဒၣ်တဲပြဲၢ်န့ၣ် တၢ်ခံတိာ်ကဲထီၣ်ဝဲဒၣ်တဲပြဲၢ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဟးဃုပၠးအကၠိၣ်တဘၣ်ဝဲလီၤဒီး မ့ၢ်အလဲၤက့ၤဖဲလဲၣ် ပှၤတယာ်တဘၣ်. ပှ့ၤဒီးဖဲန့ၣ်တနွံခံနွံန့ၣ်နီၤ ပှၤဒ်ယုာ်ထီၣ်ဒီး ပှၤတၢ်လီၤတၢ်ဒ်အါထီၣ်နၤ စးထီၣ်ဖဲပှၤန့ၣ်ဒုနီၤ တဝီတဖျၢၣ်န့ၣ်ပူၤန့ၣ် တၢ်လီၤထီၣ်မးတၢ်လီၤထီၣ် ယုာ်ယုာ်လီၤနီၤ ပှၤလဲၤထီၣ်တဝီချၢမးတဘူၣ်လၢၤဘၣ်. လဲၤဃုာ်လၢတၢ်ထံလၢ ပှၤဆါတၢ်ထံလၢဒဲကစၢ်တဂၤန့ၣ်မးဒီး ပျံၤတၢ်လၢခံန့ၣ် လဲၤဆါတၢ်ထံမးတဘူၣ်လၢၤဘၣ်. အိၣ်တၢ်ဃိသတးန့ၣ်ဒီး စးထီၣ်ဖဲန့ၣ်န့ၣ်နီၤ ဖးဝဲဒၣ်တၢ်ခံတိာ်ဒု အမံၤဒိၣ်ထီၣ်လံနီၤ အကဲဝဲဒၣ်လၢ အမံၤဒိၣ်ထီၣ်တုၤလၢခဲခါအံၤန့ၣ်နီၤ တၢ်ခံတိာ်ကဲထီၣ်တဲပြဲၢ် တၢ်ခံတိာ်ကဲထီၣ်တဲပြဲၢ်န့ၣ်လီၤနီၤ. ပှၤယုာ်ထီၣ်ယုာ်ထီၣ်ယုာ်ထီၣ်လၢခံဘျီန့ၣ်နီၤ ဘၣ်တၢ်တနၤန့ၣ်ဒု ဘၣ်က့ၤဝဲဒၣ်လၢတၢ်ဖးဂီၤသ့ၣ်ဖှဲးအကျဲနၤဧၢ. ပှၤတၢ်တနၤန့ၣ် တၢ်ဖးဂီၤသ့ၣ်ဖှဲးအီတၢ်ထံဃဲဃဲဃဲနၤ ဆိကမိၣ်ဝဲဒု တၢ်ခံတိာ်တအိၣ်လၢၤဘၣ်ယဲဒု ဒွးကဲနၤဘၣ်န့ၣ်ဒု. အဃိသတးန့ၣ်ဒီး ပယစးထီၣ်ဖဲန့ၣ်နီၤ ပှၤဟးဃုတၢ်ခံတိာ်အကၠိၣ်န့ၣ်တဘၣ်လၢၤဘၣ်နီၤ တၢ်ခံတိာ်အကၠိၣ်န့ၣ်မ့ၢ်အသံအလဲၤဖဲလဲၣ် မ့ၢ်ပှၤတထံၣ်နီတဂၤလၢၤဘၣ်. တၢ်တနၤန့ၣ် တၢ်တနံၤန့ၣ်နီၤ လၢမုၢ်ဟါလီၤထီၣ်ဘျီန့ၣ် ပှၤတၢ်ဖးဂီၤဒီးအခ့အပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဆ့ၣ်နီၤအီတၢ်ထံရဲၣ်ရဲၣ်ရဲၣ်. အဃိသတးန့ၣ်ဒီး ဆ့ၣ်နီၤအီတၢ်ထံဘျီဒုန့ၣ်ဒီး ပှၤအီအီအီတုၤလၢနၤမူၤယၤမူၤဘျီဒုဒီး အဝဲသ့ၣ်ကွၢ်တၢ်ဖျါပံၣ်လ့ပံၣ်လ့ဒီး မံနီၤအိၣ်ဝဲဒၣ်ဖဲတၢ်ထံဒဲပူၤန့ၣ်မး မံနီၤအိၣ်တၢ်ထံဒဲပူၤလီၤဒီးလၢအတကိးဝဲတဂၤန့ၣ် တဲဝဲဒၣ်ကလဲၤဆံၣ်ဆါတမီဟဲနီၤ. အဝဲလဲၤလီၤဝဲဒၣ်လၢဒဲခီၣ်ထံးန့ၣ်နီၤ လဲၤတုၤလၢဒဲခီၣ်ထံးလီၤဒီး အဝဲကွၢ်ဝဲဒၣ်လၢတၢ်ခီၣ်ထံးန့ၣ်နီၤ ထံၣ်ဝဲဒၣ်လၢတၢ်ထူၣ်ခီၣ်ထံးန့ၣ်မးနီၤ ထံၣ်ဝဲဒၣ်လၢပှၤတဂၤဆ့ၣ်နီၤအီတၢ်ထံရဲၣ်ရဲၣ်ရဲၣ်နၤ ဆ့ၣ်နီၤအီဝဲဒၣ်တၢ်ထံဃဲရဲၣ်ရဲၣ်ဘျီဒီး လဲၤကွၢ်ကၠိဝဲဒၣ်န့ၣ် ဟ့ နၤန့ၣ်မတၤတဂၤလဲၣ် မတၤတဂၤမၢနဟဲအီပတၢ်ထံလဲၣ်. အဝဲတတဲဆၢနီတမံၤဘၣ်. အဝဲလဲၤအီၤဘိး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 လီၤဒီး ကစၢ်အံၤနီၤ အဝဲထံၣ်ဝဲဒၣ်လၢ တၢ်ခံတိာ်နၤဧၢ. ပှၤအဝဲဒၣ်တၢ်တဂၤ ပှၤထံၣ်တၢ်ခံတိာ်တဂၤန့ၣ်ဒီး အကဲဝဲဒၣ် တၢ်ဖးဂီၤအပျဲၢ်မးနီၤ, ပှၤတၢ်အိၣ်ဖှိၣ်ခွါတၢ်ဖးဂီၤအပျဲၢ်မး, အဝဲထံၣ်ဝဲဒၣ်တၢ်ခံတိာ်ဘျီဒီး ကွၢ်ဝဲဒၣ်တၢ်ခံတိာ်အမဲာ်သၣ်န့ၣ်နီၤ, အခိၣ်သၣ်ခံဆူၣ်လီၤထဲးကိာ်ပူၤန့ၣ် အိၣ်ဘၣ်ထိၣ်နဲၣ်တၢ်သွံၣ်, အီအီလၢတၢ်ထံဒီး အမဲာ်သၣ်ဒီးအိၣ်ထိၣ်နဲၣ်တၢ်သွံၣ် ကိာ်ဘိလူၤဒီးအိၣ်ထိၣ်နဲၣ်တၢ်သွံၣ်ဘျီဒီး အဝဲနံၤလီၤယၤ ဝဲအီဝဲအတၢ်ထံဃဲဃဲဃဲဘျီဒီး ပှၤတဂၤန့ၣ်ထံၣ်ဘျီဒီး ပှၤတဂၤန့ၣ်က့ၤစံၣ်ဝဲလၢတဝီပူၤန့ၣ်, က့ၤစံၣ်လၢတဝီပူၤ ဟဲဒီးလၢခံတဂၤလီၤနၤ, ဆိကမိၣ်ပှၤတဂၤကိးပသူအၢဒီး ဟဲစံၣ်ဒီး တထံၣ်တၢ်နီတမံၤ လဲၤစံၣ်တုၤဖဲလဲၣ်, ကိးဝဲဒၣ်ဝ့ၢ်တကိးခွါ, ဝ့ၢ်တကိးခွါ, အိၣ် ကွၢ်ဝဲဒၣ်လၢတၢ်ထူခီၣ်ထံးလီၤဒီး ဆဲးသးလၢကလဲၤဆံၣ်ဆါ ဟဲက့ၤဆံၣ်နီၤအီတၢ်ထံလ့ၣ်ဃဲဃဲဃဲ ဟါ, နမၤကဲန့ၣ်န့ၢ်ဝဲလဲၣ်. အဃိသတးန့ၣ် အဝဲအီၤဒီးမူၤဝဲဖဲရ့ဖဲရ့အီၤဒီးလဲၤဝဲဒၣ်, မၤန့ၢ်ယၤတခွးအံၤဒီးနၤ, နဆိကမိၣ်သးလၢနလဲၤဆံၣ်ဆါ နဟဲဆံၣ်နီၤအီတၢ်ထံဃဲဃဲဃဲ အဃိသတးန့ၣ်ဒီး ပှၤဝဲဃ့တၢ်ထံတခွးနၤ ဒီးမၤလီၤန့ၢ်ယၤတခွးယဲတနၤ, တၢ်တတဲဆိ တၢ်တမၤန့ၢ်အီၤဘၣ်, ဒီးယတဲနၤမၤန့ၢ်ယၤတခွးယဲ, အါ, မ့ၢ်တန့ၢ်လဲၣ်. အဃိသတးန့ၣ်ဒီး အဝဲပျ့ၤန့ၢ်ဝဲဒၣ်တၢ်ထံပီၤလီၤဒီး ပျ့ၤန့ၢ်ဝဲလီၤဒီး အဝဲယိဝဲရဲၣ် တၢ်ယိကဒါလၢအိၣ်ရဲၣ်, အဝဲယိဝဲရဲၣ် တၢ်ယိကဒါလၢအိၣ်ရဲၣ်ဒီး, ဒီး မၤယဲန့ၣ်တဂ့ၤသ့ မၤန့ၢ်လိာ်သးတခွးအံၤန့ၣ် နဟဲအီခူသူၣ်တၢ်တဂၤလီၤ ယလဲၣ်. တၢ်အဃိသတးန့ၣ်ဒီး တကၠိဘျီဒီး အဝဲကွၢ်ထံဝဲဒၣ်လၢအမဲာ်ဝဲဒီး အဝဲထံၣ်ဝဲဒၣ်န့ၣ် အမဲာ်သၣ်တဘ့ၣ်န့ၣ် အိၣ်လီၤယၤလၢအသွံၣ် အကိာ်ပူၤဟဲလီၤယၤလၢအသွံၣ်ဘျီဒီး အဝဲအပျံၤတၢ်ကိးပသူအၢ ကလးတထံၣ်လီၤဒီး က့ၤစံၣ်ဒီးလၢတဝီပူၤန့ၣ်, က့ၤစံၣ်တဝီပူၤဘျီန့ၣ် က့ၤစံၣ်တဘျီဃီလၢတဝီသးပှၢ်ဒၢးလီၤ. ဖဲန့ၣ်ခါန့ၣ်ဒီး က့ၤစံၣ်တုၤလၢတဝီသးပှၢ်ဒၢးလီၤ က့ၤတဲဝဲဒၣ် တဝီသးပှၢ်ဧၢ, လၢတၢ်ထံကျိၤန့ၣ်နီၤ ပထံၣ်ဝဲဒၣ်ဖးယုၢ်ဂီၤလံ ပထံၣ်ဝဲဒၣ်ဖးယုၢ်ဂီၤလံ. တၢ်အဃိသတးန့ၣ်ဒီး မၤဒီးအပျဲၢ်လၢအဂၤတဂၤဒီး တၢ်ဖးဂီၤန့ၣ်မ့ၢ်နီၤ ဖးယုၢ်ဂီၤဝဲလဲၣ် ပထံၣ်တၢ်ခံတိာ်နီၤ sorry sorry ပှၢ်ကမၣ်မၣ်မၣ်, တၢ်လၢအဝဲဒၣ်တၢ်ဖးဂီၤအပျဲၢ်ခံဂၤန့ၣ် က့ၤစံၣ်တုၤလၢတဝီသးပှၢ်ဒၢးလီၤဒီး အဝဲသ့ၣ်တဲဝဲဒၣ်လၢ ပထံၣ်ဝဲဒၣ် တၢ်ခံတိာ်လံ ပထံၣ်တၢ်ခံတိာ်လံ ဘၣ်ဆၣ်တဝီသးပှၢ်တဲအီၤ နသုထံၣ်အိၣ်ဖဲလဲၣ်, တဲဝဲတထီၣ်ဘးနီတဂၤဘၣ် အိၣ်တကၠိဖိဒီး တၢ်ဖးဂီၤအပျဲၢ်ဟဲက့ၤစံၣ်ဒီးတဂၤဒီးနၤ, ဟဲက့ၤတဲဝဲဒၣ်လၢပထံၣ်ဒီးတၢ်ခံတိာ်လံ ပထံၣ်တၢ်ခံတိာ်လံ, ပျၢ်န့ၣ်ဒုးဘၣ်က့ၤဝဲဒၣ်လၢတၢ်ဖးဂီၤအကျဲလီၤနီၤ ဘၣ်က့ၤလၢပှၤတၢ်အိၣ်ဖှိၣ်ခွါတၢ်ဖးဂီၤအကျဲလီၤနီၤ. အီ ယပျဲၢ်တဖၣ်အံၤဒီး ဟဲက့ၤတဂၤဂၤလီၤမၢ် ခံဂၤလီၤမၢ်ဒီး ယလဲၤဃီလဲၣ်နီၤ, ပျၢ်န့ၣ်အဝဲစံၣ်လီၤလၢဒဲပူၤလီၤဒီး အဝဲလဲၤကွၢ်ဝဲဒၣ်လၢ တၢ်ထံထူၣ်ခီၣ်ထံးန့ၣ်ဒီး သုဟဲက့ၤဆံၣ်နီၤအီတၢ်ထံလၢဟီမုၢ်လီၢ်ခၢၣ်, ညီဝဲလဲၣ် သုသးပ့ၤနီၣ်သုသရၣ်န့ၢ်ဝဲလဲၣ်နီၤ. ဖဲန့ၣ်ခါန့ၣ်ဒီး အဝဲလဲၤဆံၣ်နီၤဝဲဒၣ်လၢတၢ်ခံတိာ်ကပၤလီၤနီၤ တၢ်ဖးဂီၤန့ၣ်, တၢ်ဖးဂီၤလဲၤဆံၣ်နီၤလၢတၢ်ခံတိာ်ကပၤလီၤဒီး ကဲ မၤန့ၢ်သုသရၣ်တခွးအံၤသုနီၤ, သုသရၣ်အံၤ ကနၤလီၤမ့ၢ်ဧါ, မ့ၢ်ဘၣ်တဲတတီၤန့ၣ် မၤသံအီၤဒီးမၤသံန့ၢ်လီၤ. ခါခါအံၤန့ၣ် တယုၢ်လၢၤဘၣ်န့ၣ် နဟးနီၣ်ဖီဒ့န့ၣ် ကဘၣ်ကဲထီၣ်ကမါလီၤနီၤ, ခါခါန့ၣ် နီၣ်ဖီဒ့န့ၣ် ကဘၣ်ကဲထီၣ်ကမါလီၤ. အဃိသတးန့ၣ်ဒီး ပှၤမၤလီၤန့ၢ်သရၣ်တခွးပျဲၢ်ဖိ, အဃိသတးန့ၣ်ဒီး အဝဲဃ့ဝဲကဲဘျီဒုဒီး တၢ်တဒ့ၣ်လီၤန့ၢ်အီၤတၢ်ထံဘၣ်နၤ, တၢ်တဟ့ၣ်လီၤတၢ်ထံဘၣ်နၤ, ပျဲၢ်ဖိမၤန့ၢ်သရၣ်တၢ်ထံတခွးတဲနၤ, အပျဲၢ်ဖိတမၤန့ၢ်အီၤဘၣ်ဒီး တၢ်ကၠိလီၤဒီး အဝဲပှံၢ်လီၤဒၣ်ဒီး အဝဲကဖ့ထုးဝဲအခိၣ်သၣ်ခံဆူၣ်ဒီး အဝဲမၤဃီၤစုလၢအခိၣ်သၣ်ခံဆူၣ်ဒီး ဖီၣ်ဘၣ်ဝဲဒၣ်ပှၤခိၣ်သၣ်ခံဖျၢၣ်န့ၣ် အိၣ်ပၠးဘၣ်အၢဘၣ်သီဒီး ပှၤနၤအ့ၣ်ဒီးဘှံးဘှါဒီး ပှၤဖံလီၤဒီး ခိၣ်သၣ်ခံဆူၣ်လီၤထဲးယၤလီၤဒီး အဝဲပျံၤမးဒၣ် အဝဲကွၢ်ထံဝဲဒၣ် တၢ်ခံတိာ်, တၢ်ခံတိာ် နသံလံတမ့ၢ်ဧါ, လၢအဝဲကစံၣ်ဒီး တၢ်ခံတိာ်န့ၣ်ပျ့ၤန့ၢ်အစုဘျီဒီး တၢ်ခံတိာ်တဲအီၤ နကလဲၤစံၣ်ဖဲလဲၣ်တဘျီညါ, နကလဲၤစံၣ်ဖဲလဲၣ်, နကလဲၤစံၣ်ဖဲလဲၣ် ဟါ, နဆိကမိၣ်လၢယသံလံန့ၣ်, နကမၤသံယၤ မ့ၢ်ဝံၤနကအဲၣ်နီၣ်ဖီဒ့န့ၣ် တညီဘၣ်နီၤဝဲ, တကၠိဖိန့ၣ် တဝီသးပှၢ်ကဟဲဂီၤလၢနအိၣ်လီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် နကဘၣ်တဲပၠးခဲလၢာ်လီၤ. နတဲမ့ၢ်တတဲဘၣ်လဲၣ်, နမ့ၢ်တတဲဘၣ်ဒီး ယကမၤသံကၣ်က့ၤနၤဖဲလီၤ. ဖဲန့ၣ်ခါန့ၣ်လီၤ အဝဲတဲဝဲဒၣ် တၢ်ခံတိာ်ဧၢ မၤသံယၤတဂ့ၤ ဝံသးစူၤလီၤ. လၢအပူၤကွံာ်ဒုနီၤ ယထံၣ်ကမၣ်နၤ ယထံၣ်အၢနၤ ယမၤသံဘၣ်နၤ ယဆဲးဘၣ်နၤလၢအဒီ, ဝဲန့ၣ်ယအၢၣ်လီၤ ယတၢ်ကမၣ်လီၤ. တၢ်ဃိသတးန့ၣ်ဒီး တဝီသးပှၢ်သ့ၣ်တဖၣ်န့ၣ် မ့ၢ်ဟဲဒီး ယကတဲပၠးနၤခဲလၢာ်လီၤ. မ့ၢ်ကဲန့ၣ် ခဲခါအံၤ နဖီၣ်နီၣ်ဖီဒ့မ့ၢ်ဧါ, လၢတဝီပူၤန့ၣ် နီၣ်ဖီဒ့လီၤမၢ် နလဲၤပာ်ဖဲလဲၣ်. ယလဲၤပာ်ဝဲဒၣ်လၢကျီၢ်ကရၢကပၤန့ၣ်လီၤ. ယဖီၣ်ကၢဂၤလၢအပျံၤ ယကးဘၢဂၤတၢ်ခိၣ်ဖဲန့ၣ်လီၤ. တၢ်ဃိသတးန့ၣ် ကဲလဲၤနဲၣ်ယၤဒံး. အဃိသတးန့ၣ်ဒီး ပှၤတကၠိလီၤဒီး တၢ်ခံတိာ်တဝံၤထီၣ်ဘျီဒီး အဝဲလဲၤဃီၤလၢအပာ်ခူသူၣ်နီၣ်ဖီဒ့အလီၢ်န့ၣ်လီၤနီၤ. နီၢ်ကီၢ်န့ၣ် ယသးပ့ၤနီၣ်တဲတစဲးမး တဲသုတတီလီၤ. တချုးလၢနီၣ်ဖီဒ့ ပှၤဖီၣ်ဝဲဒၣ် အဝဲဖီၣ်ဝဲဒၣ်ဘၣ်ခါန့ၣ် နီၣ်ဖီဒ့ဘၣ်လီၤမၢ်ဒံးမးနီၤ. ယသးပ့ၤနီၣ်တဲဝဲဒၣ်လၢနီၣ်ဖီဒ့လီၤမၢ်တခါဒံး အဃိသတးန့ၣ် ဃ့ဝံသးစူၤသုနီၤ. အနီၢ်နီၢ်ကီၢ်ကီၢ်န့ၣ် အဝဲလဲၤဖီၣ်န့ၢ်နီၣ်ဖီဒ့မး ဆိကမိၣ်လၢအီတၢ်ထံမ့ၢ်ဝံၤလီၤဒီး ကမၤတရီတပါဝဲ ကပာ်ကဲဝဲဒၣ်လၢအမါယဲန့ၣ်မးနီၤ. တၢ်အဃိသတးန့ၣ်ဒီး တၢ်ခံတိာ်န့ၣ်တဲအီၤ နလဲၤပာ်နီၣ်ဖီဒ့ဖဲလဲၣ် ပာ်လၢဝဲဒၣ်ကျီၢ်ကရၢကပၤန့ၣ်ဒီး အဝဲသ့ၣ်လဲၤဝဲဒၣ်လၢတၢ်ထံကျိၤအလီၢ်ခံတကပၤန့ၣ် အိၣ်ဝဲဒၣ်လၢကျီၢ်ကရၢဖျၢၣ်န့ၣ်ဘျီဒီး တၢ်အဝဲပာ်တံၢ်ဂၤနီၣ်ဖီဒ့လၢအကိာ်ဘျီ နီၣ်ဖီဒ့ကိးပသူတသ့ဘၣ်န့ၣ် ကၢဃာ်ဝဲဒၣ်အကၠိလီၢ်ခံဘျီဒီး တၢ်အဃိသတးန့ၣ်ဒီး အဝဲလဲၤတုၤဝဲဒၣ်လၢကျီၢ်ကရၢဘျီဒ်န့ၣ်ဒီး ပှၤတၢ်မၤဃာ်ဝဲဒၣ်ဒီး အိၣ်ဆီဒၢဖျၢၣ်ဒီး မ့ၢ်အိၣ်ကဲဝဲဒၣ်ပံလ့ပံလ့န့ၣ်နီၤ. ဖဲန့ၣ်ခါန့ၣ်ဒီး နီၣ်ဖီဒ့ထံၣ်ပၢၢ်လၢအဝဲသ့ၣ်ခံဂၤန့ၣ် ဟးက့ၤဘျီဒီး နီၣ်ဖီဒ့ထံၣ်ပၢၢ်လၢတၢ်ခံတိာ်ရံၣ်ကစၢ် နီၣ်ဖီဒ့ကိးပသူညါန့ၣ် ဖဲန့ၣ် ကိးပသူန့ၣ်တသီၣ် တၢ်ဘၣ်အကိာ်ပူၤအိၣ်ဒီးတၢ်က့ညါဒီး တၢ်အဃိသတးန့ၣ်ဒီး ကဲ တၢ်ခံတိာ်တဲအီၤ ဃ့လီၤက့ၤနီၣ်ဖီဒ့န့ၣ် ဃဲလီၤက့ၤနီၤ ပှၤဒ်မ့ၢ်ပျဲထံအီၤ နမ့ၢ်ဃဲဘၣ် ယကမၤသံနၤလီၤ. တၢ်အဃိသတးန့ၣ်ဒီး ဖဲန့ၣ်ခါမးဒီး တၢ်ခံတိာ်န့ၣ်ဃဲလီၤက့ၤဝဲဒၣ် အဝဲ အခိၣ်သၣ်ခံအိၣ်ဒီးအခိၣ်ဖျီၣ်မၤဝဲဒ်သိးတဲပြဲၢ်မဲာ်သၣ်တခါန့ၣ်လီၤနီၤ. မၤထီၣ်ဝဲဒၣ်ဒီးတဲပြဲၢ်မဲာ်သၣ်တခါလီၤ ဃဲလီၤဝဲဒၣ်ဘျီဒီး နီၢ်ဖီဒ့ နတလိၣ်ပျံၤဘၣ်မး ယၤအံၤတၢ်ခံတိာ်လီၤ. မ့ၢ်ဘၣ်တဲတတီန့ၣ် ယတသံဘၣ် ယဟးက့ၤန့ၣ်လီၤနီၤ. နၤန့ၣ်တၢ်ခံတိာ်တပှၢ်တၢၢ်လီၤမ့ၢ်ဧါ နတသံအီၤ. ယတသံဘၣ်. ဒီးဘၣ်မနုၤဃိနတသံဘၣ် နမၤကကလီၤ. ယကတဲပျးနၤခဲကအုမးနီၢ်ဟူဧါ. တၢ်အဃိသတးန့ၣ်ဒီး တကၠိလီၤ အဝဲဃဲလီၤက့ၤနီၢ်ဖီဒ့လီၤဒီးအံၤ ပှၤလၢအကူၣ်သံယၤန့ၣ် ကဲဝဲဒၣ်တၢ်ဖးဂီၤ ပှၤတၢ်အိၣ်ဖှိၣ်ကွၢ်တၢ်ဖးဂီၤတဂၤအံၤလီၤ. တကၠိဝဲန့ၣ် တဝီသးပှၢ်သ့ၣ်တဖၣ်န့ၣ် ကဟဲဂီၤဖဲတၢ်ထံကျိနီၤ ကဲ ပက့ၤအိၣ်ခိးလၢန့ၣ်မးနီၤ. တၢ်အဃိသတးန့ၣ်ဒီး တစ့ၢ်ဝဲဘျီဒီး တၢ်ဘၣ်မနုၤဃိလဲၣ် တၢ်ဖးဂီၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် က့ၤစံၣ်လၢတဝီသးပှၢ်အိၣ် က့ၤတဲပျးဝဲဒၣ်လၢ အသုထံၣ်ဝဲဒၣ်တၢ်ခံတိာ်အဃိသတးန့ၣ်ဒီး အိၣ်တစ့ၢ်ဖိဘျီန့ၣ်ဒီး တဝီသးပှၢ်သ့ၣ်မနၤဒီး ပှၤတဝီဖိသ့ၣ်မနၤ ဒီဒူၣ်ဟဲထီၣ်ဝဲဒၣ်န့ၣ် ဒီးမ့ၣ်အူဂီၤဂီၤဟ့ဟ့လၢ်လၢ်ကယၢ်ပာ်န့ၣ်နီၤ ဒီးအိၣ်ဆီဒၢဒီးၡိဝဲန့ၣ် ဟဲထီၣ်ဝဲဒၣ်ဒီဖှဲးန့ၣ် ဟဲထီၣ်တုၤလၢတၢ်ထံကျိဘျီဒုန့ၣ်ဒီး တဲဝဲဒၣ် ကဲ တဝီသးပှၢ်, ခဲခါအံၤဒုး ယၤဒုးတၢ်ခံတိာ်လီၤ ယတသံဘၣ်မး. ဘၣ်မနုၤဃိလဲၣ် ပှၤလၢအကူၣ်ဆဲးသံယၤလၢဒီန့ၣ် ကဲဝဲဒၣ် တၢ်ဖးဂီၤလီၤ. ဟ့, တၢ်ဖးဂီၤ, ဘၣ်မနုၤဃိနဘၣ်ကူၣ်ဆဲးသံတၢ်ခံတိာ်လဲၣ်. အဝဲတဲဒၣ်မ့ၢ်ဘၣ်တဲတတီန့ၣ်, ဖဲပှၤဆဲးပြၢယီၢ်တနံၤန့ၣ် ယမိၣ်သးလၢယန့ၢ်တၢ, ယတန့ၢ်တၢဘၣ်အဃိသတးန့ၣ် ယသးတမံအီၤဘၣ်. မ့ၢ်ဝံၤဘျီန့ၣ် တၢ်ပိာ်မုၣ်လၢယကွၢ်ဂ့ၤနီၢ်ဖီဒ့တဂၤန့ၣ်ဒီး အဝဲအီၤဒီးတၢ်တနံၤန့ၣ် အဝဲ နီၢ်ဖီဒ့ကစံးဆၢအီၤ တၢ်ဃိသတးန့ၣ်ဒီး ယသးတမုာ်ဘၣ်အဃိသတးန့ၣ် ယကူၣ်အိၣ်ဒၣ်ယဲလီၤ. ခဲခါအံၤဒုး ယပီၢ်ယၢ်လီၤယသးလံမး. ယတၢ်ကမၣ်အိၣ်န့ၣ် ယသ့ၣ်ညါလီၤ. တဝီသးပှၢ်ဧၢ ကွၢ်လၢနကဟ့ၣ်ယၤတၢ်ကမၣ်လီၤ. တၢ်အဃိသတးန့ၣ်ဒီး ကဲ တဝီသးပှၢ်တဲပှၤတဝီဖိ, နသုလဲၤဖီၣ်ကၢတံၢ်ဂ့ၤဝဲဒၣ်တၢ်ဖးဂီၤတဂၤအံၤထံၣ်အီၤ, ဖီၣ်ကၢတံၢ်ဂၤလၢဂီၤမး ပကလဲၤဆှၢလၢပှၤဘၣ်မူဘၣ်ဒါအစုပူၤ. တၢ်ဃိသတးန့ၣ်ဒီး ကဲ မ့ၢ်ယဲတၢ်ခံတိာ် တဝီသးပှၢ်ကး, နဲဒၣ်ဒီး နတသံဒီးနမၤကကလီၤ. တဝီသးပှၢ် မ့ၢ်ဘၣ်တဲတတီန့ၣ် ဒ်သိးသုသ့ၣ်ညါတ့ၢ်လံအသိးတမ့ၢ်ဧါ. ဘၣ်မနုၤဃိလဲၣ်န့ၣ် ဒီးတၢ်တနံၤန့ၣ် ဖဲပှၤဆဲးယၤလၢဒီန့ၣ်နီၤ, ပှၤဆဲးယၤလၢဒီဘျီန့ၣ် ယသးပ့ၤနီၣ်သးတဘျီဃီလီၤ. တၢ်မုၢ်ဃီန့ၣ်နီၤ လၢသုသ့ၣ်ညါအသိးန့ၣ် ယဂ့ၢ်န့ၣ် ယကဲဝဲဒၣ် ပှၤတဂၤလၢဟဲအိၣ်ဖျဲၣ်ဝဲဒၣ်လၢတၢ်သွၣ်ခိၣ်ဘျီဒုဒီး ဟဲအိၣ်ဖျဲၣ်ဝဲဒၣ်လၢတၢ်သွၣ်ခိၣ်ဘျီဒုဒီး ပှၤတသ့ၣ်ညါယထူယထံးဘၣ်တမ့ၢ်ဧါ. လၢခံန့ၣ်မးဒီး လၢခံန့ၣ်မးအဝဲဒၣ် ဖဲယသံဝံၤ ပှၤအီသံးဖိတဂၤန့ၣ်နီၤ ဟဲဝူဃၣ်ဒူချၢယၤဖဲန့ၣ်အခါန့ၣ်နီၤ ယပီၢ်နီၣ်လီၤသးကယီကယီဒီး အဝဲက့ၤစံၣ်လၢတဝီဘျီဒီး ယသးပ့ၤနီၣ်သးလီၤ. တုၤလၢယနီၣ်ထီၣ်သးမးနီၤ ယအိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အပူၤနၤဧၢ, ဒီးကသံၣ်သရၣ်သဲးမနုၤဒုသဲးသရၣ်သဲး ကကနးနးလီၤ. အဃိသတးန့ၣ် ယနီၣ်လီၤသးဘျီဒီး ယအိၣ်ဝဲဒၣ်လၢ ကသံၣ်သရၣ်တဂၤန့ၣ်အဒၢး, မ့ၢ်ဝံၤဘျီန့ၣ်နီၤ အဝဲဒၣ်န့ၣ် အဝဲသွံပၠးန့ၢ်ယၤဒီး ပှၤသွံၣ်သ့ၣ်မနုၤဒီဒူၣ်, ဘၣ်မနုၤဃိလဲၣ် ပှၤဆဲးယၤလၢဒီဘျီဒီး ယသွံၣ်လီၤလူမး, တုၤလၢယဂဲၤထၢၣ်မးဒီး တုၤလၢယဂဲၤထၢၣ်မး ယနီၣ်လီၤသးန့ၣ်လီၤ. ယနီၣ်လီၤသးဘျီဒီး ယကွၢ်ဝဲဒၣ်ယခိၣ်ယဃၢၤန့ၣ် ယထံၣ်ပဝဲဒၣ်ဒ်သိးပှၤတၢ်အိၣ်သဲးတထ့သဲးလဲၣ်လဲၣ်နၤဖဲန့ၣ် ဟဲအိၣ်ကွၢ်ဖှိၣ်ယၤဒီဒူၣ်, မ့ၢ်လီၤဒီး ပှၤတဒူၣ်န့ၣ်လီၤ အမၤစၢၤယၤမး. ဘၣ်မနုၤဃိလဲၣ် တၢ်ပှၤဆဲးယၤလၢဒီန့ၣ်လီၤ တဲသး ယတသံတဝီဘၣ်မး, ယတသံတဝီဘၣ်ဘျီဒီး မ့ၢ်ဘၣ်တဲတတီန့ၣ် ယတၢ်ဘူၣ်တၢ်ဝံဂ့ၤယၤသု, တၢ်ယတမၤအၢမၤသီနီတမံၤဘၣ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဒၣ်ကသံၣ်သရၣ်တဖၣ်န့ၣ် ကွၢ်ဒိၣ် ကွၢ်ဝဲယၤဘှီဝဲဒၣ်ယၤဘျီဒီး ယၤသ့ၣ်ယဘျါဝဲဒၣ်န့ၣ်, ယဘျါဘျီဒီးန့ၣ်ဒီး အဝဲသ့ၣ်ဃုသ့ၣ်ညါဝဲဒၣ်ယၤန့ၣ် ယၤန့ၣ် ယအိၣ်တဝီဖဲလဲၣ်ဖဲလဲၣ်ဖဲလဲၣ်ဘျီ ပှၤစးယၤ ယမိၢ်ယပၢ်မံၤဒီး ယမိၢ်ယပၢ်တအိၣ်ဘၣ်, ယအိၣ်လၢသီခါဖၠၣ် ပှၤကိးယၤလၢတၢ်ခံတိာ် လၢအပူၤကွံာ်ဒီး အဝဲတဲပၠးဒ်သိးလၢအပူၤကွံာ်ဝဲဒၣ်တၢ်မုၢ်ဘှၢ်မိၢ်ဒၢတဂၤ ဟးအိၣ်ဖျဲၣ်ဝဲဒၣ်အဖိလၢဟဲသံဝဲဒၣ်လၢပှၤသွၣ်ခိၣ်တလိၣ်န့ၣ်အဃိသတးန့ၣ်ဒီး စးထီၣ်ဖဲန့ၣ်မးဒီး ပှၤတၢ်အိၣ်သ့ၣ်တဖၣ်န့ၣ်တဲဝဲဒၣ် ပှၤတၢ်အိၣ်ဖဲအတၢ်ကဲဝဲဒၣ်ကသံၣ်သရၣ်တဂၤန့ၣ်မး ကဲဝဲဒၣ်တၢ်ခံတိာ်အပၢ်မး, မ့ၢ်ဘၣ်တဲတတီနၤဒုးကဘၣ်မ့ၢ်ယဖိခွါလီၤ, ဖါတံၢ်, ဒီးအဝဲဒၣ် ယကဲန့ၢ်နဖိခွါကကလဲၣ်, ဖိဒိၣ်ခွါ မ့ၢ်ဘၣ်တဲတတီဒ်သိးဖဲဒၣ်နတဲဝဲဒၣ် နဂ့ၢ်နတဲပၠးပှဲၤနဂ့ၢ်နကျိၤလၢနအိၣ်ဖျဲၣ်လီၤသီသီအသိးန့ၣ်နီၤ, မ့ၢ်ဘၣ်တဲတတီန့ၣ် လၢညါခါန့ၣ် ပဒီမါဝၤခံဂၤ ပကဲဝဲဒၣ်ကသံၣ်သရၣ်လီၤ. မ့ၢ်ဝံၤလီၤန့ၣ်နီၤ ဖဲန့ၣ်အခါန့ၣ် ဘၣ်လၢပလဲၤဘှီဝဲဒၣ်တၢ်ဆါလၢတဝီအဂၤတဖျၢၣ် ဖဲန့ၣ်အခါန့ၣ် ဘၣ်ပၠးလၢယမါန့ၣ်အဒၢယၤ, မ့ၢ်ဘၣ်တဲတီကဘၣ်မ့ၢ်နမိၢ်လီၤ, နမိၢ်န့ၣ်အဒၢယၤ, ဒၢလီၤဒီးပဟးက့ၤဘျီဒီး ဖဲန့ၣ်အခါန့ၣ်နီၤ တၢ်မၤသးဒီးမုၢ်ဟါဘျီန့ၣ် မုၢ်ဘူးထီၣ်ကဟါကဲန့ၣ်လီၤ, တမ့ၢ်လၢမုၢ်ဟါဖးဒိၣ်ဘၣ်, မုၢ်ဘူးထီၣ်ကဟါဒ်သိးတၢ်ခံးလီၤယဲယဲန့ၣ်ဒီး ဟးနီၣ်ကါသ့ၣ်မနုၤဒီး ကါတကျၢၢ်ဖုးလၢတၢ်ဘၢၣ်စၢၤမး ကါဘ့ဖျိဘျီဒီး ကါတကျၢၢ်ဘၣ် အဝဲတဲဖုးလၢသ့ၣ်ယဲန့ၣ်ဘျီဒီး ဖါတံၢ်အီၤဒီး ဖါတံၢ်သးပ့ၤနီၣ်သး, မ့မ့ၢ်လၢအဝဲဒၣ် နမုၢ်ဂၤတဂၤန့ၣ်ဟီဒုဒီး လၢအဒၢတဖျၢၣ်ဒီး အဝဲစံးလီၤဖဲဒၣ်ဖဲတၢ်ပျီကထီၣ်ဒီး မ့ၢ်အလဲၤအက့ၤဖဲလဲၣ်ဒီး ယတယာ်တဘၣ်ယံၤဘၣ် ဖါတံၢ်အီၤ ဖါတံၢ်သးပ့ၤနီၣ်သးဒီး တုၤလၢဖါတံၢ်နီၣ်လီၤသးဘျီဒီး ဖါတံၢ်ဟးဃုက့ၤအီၤတဘၣ်ဒီး အဃိသတးန့ၣ်ဒီး ကဘၣ်မ့ၢ်နမိၢ်တီတီလီၤ တၢ်တဂၤန့ၣ် ပှၢ်နီၤ ယတဲဒၣ်ဒီး မ့ၢ်ဘုးတၢ်ဒီးဃ့ဝံသးစူၤသုလိၣ်နၤ ဘုးတၢ်ဖးဒိၣ်ညါ ကမၣ်ဖးဒိၣ်ညါ တၢ်ဃိသတးန့ၣ်ဒီး မ့ၢ်ကဲန့ၣ်ဒုး ကဘၣ်မ့ၢ်နၤဒုး ယဖိခွါလီၤနီၤ. တၢ်ဒ်သိးအဝဲကဲဝဲဒၣ်ကသံၣ်သရၣ်အသိးန့ၣ် အဝဲစံးဝဲဒၣ်အသွံၣ်မးနီၤ, စံးဝဲဒၣ်တၢ်ခံးတိာ်သွံၣ်လီၤဒီး သ့ၣ်ညါဝဲဒၣ်အသွံၣ်ဒီး ဘၣ်ဒီလိာ်သးဘျီဒုန့ၣ် ကဲထီၣ်ဝဲဒၣ်အဖိခွါန့ၣ် အဃိသတးန့ၣ်ဒီး စးထီၣ်ဖဲန့ၣ်တနံၤလီၤနီၤ, တၢ်ခါခါန့ၣ် အဝဲတဲပၠးဝဲဒၣ်တဝီသးပှၢ်မး, စးထီၣ်ဖဲန့ၣ်ဘျီန့ၣ်နီၤ ယတဲဝဲဒၣ် ယပၢ်ကသံၣ်သရၣ်န့ၣ် အဝဲသ့ၣ်ညါလိာ်သးလၢအကဲအပၢ်လံမးနီၤ. တၢ်အဃိသတးန့ၣ်ဒီး ယတဲဝဲဒၣ်ယပၢ်န့ၣ် ခါခါအံၤန့ၣ်လၢယတဝီန့ၣ် ပှၤကူၣ်သံအအိၣ်အဃိသတးန့ၣ်ဒီး ယကဲထီၣ်သးယယဲၢ်လီၤ ပၢ်ဧၢ. ဘၣ်မနုၤအဃိလဲၣ် တၢ်ပိာ်မုၣ်လၢယအဲၣ်တဂၤ ဒီးအဝဲဒၣ်ဒ်သိးတၢ်တနံၤန့ၣ် ပှၤဆဲးပြၢယီၢ်မး, ပှၤဆဲးပြၢယီၢ်ဘျီဒီး ယန့ၢ်တၢ်ဘျီဒီး တၢ်တဂၤန့ၣ်ကွၢ်ယၤတမုာ်ဘၣ်အဃိသတးန့ၣ် အကူၣ်သံယၤလီၤပၢ်ဧၢ. အဃိသတးန့ၣ် ယကက့ၤမၤဖျါထီၣ်တၢ်ဂ့ၢ်ဝဲအံၤ. စးထီၣ်ဖဲန့ၣ်မးဒီး အဝဲတဲပၠးဝဲဒၣ်တဝီသးပှၢ်မး, အံၤ ယမၤထီၣ်ဒီးယခိၣ်ဖျီၣ်လၢ အဝဲတဲပြဲၢ်ခိၣ်ဖျီၣ်တဖျၢၣ်ဘျီန့ၣ်နီၤ, တၢ်နါခိၣ်ဖျီၣ်ဘျီဒီး ယဟးမၤပျံၤဝဲဒၣ်ယတမုၣ်တကိးသ့ၣ်တဖၣ်န့ၣ်, မ့ၢ်ဘျီဒီး ယဟးမၤပျံၤတဆီတဆီတဆီတုၤလၢ ယမံၤဒိၣ်သၣ်ဒိၣ်ထီၣ်မးဒီး ယက့ၤမၤပျံၤလီၤကဒါဒီးလၢ ပှၤလၢအကူၣ်ယၤသ့ၣ်တဖၣ်အပၢၢ်တုၤလၢခဲအံၤဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပီၣ်ထီၣ်က့ၤဝဲဒၣ်ယယဲၢ်န့ၣ်လီၤနီၤ. ဒီးမ့ၢ်ကဲ နမိၢ်နပၢ် လၢနပၢ်မး အတဟဲက့ၤပၠးနခံအီၤ, အကဟဲလၢဂီၤမးမး, တၢ်တဟါညါအံၤ ဘၣ်သ့ၣ်လၢဂီၤန့ၣ်အဟဲလီၤ. မ့မ့ၢ်ယမိၢ်ဒုဒီး အဝဲသံဝဲဒၣ်လၢယဲန့ၣ် မၤတဘၣ်လၢၤဘၣ်နီၤ. စးထီၣ်ဖဲန့ၣ်လီၤဒီး ပှၤဖီၣ်ဝဲဒၣ်တၢ်ဖးဂီၤဒီပျဲၢ်ဒီသရၣ်သ့ၣ်တဖၣ်န့ၣ်ဝံၤလီၤဒီး ပှၤဆှၢဝဲဒၣ်လၢပှၤဘၣ်မူဘၣ်ဒါစုပူၤန့ၣ်နီၤ. အိၣ်ဒီးဝဲဒၣ်ယဲန့ၣ်တနံၤလီၤဒီး လၢဂီၤဘျီန့ၣ်ဒီး ပှၤတမှံၤတဂၤဟဲဝဲဒၣ်လံနီၤ, ကသံၣ်သရၣ်ဝဲဒၣ်တၢ်ခံးတိာ်အပၢ်န့ၣ်ဟဲလံ. ဟဲဝဲဒၣ်ဒီးလ့ၣ်မးနီၤ. ပှၤဟဲဆှၢအီၤဒီးလ့ၣ်လၢဟဲတုၤလၢ တဝီသးပှၢ်အိၣ်ဘျီဒီး တဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့ဒ်သိးပှၤကိးဂၤဒဲးနၢ်ကပၢၢ်ဘျီဒုန့ၣ်နီၤ. တဲဝဲဒၣ်တဝီသးပှၢ်ဒီးပှၤတဝီဖိတဖျၢၣ်န့ၣ်မး တဲဝဲဒၣ်, ကဲ တဝီသးပှၢ်သ့ၣ်ဧၢနီၤ, ဒီးဖုသီခါသ့ၣ်မနၤ စံးဘျုးစံးဖှိၣ်ဝဲဒၣ်ခဲလၢာ်လီၤ, ကသံၣ်သရၣ်တဂၤန့ၣ်မး, ပှၤတၢ်တကိးပၠးဝဲဒၣ်အမံၤဘၣ်. တဲဝဲဒၣ်, တၢ်ဘျုးဒိၣ်မးလီၤနီၤ, လၢသုကွၢ်ဒိၣ်ထီၣ်ယဖိခွါတဂၤအံၤဒီး စးလၢနီၢ်ဆံးတုၤလၢဒိၣ်ထီၣ်ထဲထဲအံၤဒီး ခဲခါအံၤလၢတၢ်တပာ်သူၣ်ပာ်သး တၢ်တပလီၢ်သူၣ်ပလီၢ်သးအပူၤဒီး ပက့ၤတိလီၤက့ၤသးယဲယဲအံၤဒီး သးမုာ်ဒိၣ်မးလီၤနီၤ. စံးဘျုးစံးဖှိၣ်သုဖးဒိၣ်ကံလီၤ. ခဲခါအံၤန့ၣ် မ့ၢ်ဘၣ်တဲတီတီန့ၣ်နီၤ, သုတဝီပူၤန့ၣ်နီၤ, တၢ်လိၣ်တၢ်လးမ့ၢ်အိၣ်တမံၤမံၤန့ၣ် တဲပၠးယၤ, ဒ်သိးဘၣ်ပျံၣ်ထီၣ်ကၠိမနၤမ့ၢ်အိၣ်န့ၣ် တဲပၠးယၤ, ဘၣ်ပျံၣ်ထီၣ်ဖၠၣ်သ့ၣ်မနၤမ့ၢ်အိၣ်န့ၣ် တဲပၠးယၤ, တၢ်လိၣ်တၢ်မၤစၢၤ, ဒ်သိးတၢ်မၤစၢၤလၢသုလိၣ်ဘၣ်လၢအလၢာ်ကျိၣ်လၢာ်စ့သ့ၣ်တဖၣ်န့ၣ် မ့ၢ်အိၣ်န့ၣ် တဲပၠးယၤနီၤ. အဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ, အဝဲတဲဝဲဒၣ် ယကက့ၤကိးက့ၤယဖိခွါလီၤနီၤ, ယလီၤဖးဒီးယဖိခွါအံၤန့ၣ်ညါအနံၣ်လၢအဆံညါ, တၢ်အဃိသတးန့ၣ်ဒီး တမံၤတမံၤဂ့ၤ ယမါအီၤဒီးသုခူၣ်လီၤန့ၢ်ယၤ, သုမၤဂ့ၤမၤဝါန့ၢ်ယၤအဃိသတးန့ၣ်ဒီး ယသးခုသးမုာ်ဒိၣ်မးလီၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ, အဝဲတၢ်ခံးထိးန့ၣ်တဲဝဲဒၣ်, တၢ်ခံးတိာ်တဲဝဲဒၣ်, ပၢ်, ယမ့ၢ်က့ၤယက့ၤတဂၤတသ့ဘၣ်. ဒီးနက့ၤတဂၤတသ့ နကက့ၤလၢမတဂၤလီၤဖိခွါ. ယအဲၣ်ဒိးက့ၤဒီးအဝဲဒၣ် ယတၢ်အဲၣ်တီမုၣ်မး. ဒီးနတၢ်အဲၣ်တီမုၣ်မတဂၤလဲၣ်. ယတၢ်အဲၣ်တီမုၣ်နီၢ်ဖီဒ့မး, အံၤနီၢ်ဖီဒ့ နီၢ်ဖီဒ့. ဖဲန့ၣ်ခါမးဒီး နီၢ်ဖီဒ့န့ၣ်တဲ တၢ်ခံးတိာ် နဟးတ့ထီၣ်ယန့ၣ်ဘၣ်လဲၣ်, ယတစံးဆၢနၤဒံးဘၣ်နီၤ. နစံးဆၢယၤ ယတစံးဆၢယၤ ယတကိၢ်လၢၤဘၣ်, တၢ်ခဲခါအံၤ ယကစးအဲၣ်နၤလၢပှၤဒီတဝီသ့ၣ်တဖၣ်မဲာ်ညါလီၤ. ဖီဒ့, ယၤဒုးယသးအိၣ်ဘၣ်နၤညါတမီၢ်လံဘၣ်, ပတုၤလၢခဲခါအံၤ နတစံးဆၢယၤဒံးဘၣ်. ကဲ တၢ်တနံၤညါနီၤ, လၢယပၢ်ဒီးအမဲာ်ညါ, တဝီသးပှၢ်ဒီးအမဲာ်ညါ, ဖုသီခါဒီးအမဲာ်ညါ, ပှၤတဝီဖိသ့ၣ်တဖၣ်မဲာ်ညါ, နအဲၣ်ယၤတကဲယၤဖီဒ့. ဖဲန့ၣ်မးဒီး နီၢ်ဖီဒ့ဃီ မဲာ်ဆှးတခီခီဒီး ကျဲၤကျါလီၤဝဲဒၣ်အခိၣ် မဲာ်မဲာ်မဲာ်ဘျီဒီး အဲၣ်ဘၣ်လိာ်သးဝဲဒၣ်န့ၣ်နီၤ. အဲၣ်ဘၣ်လိာ်သးဒီး စးထီၣ်ဖဲန့ၣ်န့ၣ်နီၤ, ပှၤအီၣ်မိၢ်ကံၢ်စုဝဲဒၣ်ဖဲအသုတဝီန့ၣ်လီၤ. အပၢ်အီၤဒီးကဲဝဲဒၣ်ပှၤတၢ်အိၣ်ဝဲဒၣ်တၢ်ခံးတိာ်န့ၣ်, အပၢ်ကဲဝဲဒၣ်ကသံၣ်သရၣ်တၢ်ခံး အဝဲဒၣ်ကသံၣ်သရၣ်ပှၤတၢ်အိၣ်တဂၤအဃိသတးန့ၣ်ဒီး ဖျီဝဲဒၣ်အဖိခွါ အီၣ်မိၢ်ကံၢ်စုန့ၢ်ဝဲဒၣ်အဖိခွါ ကံၢ်န့ၢ်ဝဲဒၣ်အစု ပှၤမၤဝဲဒၣ်ညါန့ၣ်နီၤ, တၢ်အီၣ်တၢ်အီဒုးစိၤ မၤတကးဒံးဘၣ်, တုၤလၢအဝဲသ့ၣ် ဖျီသးဝံၤဘျီဒီး တဝီပူၤတၢ်လိၣ်ဒ်သိး ပှၤအိၣ်ဒီးကၠိဒီးဖၠၣ်ဒီးဃိၣ်သ့ၣ်နၤ ဘၣ်ပျ့ၣ်ဂ့ၤအီၤသ့ၣ်တဖၣ်အံၤနီၤ, တၢ်ခံးတိာ်မၤဂ့ၤထီၣ်ဂ့ၤလၢာ်ကၠီပျီလၢအပၢ်အလီၢ်အလၤအဃိသတးန့ၣ်, တၢ်အဖိခွါအိၣ်တဂၤလီၤအဃိသတးန့ၣ် ကယဲၢ်အပၢ်မွေၣ်န့ၣ် အပၢ်ပာ်ဃာ်တၢ်ထူးတၢ်တီၤသ့ၣ်တဖၣ်န့ၣ် ကဲဝဲဒၣ်အဖိခွါဂီၢ်လီၤအဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ, အဲၣ်ဘၣ်လိာ်သးအိၣ်မုာ်ဆိးပၢၤဘျီဒုဒီးကတၢၢ်ဝဲဒၣ်ဖဲလီၤနီၤ. ကဲ တၢ်တဲတပိာ်ဒီး မ့ၢ်ဘၣ်တဲတီတီန့ၣ်နီၤ, ယတကိးတဂၤန့ၣ် ဖဲဒ်ယၤဒီး ပှၤယကနၣ်ဒီး ဒီးအဝဲအဖိဒီး internet တဂ့ၤဘၣ်ပၠးန့ၣ်နီၤ, ပှၤဝဲတဲဒီး ယတိၢ်နီၣ်ဘၣ်တလီၤ ယတဲလီၤနီၤ, ယတဲဒုးဘၣ်သ့ၣ်မ့ၢ်တလဲၤလၢအဂ့ၢ်ဘၣ်ဒီး ဃ့ဝံသးစူၤသုတကဲးနီၤ, ဝဲယကနၣ်ဘၣ်တဘျီလီၤ, တၢ် internet လဲၤတဂ့ၤဘၣ် အဝဲတဲပၠးယၤယန့ၣ်လီၤဒီး မၤတသ့မၤတဘၣ်ယဘၣ်. တၢ်အဃိသတးန့ၣ်ဒီး အဝဲယတဲဒၣ်မ့ၢ်ကမၣ်ဟီဒုဒီး ဃ့ဝံသးစူၤသုနီၤ, အဂ့ၢ်အကျိၤလဲၤသးမ့ၢ်တလိၤဘၣ်ဟီဒီး ဃ့ဝံသးစူၤသု, တၢ်ကနၣ်ဘၣ်တဘျီလီၤ ယဲယဲအံၤ ဟးထွံၣ်ထီၣ် ဒ်သိးကလိၤထွံၣ်တဘၣ်ယဘၣ်နီၤ, မၤဘၣ်ထဲထဲအံၤဒီး အဝဲဒၣ် မၤထဲထဲလီၤ. အဃိသတးန့ၣ် တမံၤတမံၤဒီး စံးဘျုးသုဒိၣ်မးလီၤနီၤ, အဝဲဒၣ်ဆၢမုၢ်လၢ်လၢသုကနၣ်ကမၢၢ်နီၤ. ကဲ တၢ်ခံးတိာ်ကဲထီၣ်တဲပြဲၢ်အပူဒုနီၤ ကတၢၢ်ဝဲဒၣ်ဖဲဖဲန့ၣ်လီၤနီၤ. ကဲ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုပဒါနီၤ, ယွၤဆိၣ်ဂ့ၤသီခါမၤစၢၤ, တၢ်ဘျုးသုကိးဂၤဒဲးလီၤနီၤ, ဒိၣ်စ့ပြံပြါဘီၣ်ပှၢ်ခဲလၢာ်ခဲဆ့ တၢ်ဘျုးဖးဒိၣ်နီၤ.